ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Language Story ဒီးလံနီၤ. တၢ်တနံၤညါအံၤနီၤ ကဲတဲစၢၤသုတၢ်တဲမုာ်နၢ်လၢအဂၤတပိၤဒီး တၢ်တဲမုာ်နၢ်တပိၤအံၤနီၤ ဝဲဒၣ်ပှၤကနၣ်တၢ်ဖိသ့ၣ်တဖၣ်န့ၣ်ဒီး မိၣ်သးကနၣ်ဘၣ်သးဝဲဒၣ်လၢ ယတဲဝဲန့ၣ်အသုလၢ ဖိၣ်ဃဲဒီးကစီၤပၤက့နၤ, တၢ်ဃိသးန့ၣ်ဒီးအံၤ ခဲခါအံၤဒုး ယကဟဲတဲဝဲဒၣ်ဖိၣ်ဃဲဒီးကစီၤပၤတပိၤက့, ဖိၣ်ဃဲဒီးကစီၤပၤတပိၤအံၤဒုး မ့ၢ်ကဘၣ်ဒီသု ကနၣ်ဘၣ်တဘျီဘျီလံဧါဒုး တဲတဘၣ်ဘၣ်နီၤ. အဃိသးန့ၣ်ဒီး ပှၤအဲၣ်ဒိးကနၣ်ဝဲဒၣ်အဃိသးန့ၣ်ဒီး အမုာ်ဂ့ၤတမုာ်ဂ့ၤဒီး ဝံသးစူၤနီၤ ကကနၣ်စးကွၢ်စးတထံၣ်ဧါနီၤ. ဖိၣ်ဃဲဒီးကစီၤပၤတပိၤအံၤနီၤ ဝဲဒၣ်ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖိၣ်ဃဲကၠီၤထံတၢၢ်ဒီး အဖုကစီၤပၤနီၤ, ဖိၣ်ဃဲကၠီၤထံတၢၢ်ဒီးအဖုကစီၤပၤန့ၣ်လီၤ. ကဲနီၤ ပတမၤယံာ်မၤနီၢ်သးဘၣ်နီၤ, တၢ်လၢဖိၣ်ဃဲကၠီၤထံတၢၢ်ဒီးအဖုကစီၤပၤန့ၣ်နီၤ အဂ့ၢ်အကျိၤကမၤအသးဒ်လဲၣ်န့ၣ်, ကဲ ပတမၤယံာ်မၤနီၢ်သးဘၣ်နီၤ, ပှၤတဲဝဲဒၣ်လၢပျၢၤလၢကစၢၤန့ၣ်နီၤ ကစီၤပၤနူၢ်န့ၣ်အိၣ်ဝဲဒၣ်တဝ့ၢ်နၤဧၢ, ကစီၤပၤနူၢ်တဝ့ၢ်န့ၣ်နီၤ ပှၤနူၢ်ထီပြးသးအိၣ်ဒီးမိၢ်ကၠံမၤယၤသဲးဒီဒူၣ် အိၣ်ဒီးအဝံလၢအကၢ်တၢ်အဒွးတၢ်သ့ၣ်တဖၣ်န့ၣ်အိၣ်လီၤနီၤ. တၢ်ဒ်သိးကစီၤပၤလၢညါန့ၣ် အါတက့ၢ်န့ၣ် အဝဲသ့ၣ်န့ၣ်နီၤ အဝဲသ့ၣ်နာ်အီၤဝဲဒၣ်လၢ အမိၢ်ကၠံမၤယၤ မ့ၢ်ဝံၤလီၤဒီး ဒ်သိးအဝဲပှၤကူတၢ်ကၢ်တၢ် ပှၤဒွးတၢ်ဖိကစၢ် ဝံနါတဖၣ်န့ၣ်မ့ၢ်နီၤ, ဝံလၢအကၢ်တၢ်ဒွးတၢ်သ့ၣ်တဖၣ်န့ၣ်လီၤနီၤ. တၢ်အဃိသတးန့ၣ်နီၤ တၢ်တနံၤခံနံၤန့ၣ်နီၤ ဝဲဒၣ်ကစီၤပၤဝ့ၢ်လၢဃၣ်ဃၢၤသ့ၣ်တဖၣ်န့ၣ် ပှၤမိၣ်သးဒုးလိာ်သးဒီး အသုသ့ၣ်ဝ့ၢ်အဃိသတးန့ၣ်ဒီး ဒ်သိးပှၤတဲဝဲဒၣ်ပိၢ်စၢ်န့ၣ် ကစီၤပၤဒ်သိးလၢညါန့ၣ် အဝဲသ့ၣ်မ့ၢ်ကဒုးလိာ်သးန့ၣ် ဘၣ်ဆ့နံၤဆ့သီ ဘၣ်တဲပၠးလိာ်သးမ့ၢ်ဝံၤ မးလၢဘၣ်လဲၤဒုးလိာ်သးန့ၣ်လီၤနီၤ. ပှၤတၢ်တနံၤန့ၣ်နီၤ တၢ်ပရၢန့ၣ်ဟဲတုၤဝဲဒၣ်တဘ့ၣ်လီၤ. လံာ်တဘ့ၣ်န့ၣ်ဟဲတုၤဘျီန့ၣ်န့ၣ်နီၤ ပှၤတဲဝဲဒၣ်ကစီၤပၤန့ၣ် ကဲ ကစီၤပၤဧၢနီၤ အသုးမုၢ်သံၣ်ဘိလၢပာ်ဝဲဒၣ်လၢအခီၣ်ထံးတဖၣ်န့ၣ် ဟဲတဲဝဲဒၣ်ကစီၤပၤ ကဲနီၤ ဝဲဒၣ်ကစီၤပၤဝ့ၢ်လၢအဂၤတဖျၢၣ်န့ၣ် မိၣ်သးဟဲဒုးဝဲဒၣ်ပဝ့ၢ်လီၤ. တၢ်အဃိသတးန့ၣ်ဒီး ပကဘၣ်ကတဲာ်ကတီၤအသးမ့ၢ်နီၤ ဆူညါတသီခံသီန့ၣ် အဝဲသ့ၣ်ကဟဲဒုးဝဲဒၣ်ပဝ့ၢ်အဃိသတးန့ၣ် ပကဘၣ်လဲၤအိၣ်ခိးဝဲဒၣ်အီၤလၢတၢ်ပျီဖးလဲၢ်ကံကွၢ်ကွၢ်တဘ့ၣ်န့ၣ်အကတီၢ်န့ၣ်လီၤနီၤ. ပှၤဖဲန့ၣ်ခါန့ၣ်ဒုးဒီး ကစီၤပၤတဂၤန့ၣ်အီၤဒုးတဲထီၣ်ဝဲဒၣ်ဒီး ဒီးမ့ၢ်ဘၣ်သးဒုးဒီးဒုးယၤ လိၣ်ဝဲလဲၣ်နၤ. တၢ်အဃိသတးန့ၣ်ဒီး ပှၤအိၣ်ဒီးဝဲဒၣ်တသီ ခံသီ သၢသီပှဲၤထီၣ်ဘျီန့ၣ်နီၤ ပှၤကစီၤပၤနီၤလီၤသုးမုၢ်သံၣ်ဘိလံနီၤ လၢတၢ်ပျီဖးလဲၢ်တဘ့ၣ်န့ၣ်အကတီၢ်န့ၣ် ပှၤလဲၤတုၤဝဲဒၣ်လၢတၢ်ပျီဖးလဲၢ်တဘ့ၣ်န့ၣ်အကတီၢ်ဘျီန့ၣ်နီၤ အူထီၣ်ကွဲၤ အူထီၣ်မနၤ ဒိထီၣ်ကျိၣ်ဧါ ဒိထီၣ်ကွဲၤဧါ ပှၤအူထီၣ်ဝဲဒၣ်သီၣ်ဖံဖံပူပူပါပါကယၢ်ပာ်န့ၣ်နီၤ. ပှၤအဝဲသ့ၣ်အူထီၣ်ဘျီန့ၣ် လၢန့ၣ်တပၤန့ၣ်အူဆၢလီၤနီၤ တပျၢ်န့ၣ်ဒုးနၤအူဆၢယၤအူဆၢနီၤ. တုၤလၢအခါဘၣ်ဘျီန့ၣ်ဒီး ပှၤဟဲလီၤတထံၣ်ဒီးကသ့ၣ်ဒီးကဆီဒုးလိာ်သးလံ ဖဲတၢ်ပျီဖးလဲၢ်တဘ့ၣ်န့ၣ်ပူၤန့ၣ် ပှၤဒုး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 ညါန့ၣ် ဒုးညါဘၣ်ဘၣ်တဲတတီၤန့ၣ် စးထီၣ်ဒုးလၢဂီၤခီန့ၣ် မုၢ်ဟါလီၤမးဒုးလိာ်သးပီဝံၤလီၤနၤ. ဒုးလိာ်သးပီဝံၤန့ၣ် ပှၤကွၢ်ဝဲဒၣ်ဒုးအသုးမုၢ်သံၣ်ဘိသ့ၣ်မနၤသံအါ လၢဝဲတပၤန့ၣ်ဟီဒီး အသုးမုၢ်သံၣ်ဘိသ့ၣ်မနၤသံအါက့နၤ. တၢ်ဃိသတးန့ၣ်ဒီး ကစီၤပၤအပျဲၢ်ခီၣ်ထံးလၢပှၤဒုးတၢ်ပျဲၤပျဲၤသ့ၣ်တဖၣ်န့ၣ် တဲဝဲဒၣ်ကစီၤပၤန့ၣ် ပှၤနၤ လၢန့ၣ်တပၤဒုး အသုသ့ၣ်ဒုးတၢ်ဒုးအနီၣ်ဂံၢ်န့ၣ် ဆူၣ်ထီၣ်ပျ့ၤမး, တၢ်ဃိသတးန့ၣ်ဒီး ပကဘၣ်ဂုာ်ခံတကၠိၢ်ဖိဧါသု. ဖဲန့ၣ်ခါန့ၣ်ဒီး လၢအဝဲတကပၤနာ်ဂ့ၤဒီး တၢ်န့ၣ်ဘၣ်ဒီးအသုးမုၢ်သံၣ်ဘိသံအါဘျီဒုန့ၣ်နီၤ ပှၤနၤဂုာ်လီၤခံ ယၤဂုာ်လီၤခံလီၤဒီး ခံပှဲၤန့ၣ်နီၤ ဒုးလိာ်သးန့ၣ်ခံပှဲၤန့ၣ် ကဲထီၣ်ဝဲဒၣ်သုးယံၤပှဲၤန့ၣ်လီၤနီၤ. ပှၤဝဲဒၣ်မ့ၢ်ယၤတမ့ၢ်အသ့ၣ်ညါဘၣ်နီၤ ပှၤတဲကိၤတဲဒိဝဲက့န့ၣ်ဒီး တဲပၠးပှၤခံလီၤ တၢ်ဒ်သိးလၢပျၢၤလၢကစၢၢ်လံၤလံၤလံဘျီဒုဒီး ပလူၤန့ၣ်တချုးက့ဘၣ် တၢ်ဃိသတးန့ၣ်ဒီး ဒ်သိးတၢ်တဲအိၣ်ဘၣ်အသိးန့ၣ် ပတဲက့လီၤနၤ. ပှၤနၤဒုးယၤဒုးတုၤလၢဒုးလိာ်သးတနၢၤဘၣ်ဘျီဒီး နၤဂုာ်ခံ ယၤဂုာ်ခံ ခံဖှဲးလၢၤဘျီဒီး နကွၢ်လၢတၢ်ပျီပူၤဒုဒုဝဲန့ၣ် သံညါကယၢ်ပာ်န့ၣ်ဒီး ကသ့ၣ်ယၤဒီးကဆီဝဲဂုာ်လီၤလီၢ်ခံ ဂုာ်လီၤဂုာ်လီၤဂုာ်လီၤဘျီဒုဒီး ပှၤဟးက့ၤဝဲဒၣ်လၢကစၢ်ဝ့ၢ်န့ၣ်လီၤ. ဟးက့ၤတုၤလၢကစၢ်ဝ့ၢ်ဘျီန့ၣ် ပှၤကစီၤပၤန့ၣ်သးတမုာ်ဘၣ်နၤဧၢ. ကစီၤပၤန့ၣ်တဲထီၣ်ဝဲဒၣ်အပျဲၢ်အမိၢ်ကံမၤယၤဒီးအဝံလၢအဒွးတၢ်အကၢ်တၢ်လၢအဘၣ်သ့ၣ်တဖၣ်န့ၣ် တၢ်ဒုးဒီးပဒုးတၢ်အံၤတဘျုးဘျီလံ ပတစိနီတဘျီဘျီဒီး တၢ်တဘျီအံၤဘၣ်မနုၤအဃိပဘၣ်စိလဲၣ်နီၤ. ဖဲန့ၣ်ခါန့ၣ် တၢ်ကစီၤပၤနာ်က့အိၣ်ဒီးအဖိမုၣ်တဂၤက့, အိၣ်ဒီးအဖိမုၣ်တဂၤန့ၣ် အမုၣ်ကနီၤထီၣ်အံၤလံ. တၢ်ဃိသတးန့ၣ်ဒီး ပှၤဖဲန့ၣ်ခါန့ၣ်နီၤ မူကံမၤယၤလၢအကူၣ်ထီၣ်ဒွးဝဲဒၣ်တဖၣ်န့ၣ်ဒီး ပှၤတဂၤဂၤလၢမိၣ်သးထီၣ်ကစီၤပၤအံၤလီၤ လၢကျီလၢကျါန့ၣ် ဒ်သိးပကတဲယၤလဲၣ် ပှၤလၢအကွၢ်ကစီၤပၤသ့ၣ်မနုၤတမုာ်ဘၣ်အိၣ်က့လီၤ ဖဲအသုနူၢ်န့ၣ်. တၢ်ဃိသတးန့ၣ်ဒီး တဲထီၣ်ဝဲဒၣ် ကစၢ်စီၤပၤဧၢနီၤ, ပဒုးတၢ်တနၢၤဘၣ်တဘျီညါဒုနီၤ တၢ်ဂ့ၢ်လီၤဆီဒုကဘၣ်အိၣ်ဝဲဒၣ်တမံၤ, တၢ်ဂ့ၢ်လီၤဆီတမံၤဒု ပတယာ်တၢ်ခိတၢ်ခံဒုတဘၣ်ဘၣ်. အဃိသတးန့ၣ်ဒီး ပကကွဲးဆၢကဒါလံာ်ပရၢလၢ ကစီၤပၤလၢအဟဲဒုးပတဖှဲးန့ၣ်အအိၣ်ယါနီၤ, လၢခံလၢလာ်မးဒီး ပကက့ၤဒုးကဒါတၢ်တဘျီဒီး တဲလိာ်သးကဲန့ၣ် လၢခံဘျီဒီး ပှၤကစီၤပၤမၢထီၣ်ဝဲဒၣ်အပျဲၢ်လၢအတၢ်ကွဲးလံာ်တၢ်ပရၢတဖၣ်လီၤဒီး ဆှၢကဒါလၢကစီၤပၤအဂၤတဝ့ၢ်န့ၣ်အိၣ်န့ၣ်လီၤနီၤ. တုၤလၢဆှၢခါန့ၣ်ဝံၤဘျီန့ၣ်နီၤ တၢ်လီၢ်ပှဲၤဖဲန့ၣ် တသီခံသီလီၤဒီး အဝဲသ့ၣ်တဒုးလိာ်သးလၢၤဘၣ်နီၤ. တၢ်ဒုးသီကဘၣ်ဒုးလိာ်သးအဂီၢ်န့ၣ် ဘၣ်ဆ့မုၢ်နံၤဆ့မုၢ်သီအဃိသတးန့ၣ်ဒီး ပှၤအသ့ၣ်ဟးက့ၤအိၣ်ဝဲဒၣ်လၢကစၢ်ထံကစၢ်ကီၢ်န့ၣ်လီၤ. ဖဲန့ၣ်ခါန့ၣ် ကစီၤပၤကိးထီၣ်ဝဲဒၣ်အဝံလၢအဒွးတၢ်အကၢ်တၢ်အတီတဖၣ်န့ၣ် ကိးထီၣ်ဝဲဒၣ်ကစီၤ အဝဲဒၣ်အဝံအနါလၢအကၢ်တၢ်အဒွးတၢ်တဖၣ်န့ၣ်မ့ၢ်နီၤ အဝံသ့ၣ်တဖၣ်န့ၣ် တၢ်ဒုးတဘျီအံၤန့ၣ် ပဒုးဘၣ်မနုၤအဃိပဆိလဲၣ်. ကဲ နသုထိၣ်လီၤကွၢ်ဒွးလီၤကွၢ်စါတထံၣ်နီၤ. ဖဲန့ၣ်ခါန့ၣ်ဒီး အဝံလၢအဒွးတၢ်အကၢ်တၢ်ဘၣ်သ့ၣ်တဖၣ်န့ၣ်ဒီး ပှၤဒွးအကၢ်ကွဲးလီၤလံာ်တနီၤကွဲးလီၤလံာ် ရၤလီၤလံာ်တနီၤရၤလီၤလံာ် ကွဲးလီၤလၢၢ်တနီၤကွဲးလီၤလၢၢ် ဘၣ်တနီၤဒွးလၢကၢ်ဃုာ်လၢဆီဃံဒံးနၤဧၢ. ဖဲန့ၣ်ခါန့ၣ်နီၤ ပှၤဝဲသ့ၣ်ဒွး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 တၢ်တနံၤကျၢၤန့ၣ် ဒွးဝဲဒၣ်ဝံၤလၢကၠီပျီဘျီဒုးန့ၣ်ဒီး လၢအဝံလၢအကၢ်တၢ်အဘၣ်လၢကတၢၢ် အဖျဲးလၢကတၢၢ် အသ့လၢကတၢၢ် အဘၣ်လၢကတၢၢ်တဂၤန့ၣ် ဟဲတဲဝဲဒၣ်ကစၢ်စီၤပၤဧၢ ဘၣ်မနုၤဃိပဒုးတနၢၤဘၣ်လဲၣ်န့ၣ်နီၤ, အဝဲဒၣ်လိၣ်လၢနဖိမုၣ်တဂၤန့ၣ်အဃိန့ၣ်လီၤ. ခီပညီနဖိမုၣ်တဂၤအံၤန့ၣ် တကဲဝဲဒၣ်နဖိမုၣ်လၢအကြၢးအဂ့ၤအဘၣ်လၢကဘၣ်အိၣ်လၢနူၢ်ဘၣ်. ခီပညီအဝဲအိၣ်လၢနူၢ်ပူၤအဃိသတးန့ၣ်ဒီး ပဒုးတၢ်တနၢၤဘၣ်န့ၣ်လီၤ. မ့ၢ်ဘၣ်တဲတတီ ယတဒုးဘၣ်တၢ်ဘၣ်အံၤဖးယံာ်လံ စးထီၣ်လၢယဖိမုၣ်အတဒါတဂၤအံၤနီၢ်ဆံးခါတုၤလၢနီၢ်အဒိၣ်ထီၣ်လံဒီး အဃိသတးန့ၣ် မ့မ့ၢ်ဘၣ်ဖုးလၢယဖိမုၣ်တဂၤအဃိန့ၣ်နီၤ ကဲ နသုတဲယၤလဲၣ် ယကဘၣ်မၤဒ်လဲၣ် ယကဘၣ်မၤဒ်လဲၣ် ဆူညါတသီခံသီန့ၣ် နသုဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤလၢ ယအိၣ်တထံၣ်အီၤယၤန့ၣ် ပှၤဖဲန့ၣ်ခါန့ၣ် အမိၢ်ကၠံမၤယၤဒီးပှၤဒွးတၢ်လၢအသ့အဘၣ်အတီတဖၣ်န့ၣ်ဒီး တဲထီၣ်ဝဲဒၣ်မ့ၢ်ကစၢ်စီၤပၤ ခဲခါအံၤဒုး ပကက့ၤဂုာ်သ့ၣ်ညါ ပကက့ၤဃုသ့ၣ်ညါ ပကဒွးအါထီၣ်ယၤနီၤ တုၤလၢခံပမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤမးဒီး ပကဟဲပာ်ဖျါထီၣ်လၢနအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤနာ်က့ၤလၢလီၢ်ယၤက့ၤလၢလီၢ်စီၤပၤနာ်က့ၤက့ၤဝဲဒၣ်လၢအနူၢ်လၢအဝဲအိၣ်ဝဲဒၣ်အလီၢ်လီၢ်န့ၣ်လီၤနီၤ. ပှၤဘၣ်ဆၣ်ဒီးအသးတမုာ်ဘၣ်နီၤ အဝဲနၢ်ဟူဝဲဒၣ်လၢပှၤကၢ်တၢ်ဖိတဖၣ်န့ၣ်တဲဝဲဒၣ် လၢနဖိမုၣ်အဃိန့ၣ်နီၤ အဝဲဒၣ်ပဘၣ် ပဒုးတၢ်တနၢၤဘၣ်အဃိသတးန့ၣ် လၢနဖိမုၣ်အဃိလီၤ. ဖဲန့ၣ်ခါန့ၣ်ဒီး ပှၤစီၤပၤဒုးက့ၤဆိကမိၣ် ဆိကမိၣ် ဆိကမိၣ်န့ၣ်နီၤ အိၣ်ဒီးဖဲန့ၣ်တသီခံသီဘျီဒီး မၤသးဒ်သိးလၢကစီၤပၤအနူၢ်န့ၣ် မ့ၣ်အူကဲၤထီၣ်အီၣ်တၢ်တၢ်သူၣ်ထီၣ်တဖျၢၣ်နၤဧၢ. ဖဲန့ၣ်ခါန့ၣ်ဒီး ပှၤအခ့အပှၤသ့ၣ်တဖၣ်န့ၣ် ဂုာ်ကျဲးစၢးမၤလီၤပ့ၤဝဲဒၣ်မ့ၣ်အူ, မၤလီၤပ့ၤတဆူဒီး မၤလီၤပ့ၤတပူၤဝံၤ အတၢ်ကဲၤထီၣ်ဒီးလၢတၢ်လီၢ်အဂၤတပူၤဒီး ဝ့ၢ်တၢ်မ့ၢ်အဘၣ်မနုၤလဲၣ်နီၤ. ဖဲန့ၣ်ခါန့ၣ်ဒီး လၢခံတနံၤဒီး ကစီၤပၤန့ၣ်ကိးထီၣ်ဝဲဒၣ် ပှၤဒွးတၢ်ဖိ ပှၤကၢ်တၢ်ဖိ မိၢ်ကၠံမၤယၤသ့ၣ်တဖၣ်န့ၣ် လၢာ်ကၠီပျီနၤ. ဖဲန့ၣ်ခါန့ၣ် အဝဲသ့ၣ်ဟဲထီၣ်ဒီးလံ. ကစၢ်စီၤပၤတဲထီၣ်ဝဲဒၣ် ဘၣ်မနုၤဃိလၢယနူၢ်ပူၤအံၤ မ့ၣ်အူကဲၤထီၣ်တပူၤ မၤလီၤပ့ၤဝံၤကဲၤထီၣ်လၢသီတပူၤ မၤလီၤပ့ၤဝံၤကဲၤထီၣ်လၢသီတပူၤ မ့ၢ်ဘၣ်တဲတတီန့ၣ် ကဲၤထီၣ်ဝဲဒၣ်နွံပူၤညါ. ဖဲန့ၣ်ခါန့ၣ်ဒီး ပှၤဝဲဒၣ်အဝံလၢအကၢ်တၢ်သ့ၣ်တဖၣ်န့ၣ် ဒွးဝဲဒၣ်ကၢ်ဝဲဒၣ်ဒီးလံနၤ ကၢ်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 တရှ့ဘျီဒီး ပာ်ဖျါထီၣ်တၢ်ဂ့ၢ်တၢ်ကျိၤအံၤနၤ. ကစၢ်စီၤပၤဧၢနီၤ ဒ်သိးလၢညါတဘျီပတဲနၤန့ၣ်လီၤ ပထိၣ်ကွၢ်ပဒွးကွၢ်ပကၢ်ကွၢ်န့ၣ်နီၤ အတၢ်အဖျ့ၣ်န့ၣ် ဟဲပိာ်ထီၣ်ဝဲဒၣ်လၢ နဖိမုၣ်တဂၤအံၤအဃိန့ၣ်နီၤ အဝဲဒၣ် ပဝ့ၢ်န့ၣ် ဘၣ်ကဲထီၣ်သးဒ်သိးမ့ၣ်အူအီၣ်ကဲကဲအံၤလီၤ. တၢ်ဃိသတးန့ၣ် ဆူညါတသီဒုး ပကက့ၤဒွးလီၤ မ့ၢ်ဝံၤလီၤ ပကဟဲပာ်ဖျါထီၣ်တၢ်ဂ့ၢ်လၢနအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဘူၣ်ထီၣ်ဘါထီၣ်ဝဲဒၣ်ကစၢ်စီၤပၤမုၢ်လီၤဒီး က့ၤဒီးဝဲဒၣ်လၢာ်ကၠီပျီနီၤ. ပှ့ၤဒီးလၢခံတနံၤဘျီဒီး ပှၤကစၢ်စီၤပၤန့ၣ်ဒၣ်တၢ်တၢ်ကဲထီၣ်လိာ်သးလၢအနူၢ်ပူၤကဲကဲန့ၣ်ဒီး တထံၣ်ဘၣ်ဝဲနီတဘျီဘၣ်. တၢ်ဃိသတးန့ၣ်ဒီး ပှၤတဲဒီးလၢအဖိမုၣ်တဂၤအဃိ ဃိသတးန့ၣ်ဒီး မၤဝဲတဘၣ်က့ၢ်ဘၣ်နၤ. အဃိသတးန့ၣ်ဒီး ပှၤလၢခံတနံၤဘျီန့ၣ်နီၤ ပှၤဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤလံနီၤ ဒ်သိးပှၤဒွးဝဲဒၣ်လီၤဒုန့ၣ် ပှၤသ့ၣ်ညါအဖျ့ၣ်လၢာ်ကၠီပျီလံနီၤ တၢ်စံးဆၢန့ၣ် တၢ်ကဲတၢ်ဂ့ၢ်ကဲထီၣ်သးန့ၣ်နီၤ လၢမနုၤဃိမနုၤဃိန့ၣ် ပှၤဒွးဝဲဒၣ်အပိာ်ထီၣ်လၢာ်ကၠီပျီလံ အဆၢဒီးပိာ်ထီၣ်လၢာ်ကၠီပျီလံ. ဖဲန့ၣ်ခါန့ၣ်နီၤ ပှၤဝံလၢအကၢ်တၢ်တီ ကၢ်တၢ်ဖျဲးတဂၤန့ၣ် ဟဲဘၣ်လၢကစၢ်စီၤပၤအိၣ်န့ၣ် တဲဝဲဒၣ်ကစၢ်စီၤပၤဧၢနီၤ တၢ်တဘျီညါဒုး ပဒွးန့ၢ်နၤတၢ်ဒုးဝံၤလၢာ်ကၠီပျီနီၤ အဆၢသ့ၣ်မနုၤဟဲဖျါထီၣ်ဝဲဒၣ်ရှဲရှဲဖိလီၤ လၢနဖိမုၣ်တဂၤန့ၣ်အဃိလီၤနီၤ. တၢ်ဃိသတးန့ၣ်ဒီး ပှၤကစၢ်စီၤပၤန့ၣ်တဲဝဲဒၣ် မ့ၢ်ဒ်န့ၣ်နီၤ ကစၢ်စီၤပၤဘၣ်မၤဒ်လဲၣ် နသုတဲပၠးစၢ်ကစၢ်စီၤပၤတထံၣ်နီၤ. ဖဲန့ၣ်ခါန့ၣ်ဒီး ဝံလၢအကၢ်တၢ်တီ အဒွးတၢ်တီတဂၤန့ၣ် တဲဝဲဒၣ် ကစၢ်စီၤပၤဧၢနီၤ နဖိမုၣ်တဂၤအံၤ နမ့ၢ်တပာ်လၢဝ့ၢ်ပူၤဘၣ်န့ၣ် ဘၣ်သ့ၣ်သ့ၣ်န့ၣ် ပဒုးဒၣ်န့ၣ်ကနၢၤ မ့ၢ်လီၤဒီး ဒ်သိးမ့ၣ်အူအီၣ်ထီၣ်တၢ်လၢနနူၢ်ပူၤသ့ၣ်တဖၣ်အံၤဒီး အဝဲဒၣ်ကလီၤမၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဒ်သိးတၢ်သ့ၣ်တဖၣ်အံၤ ကကဲထီၣ်သးဂ့ၤဂ့ၤဘၣ်ဘၣ် ကလီၤမၢ်ဂ့ၤ တကဲထီၣ်သးလၢနထံဖိကီၢ်ပူၤလၢၤဘၣ်န့ၣ် နကဘၣ်လဲၤလီသံဂ့ၤ နဖိမုၣ်တဂၤန့ၣ်လီၤ. တဲဝဲဒၣ် ပှၤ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  ကစီၤပၤဒီးတၢ်အဖိမုၣ်အိၣ်ပၠးတဂၤက့လီၤ အတဒါအီၤဒီးအီၤလီၤ အဝဲၢ်ကိအီၤဒီးအီၤလီၤ အန့ၣ်စၢၤအီၤလၢအီၤလီၤ အဃိသတးန့ၣ်ဒီး ပှၤအဝဲဆိကမိၣ်ဝဲဒၣ် မ့ၢ်ဒ်န့ၣ်ဒုး ဒ်သိးသုတဲန့ၣ် ယကလဲၤလီသံဒၣ်ဝဲ ယဖိမုၣ်တဂၤအံၤဧါနီၤ. တၢ်ဒ်သိးကစီၤပၤလၢညါန့ၣ် အဝဲသ့ၣ်နာ်အီၣ်ဝဲဒၣ်ဝံသ့ၣ်တဖၣ်န့ၣ် အတၢ်ထိၣ်တၢ်ဒွးဘျီဒုန့ၣ်ဒီး မၤတဘၣ်ဘၣ်. ဒ်သိးဝံသ့ၣ်တဖၣ်န့ၣ် တၢ်ထိၣ်တၢ်ဒွးတဲအီၤအသိးန့ၣ်ဒီး အဝဲဘၣ်မၤဝဲဒၣ်န့ၣ်လီၤနီၤ. တၢ်ဝဲကဲအီၤလၢကစီၤပၤတဂၤညါ အဝဲဘၣ်ပၢဝဲဒၣ်ထံဖိကီၢ်ဖိအဃိသတးန့ၣ်ဒီး ဒ်သိးဝံလၢအကၢ်တၢ်သ့ၣ်တဖၣ်န့ၣ် ကၢ်ဝဲဒၣ်ထီၣ်အသိးန့ၣ် ဘၣ်မၤဝဲဒၣ်န့ၣ်လီၤနီၤ. ပှၤတဲဒီးပိၢ်စၢ်န့ၣ်လၢခံတနံၤခံနံၤလီၤန့ၣ် ကစီၤပၤတဲလီၤဝဲဒၣ်အခ့အပှၤလံနီၤ. ဖဲန့ၣ်ကဲ တၢ်တနံၤညါအံၤနီၤ ယဖိမုၣ်တဂၤအံၤ ယကလဲၤလီသံအီၤန့ၣ်လီၤနီၤ. ယမ့ၢ်လဲၤလီသံမးဒီး ကပူၤဖျဲးဒီးတၢ်အၢတၢ်သီသ့ၣ်တဖၣ်အံၤအဃိသတးန့ၣ် ဒ်သိးယထံဖိကီၢ်ဖိပှၤဟဲဒုးယတၢ်တန့ၢ်ဘၣ်အဂီၢ်န့ၣ်နီၤ ဒ်ယဖိမုၣ်တဂၤအဃိဒီး ယမ့ၢ်ဘၣ်ပာ်တီၢ်ဂ့ၤဒီး ယကပာ်တီၢ်လီၤနီၤ. ပှၤတၢ်တနံၤန့ၣ်နီၤ ပှၤဆဲးထီၣ်ဝဲဒၣ်ကစီၤပၤဖိမုၣ်န့ၣ်ဂ့ၤတအံၤဘၣ်န့ၣ် ပှၤဝၤဘိၣ်ဒီးန့ၢ်အီၤဒီးတၢ်အီၣ်တၢ်အီ မ့ၤတကွံသၣ် မလၤကါသၣ် ဒံသၣ် နဲၣ်သၣ်အစိန့ၣ်နီၤ. ဖဲန့ၣ်ပှၤတီၣ်ထီၣ်ဝဲဒၣ်လၢကသ့ၣ်လ့ၣ်တခိၣ်ပူၤဘျီန့ၣ် ပှၤကစီၤပၤအပျဲၢ်သ့ၣ်ဃၣ်ဃၢၤသ့ၣ်တဖၣ်န့ၣ်လၢ အဒုးတၢ်ဒ်သိးကဲဒၣ်ဒုးတၢ်လၢဖျဲးဖျဲးမးန့ၣ်ဒီး ကသ့ၣ်ဂၤဒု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  ကအိၣ်ဝဲဒၣ် 7700 ညါသု ကလဲၤလီသံဝဲဒၣ်ကစီၤပၤဖိမုၣ်တဘျီန့ၣ်န့ၣ်. ဖဲန့ၣ်အခါန့ၣ်နီၤ လၢအဒၢးကသ့ၣ်တဖၣ်န့ၣ်လဲၤလၢမဲာ်ညါ အဒၢးကဆီသ့ၣ်တဖၣ်န့ၣ်အီၤဒီးဟးလၢ အဝဲကသ့ၣ်တဖၣ်န့ၣ်အလီၢ်ခံဒီး မ့ၢ်ဝံၤလီၤန့ၣ်နီၤ လၢကဆီသ့ၣ်တဖၣ်အလီၢ်ခံန့ၣ် အိၣ်ဝဲဒၣ်ဒီး ကစီၤပၤဖိမုၣ်အကသ့ၣ်လ့ၣ်တခိၣ်နီၤ မ့ၢ်ဒီးပၣ်ဃုာ်ဝဲဒၣ်ဒီးကစီၤပၤအီၤဒုလၢကဆီတဒုန့ၣ်အဖီခိၣ်န့ၣ်လီၤနီၤ. ဖဲန့ၣ်အခါန့ၣ်နီၤ ပှၤဟးထီၣ်လၢနူၢ်ချၢလံ ပှၤကလဲၤလီသံကစီၤပၤဖိမုၣ်လီၤနီၤ. ဖဲန့ၣ်အခါန့ၣ် ဝၢ်လီၤလၢတဝီခၢၣ်သးန့ၣ် ပှၤဒီတဝီန့ၣ် ဘူၣ်ထီၣ်ဘါထီၣ်ဝဲဒၣ်ကစၢ်စီၤပၤန့ၣ်နီၤ ပှၤသူၣ်တမုာ်သးတမုာ်စၢၤဝဲဒၣ်ကစၢ်စီၤပၤအဖိမုၣ်က့ဘၣ်. တၢ်အဃိသတးန့ၣ်ဒီး ဖိမုၣ်ဒုအိၣ်တဂၤလီၤနီၤ လၢအဃိဒီး ပထံကီၢ်မ့ၢ်ဘၣ်လီၤပှီၢ်ဒီး ပလီၤပှီၢ်တကဲဘၣ်. တၢ်အဃိသတးန့ၣ်ဒီး ဘၣ်လဲၤဒီးဘၣ်လဲၤလီၤနီၤ. စံၣ်လီၤလၢတဝီပူၤဘျီဒီး ပှၤဝၤဒီတဝီန့ၣ် ကွၢ်ဝဲဒၣ်ကစီၤပၤဖိမုၣ်တဒါဒုသးကညီၤဝဲဒၣ်နီၤ. တၢ်ဒ်သိးခံဖဲန့ၣ်နီၤ တဲဒၣ်ပိၢ်စၢ်န့ၣ် တၢ်လၢကစီၤပၤဖိမုၣ်နီၤ နကဲနာ်က့လၢကစီၤပၤဖိမုၣ်န့ၣ် လၢနပၢ်တၢ်ကလုၢ်အဃိန့ၣ် နပၢ်မ့ၢ်ဝံၤန့ၣ် ပှၤဘၣ်ဝံၤခဲလၢာ်လီၤ. အဃိသတးန့ၣ်ဒီး ပှၤမၤတဘၣ်ဝဲဒၣ်နီတဂၤဘၣ်နီၤ. ပှၤလီကီဝဲဒၣ်ကစီၤပၤအဖိမုၣ်န့ၣ်မၤတဘၣ်ဒီး လၢခံဘျီန့ၣ်ဒီး အတၢ်လဲၤဝဲဒၣ်လၢပှၢ်မုၢ်သီထိဖးဒိၣ်တဖျၢၣ်ပူၤလၢလ့တဘ့ၣ်န့ၣ်အကတီၢ်န့ၣ်နီၤ ပှၤလဲၤပာ်လီၤဝဲဒၣ်ကစီၤပၤဖိမုၣ်ဖဲန့ၣ်လီၤနီၤ. ဖဲန့ၣ်အခါန့ၣ် ကစီၤပၤန့ၣ်တဲဝဲဒၣ် ဖိမုၣ်ဧၢ, ပၢ်ဒုးပၢ်အဲၣ်နၤလဲၤလိၤလီၤ. ဘၣ်ဆၣ်နာ်က့နီၤ လၢတၢ်တဂ့ၤတၢ်တဝါအဃိန့ၣ် ပၢ်ဘၣ်ဃုထီၣ်ကျဲလၢ ပၢ်ဘၣ်ပာ်တီၢ်ဂ့ၤနၤလၢပှၢ်ပူၤကဲလီၤဒီး ဘၣ်ဆိကမိၣ်ဆိကမးပၢ်တၢ်နီတမံၤတဂ့ၤ, ဘၣ်သးဟဲထီၣ်ပၢ်တဂ့ၤနီၤ. ဖဲန့ၣ်အခါန့ၣ်ဒီး အဘါလီၤဝဲဒၣ်အပၢ်ဝံၤဘျီန့ၣ်ဒီး ပှၤအီၣ်တကိးမံၤဝဲဒၣ် ပှၤအီၣ်ဝံၤသ့ၣ်သူဝါသၣ်န့ၣ် အီၣ်တကိးမံၤစၢၤကစီၤပၤဖိမုၣ်လီၤဒီး ပှၤပာ်လီၤန့ၢ်အီၤတၢ်အီၣ်တၢ်အီသ့ၣ်မနုၤဖဲလ့တဘ့ၣ်န့ၣ် အကအီၣ်ထံးန့ၣ်ဘျီဒ်န့ၣ်ဒီး လၢခံဘျီဒီး ပှၤဟးက့ၤဝဲဒၣ်လၢာ်ကၠီပျီန့ၣ်လီၤနီၤ. ပှၤနၤ တုၤလၢမုၢ်ဟါဘျီန့ၣ်နီၤ ကစီၤပၤဖိမုၣ်န့ၣ် ဘၣ်အိၣ်တီၢ်ဝဲဒၣ်လၢလ့ဘ့ၣ်ပှၢ်တပှၢ်န့ၣ်အကပၤန့ၣ်လီၤနီၤ. လၢအခီၣ်ထံးမး လ့အခီၣ်ထံးန့ၣ် တၢ်အဃိသတးန့ၣ်နီၤ အဝဲဒၣ်မၤတဘၣ်ဘၣ် ဘၣ်အိၣ်ဝဲဒၣ်တဂၤလီၤ. ပှၤပျံၤဒီးန့ၣ်ဒီးအလီၢ်တစဲးအဃိသတးန့ၣ်ဒီး မၤတဘၣ်ဘၣ်. အဝဲအိၣ်ဝဲဒၣ်ဖဲန့ၣ်တနၤ, တနၤဝံၤတနံၤ, တနံၤဝံၤတနၤ, တနၤဝံၤတနံၤ, တနံၤဝံၤတနၤ, ထီၣ်ဘးဝဲဒၣ်သၢနံၤဒီးသၢနၤလီၤန့ၣ်လီၤနီၤ. ပှၤလၢခံတနံၤဘျီန့ၣ်နီၤ ဖဲကစီၤပၤဖိမုၣ်န့ၣ်နီၤ တဘၣ်တၢ်ကိးပၠးန့ၢ်အမံၤဘၣ်, ပှၤကိးဝဲဒၣ်လၢကစီၤပၤဖိမုၣ်က့လီၤ. ကစီၤပၤဖိမုၣ်န့ၣ်အိၣ်ဝဲဒၣ်လၢလ့ခီၣ်ထံးအိၣ်ဒီး ပှၤတ့ထီၣ်ဘၣ်န့ၢ်အီၤဒီးတၢ်လီၢ်တလီၢ်န့ၣ်အခါန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢဖုယ့ၤသ့းတဂၤက့နၤ. ဖုယ့ၤသ့းတဂၤန့ၣ်အီၤဒုဒီး ဟးဃုဒီးကြီအီၣ်စိဒီး ဟးဃုဒီးအီၣ်သ့ၣ်သူဝါသၣ်ယၢ်သု တဲဒၣ်ပိၢ်စၢ်န့ၣ် အဝဲဟဲတုၤဝဲဒၣ်လၢကစီၤပၤဖိမုၣ်တဂၤန့ၣ်အိၣ်တၢ်လီၢ်ဘျီဒုန့ၣ်နီၤ. ကစီၤပၤဖိမုၣ်တဂၤန့ၣ်ထံၣ်ဝဲဒၣ်ဖုယ့ၤသ့းဘျီန့ၣ် တဲဝဲဒၣ်ဖုဧၢနီၤ ဝံသးစူၤ အိၣ်ဘှံးအိၣ်သါညီဖဲတကၠိၢ်ဖိမးနီၤ. ယၤနာ်ဂ့ၤဒီးတၢ်အီၣ်တၢ်အီလၢယပၢ်ပာ်တီၢ်ဂၤသန့ယၤတဖၣ်အံၤ အိၣ်ဝဲဒၣ်ဒီဒူၣ် ယမ့ၢ်အီၣ်န့ၣ် 2 နံၣ် 3 နံၣ် မးကအီၣ်တလၢာ်ဘၣ်. ဘၣ်ယိၣ်လၢကအုၣ်သံကျၣ်သံဒီး တၢ်အဃိသတးန့ၣ် ယဲဒၣ်နာ်ဂ့ၤ ယသူၣ်အိၣ်သးအိၣ်လၢမၤဘူၣ်နၤသ့ၣ်သူဝါသၣ်သ့ၣ်တဖၣ်အံၤက့လီၤနီၤ. မ့ၢ်သ့မ့ၢ်ဘၣ်ဒီး အဝဲဒၣ်နတူၢ်လိာ်ယတၢ်မၤဘူၣ်တဘျီညါအံၤမးနီၤ. ဖဲန့ၣ်ခါန့ၣ်ဒီး ပှၤ မ့ၢ်ဖုယ့ၤသ့းအီၤဒုတဲထီၣ်ဝဲဒၣ် ဖုလံနီၤ, တၢ်လၢဖုယ့ၤသ့းသ့ၣ်တဖၣ်အံၤန့ၣ်နီၤ ပှၤမ့ၢ်အဲၣ်ဒိးမၤဘူၣ်န့ၣ် ဘၣ်တူၢ်လိာ်ခဲလၢာ်လီၤ. မ့ၢ်တူၢ်လိာ်ဘျီန့ၣ်နီၤ အီၣ်ဝံၣ်တဝံၣ်ဂ့ၤ ဘၣ်အီၣ်ခဲလၢာ်လီၤ. တၢ်အဃိသတးန့ၣ် ပှၤမၤဘူၣ်လၢသူၣ်အိၣ်သးအိၣ် ပှၤမၤလၢစေတနာ, တၢ်အဃိသတးန့ၣ်ဒီး နကဘၣ်ဟံး နကဘၣ်ဘူၣ်န့ၣ်လီၤ. ကဲ, တၢ်လၢနအဲၣ်ဒိးမၤဘူၣ်ဘၣ်သးဖုန့ၣ် မၤဘူၣ်လီၤနီၤ. ပျဲန့ၣ် ဖုအီၤဒု ဝံၤဒီးထၢၣ်အိၣ်တဖျၢၣ် ဒီးအဝဲဒၣ်တဘ့ၣ်အိၣ်တဖျၢၣ်နီၤ ဖုယ့ၤသ့းတပၤန့ၣ်. ဖဲန့ၣ်ခါန့ၣ် ကစီၤပၤဖိမုၣ်န့ၣ် ပာ်လီၤန့ၢ်ဝဲဒၣ်ဖုယ့ၤသ့းတပၤန့ၣ် ဒီးအဝဲဒၣ် တကွံသၣ်, နဲၣ်သၣ်, ဖီသၣ်, မလၤကါသၣ်, တူရ့ၤသၣ် အိၣ်ဝဲဒၣ်မျိုးမျိုး ပာ်လီၤန့ၢ်ဝဲဒၣ်တခါတစဲး တခါတစဲး တခါတစဲး မ့ၢ်လီၤဒီး အဘါလီၤဝဲဒၣ် ဖုယ့ၤသ့းဘျီဒီး ဖုယ့ၤသ့းစံးဝဲဒၣ် တၢ်လံၤမုၣ်ဧၢနီၤ, ဘၣ်မနုၤဃိ နပၢ်န့ၣ်ဘၣ်ဟဲပာ်တီၢ်နၤလၢအံၤလဲၣ် ဖုလံၤဧၢ. ဖုဧၢ, ယပၢ်န့ၣ်နီၤ အဝဲကဲဝဲဒၣ်ကစီၤပၤဖးဒိၣ်တဂၤညါ ပၢဝဲဒၣ်ထံကီၢ်ဖးဒိၣ်တဖျၢၣ်ညါ, ဘၣ်မနုၤဃိလၢအဝဲဟဲလီသံက့ၤယၤကဲအံၤလဲၣ်န့ၣ်နီၤ ဒ်သိးလၢအဝဲဒၣ်သ့ၣ်ဒုးတၢ်, ဒုးတၢ်တနၢၤဘၣ် မ့ၢ်ဝံၤဘျီဒီးလၢ နူၢ်သ့ၣ်မနုၤအိၣ်ဒီး မ့ၣ်အူကဲၤထီၣ်ပူၤဘျီပူၤဘျီဘျီကဲန့ၣ်အဃိသတးန့ၣ်ဒီး အဝဲဒၣ်အဝံလၢအကၢ်တၢ်ဒွးတၢ်သ့ၣ်တဖၣ်န့ၣ် သးတမုာ်ဝဲဘၣ်အဃိသတးန့ၣ်ဒီး ဒွးဝဲဒၣ်လီၤဒီး အဆၢန့ၣ်ဖျါထီၣ်ဝဲဒၣ်လၢ အကဘၣ်ဟဲလီၤသံက့ၤယၤန့ၣ်လီၤ. အဝဲမ့ၢ်လီၤသံက့ၤယၤန့ၣ်မးဒီး အတၢ်ဘူၣ်တၢ်ဝံန့ၣ်ကဂ့ၤထီၣ်က့ၤ မ့ၢ်လီၤဒီး အမ့ၢ်ဒုးတၢ်သ့ၣ်မနုၤအကနၢၤ ဒ်သိးလၢအနူၢ်န့ၣ် မ့ၣ်အူကဲၤထီၣ်သ့ၣ်တဖၣ်န့ၣ် တအိၣ်လၢၤဘၣ်အဂီၢ်မးနီၤ. ပှၤတၢ်မၤနီၢ်ကီၢ်ကီၢ်န့ၣ် နီၢ်ကီၢ်ကီၢ်န့ၣ် တမ့ၢ်တၢ်နီတမံၤဘၣ်. ဒ်သိးတၢ်လၢအဝံနါသ့ၣ်တဖၣ်န့ၣ် အတမိၣ်သးထီၣ်ကစီၤပၤလီၢ်ဒီးအိၣ်က့ၤ တၢ်အဃိသတးန့ၣ်ဒီး အဝဲသ့ၣ်ကူၣ်ဒီးဝဲဒၣ်ကစၢ်စီၤပၤန့ၣ်လီၤ. မ့ၢ်ကစီၤပၤဒ်တသ့ၣ်ညါဘၣ် ပှၤတဲအီၤယဲန့ၣ်ဒီး ကစီၤပၤန့ၣ် ဘၣ်မၤဝဲဒၣ်ယဲန့ၣ် တၢ်ဒ်သိးခံလၢညါန့ၣ် ကစီၤပၤန့ၣ် အဝဲသ့ၣ်န့ၣ် တၢ်အစူၢ်အီၣ်နာ်အီၣ်ဝဲဒၣ်အဝံသ့ၣ်တဖၣ်န့ၣ် အကါတၢ်တၢ်မးနီၤ. တၢ်အဃိသတးန့ၣ်ဒီး ယပၢ်န့ၣ်ဟဲပာ်တီၢ်ယၤလံလီၤ ဖု မၤတသ့မၤတဘၣ်ဘၣ် ဖုလံၤဧၢနီၤ. တၢ်လၢနကဲထီၣ်ဒူလၢခွဲးအံၤ နအိၣ်ဖျဲၣ်လီၤတဘျီဃီန့ၣ်နီၤ တၢ်သံန့ၣ်ပျးထီၣ်ဝဲဒၣ်နခံလီၤနီၤ. တၢ်အၢတၢ်သီန့ၣ်ပျးထီၣ်ဝဲဒၣ်နခံတဘျီဃီန့ၣ်လီၤ. အဃိသတးန့ၣ်ဒီး အၢမ့ၢ်ဂ့ၤသံ အၢမ့ၢ်ဂ့ၤ ဂ့ၤမ့ၢ်ဂ့ၤ အဝဲဒၣ်နဟဲတုၤဖဲဒီး အိၣ်လၢနအိၣ်သ့အိၣ်ဘၣ်န့ၣ်နဟါ တယုာ်တမီၢ်ဒီး ဖုနာ်က့ဟဲတြီၢ်စိဒီး ကဟဲလိာ်ဖဲနအိၣ်တဘျီဘျီက့ဧါနီၤ. ဖဲန့ၣ်ခါန့ၣ်ဒီး ကစီၤပၤဖိမုၣ်န့ၣ် ဘါလီၤဝဲဒၣ်ဖုယသ့ၣ်တပၢ်န့ၣ်ဝံၤလီၤဒီး ဖုယသ့ၣ်ထွဲထီၣ်အခီၣ်ဘျီဒီး က့ၤဝဲဒၣ်လၢအကစၢ်တၢ်လီၢ်တၢ်ကျဲန့ၣ်လီၤနီၤ. ပှၤအဝဲအိၣ်ဒီးဖဲန့ၣ် ယုာ်ထီၣ် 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 ယုာ်ထီၣ်နီၤ. ကစီၤပၤဖိမုၣ်န့ၣ် အိၣ်ဝဲဒၣ်ဖဲန့ၣ် ကပှဲၤထီၣ်ဝဲဒၣ်တလါဘျဲၣ်ဘျဲၣ်ညါယ့ၣ် တဲဒၣ်ဖိစၢ်န့ၣ်. ပှၤတၢ်ဃိသတးန့ၣ်ဒီး တၢ်တနံၤန့ၣ် ကစီၤပၤဖိမုၣ်အီၤဒ်န့ၣ်ဒီး လဲၤလီၤအီလုၢ်ဝဲဒၣ်ထံလၢ ထံလီၤဆူအိၣ်ဝဲဒၣ်ဒီးကွံတကွံန့ၣ်ပူၤန့ၣ်နီၤ. ပှၤကွံတဘ့ၣ်န့ၣ်အကတီၢ်န့ၣ်နီၤ အိၣ်ဝဲဒၣ်ညါဒီးဖီသ့ၣ်မနုၤဒီဒူၣ် ကစီၤပၤသ့ၣ်တဖၣ်န့ၣ် ဟးကၠီၣ်လီၤလၢဖီလိာ်တဘ့ၣ်ဘ့ၣ် ယူၤထီၣ်တဘ့ၣ်ဘ့ၣ် ယူၤလီၤတဘ့ၣ်ဘ့ၣ် ယူၤထီၣ်တဘ့ၣ်ဘ့ၣ် နကွၢ်ဒ်ဖျါညါလီၤအဲၣ်လီၤကွံနီၤ. ဖဲန့ၣ်ခါန့ၣ်နီၤ အဝဲအီလုၢ်ထံအခါန့ၣ် လၢတၢ်တပာ်သူၣ်ပာ်သးအပူၤန့ၣ်နီၤ ဘီသိၣ်တဒုဟဲအိၣ်ခိးကွၢ်ဝဲဒၣ်အီၤန့ၣ်လီၤနီၤ. တၢ်ဒ်သိးဘီသိၣ်န့ၣ် အဝဲသ့ၣ်မ့ၢ်ထံၣ်တၢ်ဖိတၢ်လံၤမ့ၢ်ဂ့ၤ တၢ်တမံၤမံၤလၢ အဝဲသ့ၣ်ကအီၣ်ဝဲမ့မ့ၢ်အကဖီၣ်ဝဲက့ၤအ့ၣ်ဘျီန့ၣ်နီၤ အဝဲသ့ၣ်ပာ်ကၠီၤဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ် ကစီၤပၤဖိမုၣ်ဒုတသ့ၣ်ညါတၢ်နီတမံၤဘၣ် စံၣ်လီၤအီလုၢ်ထံလၢကွံဝံၤဒီး ဟးက့ၤထီၣ်ကးထီၣ်က့ၤအကူအကၤသ့ၣ်တဖၣ်န့ၣ်ဝံၤဘျီဒီး ဘီသိၣ်တဒုန့ၣ်ကွၢ်ဝဲဒၣ်လၢ ကစီၤပၤဖိမုၣ်န့ၣ် ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဒီးအီၤဘျီဒ်န့ၣ်ဒီး ဘီသိၣ်တဒုန့ၣ် ညိပှီၤဝဲဒၣ်လၢအစ့ၢ်န့ၣ်နီၤ. လၢဟဲညိန့ၣ်နီၤ ဘီသိၣ်တဒုန့ၣ်ယူၤလၢတၢ်ဖးဖီအခါန့ၣ်ဒီး မၤသးဒ်သိးတၢ်တအီၣ်ဝဲဒၣ်ဘီသိၣ်တဒုန့ၣ် ဘၣ်အူဒီး ဘီသိၣ်န့ၣ်လီၤတဲာ် ဟီၣ်ခိၣ်ဖျၢၣ်ဒီးကိးသီၣ်သၢအူလီၤဘျီဒီး တၢ်ကၠိဝဲဒီးကစီၤပၤဖိမုၣ်ကွၢ်လီၢ်ခံဒ်ဧၢ ထံၣ်ဝဲဒၣ်လၢတၢ်သူသူတဒုနၤဧၢ ကနိလိာ်သးလၢဘီသိၣ်တဒုန့ၣ် ပှၢ်ကနိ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 တကၠိလီၤဒီး တၢ်သူသူဒုနၤဧၢဒီး ဘီသိၣ်အ့ၣ်အီၤဘၣ်က့ ဘီသိၣ်အ့ၣ်ဘၣ်နၤဧၢဒီး ပှၢ်အဝဲအီၤဒု အစုလိၤအိၣ်ဒီး ဒ်သိးကျံၣ်ဘိတဘိ ဒ်သိးနီၣ်က့တဘိ တၢ်ဃိသတးန့ၣ်ဒီး အဝဲကျံၤလီၤဘီသိၣ်ကိး ကျံၤလီၤကျံၤလီၤကျံၤလီၤ အါထံၣ်အါထံၣ်ဒီး အဝဲဘီးဝဲဒၣ်ဘီသိၣ်တဒုန့ၣ်ကိးဒီးသံဝဲဒၣ်ဖဲန့ၣ်နီၤ. ပှၢ်တုၤလၢ ဘီသိၣ်သံဘျီဒ်န့ၣ်နီၤ ကစီၤပၤဖိမုၣ်န့ၣ်ကွၢ်ဃီၤဒၣ်လၢ တၢ်သူသူတဒုန့ၣ်အိၣ်ဒီး တၢ်သူသူတဒုန့ၣ်နီၤ အပိၢ်စၢ်န့ၣ် ဘၣ်ဒီဝဲဒၣ် ပှၤကညီလီၤ. တၢ်မၤခီန့ၣ်နီၤ အအိၣ်ဒီးအဆူၣ်ဒီးအဒံးဒီဒူၣ်ဒီထၢ ဘၣ်ဒီလၢထွံၣ်မံၤတစဲးစဲး ဘၣ်ဒီလၢပှၤကညီတစဲးစဲး ပမ့ၢ်တဲလၢထွံၣ်မံၤအီၤဒု တမ့ၢ်ဒ်သိးထွံၣ်လၢအဟးလၢခီၣ်ခံခီလွံၢ်ခီတၢ်တခါန့ၣ်ဘၣ်နီၤ အဟးဒ်သိးပှၤကညီလီၤ. ဘၣ်ဆၣ်န့ၣ်အိၣ်ဒီးအဆူၣ်အဒံးန့ၣ်လီၤနီၤ. ဖဲန့ၣ်ခါန့ၣ် ကစီၤပၤဖိမုၣ်န့ၣ်လဲၤဝဲဒၣ်လၢအအိၣ်ဘျီဒီး ကစီၤပၤဖိမုၣ်န့ၣ်တဲဝဲဒၣ်အီၤ ကၠီဖိဧၢနီၤ တၢ်ဘျုးဒိၣ်မးလီၤ လၢနမၤပူၤဖျဲးယၤလၢဘီသိၣ်အတၢ်ကူၣ်အၢအပူၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တၢ်သူသူဒုန့ၣ်ကွၢ်ဃီၤဒၣ်လၢအအိၣ်လီၤ တဘၣ်နီတမံၤဘၣ် ဒ့မုၣ်, တဘၣ်နီတမံၤဘၣ် ဒ့မုၣ်, ကၠီနၤဂ့ၤဒီး ကၠီဟဲအိၣ်ဝဲပှၢ်တပှၢ် ယဖးယံာ်လံ ကၠီထံၣ်နဟးထီၣ်ဟးလီၤဖဲမးမးလီၤ ကၠီတထံၣ်ဘၣ်နၤဘၣ်နီတဘျီဘျီဘၣ်. တၢ်တလါအံၤအတီၢ်ပူၤ ကၠီထံၣ်ဘၣ်နၤအဘျီအါအဃိသတးန့ၣ်ဒီး ကၠီဆီကွၢ်နၤဆီကွၢ်နၤဒီး တၢ်တနံၤညါအံၤ နဟဲအီလုၢ်ထံဒီး ကၠီဟဲထံၣ်ပလၢနအီလုၢ်ထံဒီး ဖဲန့ၣ်ခါန့ၣ်နီၤ ကၠီထံၣ်ဃုာ်ဝဲဒၣ်ဒီးဘီသိၣ်တဒုန့ၣ် ပကၠီနၤမးပကၠီနၤ ပကၠီနၤမးပကၠီနၤဒီး တၢ်အဃိသတးန့ၣ် ကၠီနၤဂ့ၤပကၠီကဒါဘီသိၣ်တဒုန့ၣ်ယ့ၣ်လီၤ. အဃိသတးန့ၣ်ဒီး လၢဘီသိၣ်တဒုန့ၣ်ကညိပှီၤနၤဒီး ကၠီနၤဂ့ၤ ကၠီညိပှီၤကဒါဘီသိၣ်တဒုန့ၣ်ဒီး ဘီသိၣ်န့ၣ်လီၤတဲာ်ဒီး ဘၣ်ကနိလိာ်သးလၢကၠီဒ်သိးနထံၣ်ခါခါန့ၣ်လီၤနီၤ. တၢ်မၤခီဒီးကၠီ နစုဘၣ်ဒိဘၣ်ထံးဒီဒူၣ်ညါဒီး ဟဲက့ၤအီၤလၢဟဲက့ၤပၠးယခံလံမးနီၤ ယကဘှီဘျါအ့ၣ်နၤလၢအကြၢးအကြၢးယါနီၤ. ယပၢ်နၤဂ့ၤပာ်တီၢ်န့ၢ်ယၤကသံၣ်ယါဘျါဒီဒူၣ်ယဲ. တၢ်အဃိသတးန့ၣ်ဒီး ပှၤကညီဖဲအလီၤဃးထွံၣ်မံၤတဒုန့ၣ်ဟီဒုဒီး အမံၤအသၣ်တအိၣ်က့ဘၣ်. တၢ်အဃိသတးန့ၣ်ဒီး လဲၤပၠးဝဲဒၣ်ကစီၤပၤဖိမုၣ်ခံ လဲၤတုၤဝဲဒၣ်လၢလ့ခီၣ်ထံးတလိၣ်န့ၣ်လၢ ပှၤတ့ထီၣ်န့ၢ်ဝဲဒၣ်ကစီၤပၤဖိမုၣ်အလီၢ်တလိၣ်ဘျီဒီး ကစီၤပၤဖိမုၣ်န့ၣ် ပဲာ်လီၤန့ၢ်အီၤကသံၣ်ကဖီသ့ၣ်မနုၤဘျီဒီး စံးဝဲဒၣ်ကၠီ နၤန့ၣ်ပှၤကိးနမံၤကကလဲၣ်. ပှၤကိးကၠီမံၤကကလဲၣ်ကကလဲၣ်ဒုး ကၠီတသ့ၣ်ညါဘၣ်. တၢ်မၤခီဒုန့ၣ်ဒီး ကၠီဒိၣ်ထီၣ်တဘျီဃီန့ၣ် ကၠီဒိၣ်ထီၣ်လၢပှၢ်ပူၤက့လီၤ. ကၠီဒိၣ်ထီၣ်ဘၣ်ဃီလၢထွံၣ်မံၤသ့ၣ်တဖၣ်န့ၣ် ကွၢ်ဖိန့ၢ်ဝဲဒၣ်ကၠီနီၤ. ကၠီဒိၣ်ထီၣ်ဘျီဒီး ကၠီဘၣ်အိၣ်ဝဲဒၣ်ဒီးထွံၣ်မံၤသ့ၣ်တဖၣ်န့ၣ် တဘျီတခီၣ် ကၠီမ့ၢ်ထံၣ်ဝဲဟးဖဲးဃုာ်ဖဲးသံၣ် မ့ၢ်ဘၣ်တိဒီးတၢ်အၢတၢ်သီ ကၠီမ့ၢ်လဲၤမၤစၢၤန့ၣ်နီၤ ပှၤတဖၣ်န့ၣ်တဲဝဲဒၣ်လၢ ဖါထွံၣ်မံၤဟဲလံ ဖါထွံၣ်မံၤဟဲမၤစၢၤပၢၤ ဖါထွံၣ်မံၤဟဲမၤစၢၤပၢၤအဃိသတးန့ၣ်ဒီး ကၠီဆိကမိၣ်ဒီး ပှၤတဝီဖိသ့ၣ်တဖၣ်န့ၣ် ကိးကၠီလၢဖါထွံၣ်မံၤဒီး နဲနကိးကၠီလၢဖါထွံၣ်မံၤသ့ၣ်မနုၤသ့လီၤမၢ်နီၤ. ဒီးကၠီဧၢ တမံၤတမံၤဂ့ၤဒီး နၢ်ဟူဘၣ်နပရၢပစၢၢ်ကဲအံၤဒီး ယဲသးတမုာ်ကၢဘၣ်, မ့ၢ်ဘၣ်ကိးနၤလၢကၠီဖါထွံၣ်မံၤဒီးဖါထွံၣ်မံၤဧါနီၤ. ဖဲန့ၣ်ခါန့ၣ်ဒီး ဖါထွံၣ်မံၤအီၤတဲ ဒ့မုၣ်, လၢနၤအီၤမး, နဲနကဲဒၣ်အံၤ ယကွၢ်လီၤဃာ်လၢကစီၤပၤဖိမုၣ်ဒီတဂၤညါဒီး နဟဲအိၣ်မးမနုၤဒ်လဲၣ်လဲၣ်. ကၠီဧၢ, တၢ်ဂ့ၢ်သ့ၣ်တဖၣ်အံၤ မ့ၢ်ဘၣ်တဲတီတီန့ၣ် တၢ်ယပၢ်န့ၣ်ကဲဝဲဒၣ်ကစီၤပၤမးနီၤ, အဝဲဟဲလီၤသံယၤဖဲဖဲအံၤဒီး ပှၢ်ဖဲန့ၣ်ခါန့ၣ်နီၤ, ကစီၤပၤဖိမုၣ်န့ၣ် တဲပၠးဝဲဒၣ်ဖါထွံၣ်မံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် စးထီၣ်လၢအခီၣ်ထံးပၢၢ်လၢအကတီၢ်ဘျီဒီး ပှၢ်ဖါထွံၣ်မံၤန့ၣ် သးကညီၤဘၣ်အီၤက့လီၤနီၤ. ကၠီနာ်က့ဂ့ၤ ကၠီအိၣ်ဝဲဒၣ်လၢထွံၣ်မံၤသ့ၣ်တဖၣ်ကျါနာ်က့ဂ့ၤနီၤ, ကၠီသးန့ၣ်လီၤပှၤကညီလီၤ. ကၠီမ့ၢ်ထံၣ်ပှၤကညီန့ၣ် ကၠီတမၤအၢမၤသီနီတမံၤဘၣ်, ဒ်သိးလၢထွံၣ်မံၤလၢအကွၢ်ဖိဝဲဒၣ်ကၠီသ့ၣ်တဖၣ်နာ်က့ဂ့ၤ, အဝဲမ့ၢ်ကမၤအၢပှၤတဝီဖိန့ၣ် ကၠီမ့ၢ်တဲလၢမၤတဂ့ၤန့ၣ် အဝဲသ့ၣ်တမၤနီတဒုဒုဘၣ်. တၢ်ဃိသတးန့ၣ်ဒီး ကၠီနာ်က့ဂ့ၤ ကၠီကွၢ်ဝဲဒၣ်ပှၤကညီတဖၣ်န့ၣ်လီၤဃာ်ကၠီ, တၢ်မၤဟီဒီးကၠီဒီး ကၠီဆူၣ်ထီခါအံၤ အဝဲလီၤဆီတၢ်တခါန့ၣ်လီၤ. တၢ်ဃိသတးန့ၣ်ဒီး ခဲခါအံၤဒီး ကၠီထံၣ်ဘၣ်နၤဒီး ကၠီသးကညီၤဘၣ်နၤဒိၣ်မးက့လီၤနီၤ. ပှၢ်ဖဲန့ၣ်ခါန့ၣ်ဒီး ပဝဲအိၣ်ဖဲန့ၣ်ယုာ်ထီၣ်ယုာ်ထီၣ်ဒီး ပှၢ်ပီတကိးဒီး အဝဲဒၣ်ထွံၣ်မံၤတဒုန့ၣ် ယုာ်ထီၣ်ယုာ်ထီၣ်ဘျီဒီး လၢခံလီၤဒီး ပကတဲမးလၢအချ့န့ၣ် ကစီၤပၤဖိမုၣ်ဒီး အဝဲဒၣ်ဖါထွံၣ်မံၤန့ၣ်နီၤ သးအိၣ်လိာ်သး အဲၣ်ဘၣ်လိာ်သးက့လီၤနီၤ. တဘျီန့ၣ်ဒုး ပှၢ်လၢခံဖါထွံၣ်မံၤန့ၣ်နီၤ အဲၣ်ဘၣ်လိာ်သးလၢကစီၤပၤဖိမုၣ်ဖဲ လ့ခီၣ်ထံးဘျီဒီး အဝဲသ့ၣ်ခံဂၤန့ၣ် အိၣ်ဃုာ်ဝဲဒၣ်တပူၤဃီန့ၣ် အိၣ်ဃုာ်ဝဲဒၣ်တပူၤဃီဒီး တဘျီတဘျီဒီး ဖုယ့ၤသ့းမ့ၢ်ဟဲကြီၢ်စိဒီး အဝဲသ့ၣ်ခံဂၤန့ၣ် လူၤဝဲဒၣ်နီၤ. ဖဲန့ၣ်ခါန့ၣ်နီၤ ဖုယ့ၤသ့းန့ၣ်ထံၣ်ဝဲဒၣ်လၢ အဝဲအိၣ်ဝဲဒၣ်ဒီးဖါထွံၣ်မံၤဘျီဒီး တၢ်လံၤမုၣ်ဧၢ, တဘျီညါအံၤ နအိၣ်နတကိးအိၣ်လံမၢ်နီၤ. မ့ၢ်ဘၣ်တဲတီတီန့ၣ် ဖုနာ်က့ဂ့ၤ ဖုကွၢ်တၢ်နဂီၢ်ဒီး ဖုသးကညီၤဘၣ်နၤယ့, တၢ်မၤဟီဒီး နဲဒၣ်လၢနကဲလၢပိာ်မုၣ် ဖုအီၤဒီး ဖုကဲလၢဖုယ့ၤသ့း ဖုအဃုတၢ်ဂ့ၤတၢ်ဝါကဲကဲဒီး တၢ်ဃိသတးန့ၣ် ဖုမၤစၢၤတဘၣ်နီတမံၤဘၣ်. ဖုဒုးဟဲကွၢ်နၤတသ့ဖဲသ့ ဟဲကဟဲကြီၢ်စိမးမးလီၤမၢ်. နာ်က့ဒီး ခဲခါအံၤဒီး နအိၣ်ထီၣ်ဒီးနတမုၢ်တကိး မ့ၢ်လီၤဒီး မ့ၢ်ဘၣ်တဲတီတီဒီး နအိၣ်ဒီးအဝဲ နပှၤလၢကမၤစၢၤနၤ ပှၤလၢကတြီသဒၢနၤလၢတၢ်အၢတၢ်သီလၢခဲဒီး ဖုနာ်က့ ဖုသးမုာ်ဒိၣ်မးလီၤနီၤ. ပှၢ်ဖဲန့ၣ် အဝဲသ့ၣ်ခံဂၤန့ၣ် အိၣ်ဃုာ်ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီး ပှၢ်ဒၢထီၣ်က့လံနီၤ. ကစီၤပၤဖိမုၣ်န့ၣ်ဒီး အဝဲဒၣ်ဖါထွံၣ်မံၤန့ၣ် ပှၢ်သုသ့ၣ်ဒၢထီၣ်က့လံ. ဒၢထီၣ် ဒၢထီၣ်ဒိၣ်ထီၣ် တလါဝံၤတလါ, တလါဝံၤတလါ, တလါဝံၤခံလါ, ခံလါဝံၤသၢလါ, သၢလါဝံၤလွံၢ်လါ, လွံၢ်လါဝံၤယဲၢ်လါ, ယဲၢ်လါဝံၤဃုလါ, ဃုလါဝံၤနွံလါ, နွံလါဝံၤဃိးလါ, ဃိးလါဝံၤခွံလါ, ခွံလါဘျဲၣ်ဘျဲၣ်ဘျီဒီး အဝဲသ့ၣ်နာ်က့ ဒၢပှၢ်ထီၣ် ပှၢ်ထီၣ် ပှၢ်ထီၣ် ပှၢ်ထီၣ်က့ဘျီဒုန့ၣ် ပှၢ်လၢခံကတၢၢ် တလါဘျီဒီး အဝဲအိၣ်ဖျဲၣ်ထီၣ်ဝဲဒၣ်အဖိန့ၣ်လီၤနီၤ. အိၣ်ဖျဲၣ်ထီၣ်ဖိဝံၤဘျီန့ၣ်နီၤ အိၣ်ဒီးဖဲန့ၣ်ကပူၤဒီး ဖဲလွံၢ်လါယဲၢ်လါကဘၣ်ဒီး ဖဲတနံၣ်ခံနံၣ်ဘျီဒီး ဖုယ့ၤသ့းန့ၣ်ဟဲဒိးစိဒီးလံနီၤ. ဖုယ့ၤသ့းဟဲဒိးစိဘျီဒီး ဖုယ့ၤသ့းထံၣ်အါထီၣ်ဒီးလၢ အသုခံဂၤန့ၣ် အိၣ်ဝဲဒၣ်ဒီးအဖိတဂၤဒီး တၢ်ဃိသတးန့ၣ်ဒီး ဖုယ့ၤသ့းန့ၣ်သးခုထီၣ်မးသးခုထီၣ်လီၤ. ထံၣ်အါထီၣ်ဝဲဒၣ်ဒီးကစီၤပၤဖိမုၣ်တဂၤန့ၣ် အိၣ်ထီၣ်ဝဲဒၣ်ဒီးအဝၤ, အိၣ်ထီၣ်ဝဲဒၣ်ဒီးအဝၤမ့ၢ်လီၤဒီး အိၣ်ထီၣ်ဒီးလၢအဖိတဂၤလီၤ. အဃိသတးန့ၣ်ဒီး ဖုယ့ၤသ့းန့ၣ်သးခုဒိၣ်မးလီၤနီၤ. ဖဲန့ၣ်ခါန့ၣ် ဖုယ့ၤသ့းန့ၣ်တဲဝဲဒၣ် ကဲ အဝဲဒၣ်တၢ်လံၤမုၣ်တၢ်လံၤခွါသ့ၣ်, နသုဖိတဂၤအံၤဒုး နီၢ်ဖးဒိၣ်လံဒီး မ့ၢ်နသုကိးန့ၢ်အမံၤဝံၤလံဧါ. ပတကိးဘၣ်အမံၤဒံးဘၣ် ဖုဧၢ, တၢ်ဃိသတးန့ၣ်ဒီး ပအိၣ်ခိးလၢ ပမ့ၢ်တိၢ်နီၣ်လၢနၤတဘျီမးဒီး ပကယုၢ်န့ၢ် ပကမၢနယုၢ်န့ၢ်ပအမံၤမးနီၤ. ပှၢ်ဖဲန့ၣ်ခါန့ၣ် ဖုယ့ၤသ့းန့ၣ် ကွၢ်ဝဲဒၣ်တၢ်ဖိသၣ်တဂၤအံၤဒုးနီၤ ညၣ်ဖိဝါဝါဖိဒိၣ်တၢ်ဂ့ၤဂ့ၤဖိ, တၢ်ဃိသတးန့ၣ်ဒီး မ့ၢ်ဘၣ်ယုၢ်န့ၢ်အမံၤဒုး ဖုကယုၢ်ဒၣ်ဝဲယၤနီၤ. ဖဲန့ၣ်ခါန့ၣ် ဖုယ့ၤသ့းဟးဆိကမိၣ်ဒၣ်ယၢ်ခီယၢ်ခီယၢ်ခီဘျီဒုးဒီး လၢဖုယ့ၤသ့းအဝဲဒၣ်အကပၤန့ၣ် တၢ်ဒီးဖုယ့ၤသ့းမ့ၢ်ဟးဒိးစိန့ၣ် အဝံဝဲဒၣ်ဒီးထံတၢၢ်တတၢၢ်နီၤ. ထံတၢၢ်ဒ်သိးဟးဒိးစိမ့ၢ်လီၤဘှံးလီၤအီထံယဲၢ်န့ၣ်မးနီၤ. ဖဲန့ၣ်ခါန့ၣ်နီၤ ဖုယ့ၤသ့းတဲကဲဝဲ တၢ်လံၤမုၣ်ဧၢ တၢ်လံၤခွါသ့ၣ်ဧၢနီၤ, နသုဖိခွါတဂၤအံၤနီၤ ဖုကယုၢ်န့ၢ်ဝဲဒၣ်အမံၤလၢကၠီၤထံတၢၢ်န့ၣ်လီၤနီၤ. ကဲစးထီၣ်ဖဲန့ၣ်ဘျီဒီး ပှၢ် အဝဲဒၣ်ကစီၤပၤဖိမုၣ်ဒီးဖါထွံၣ်မံၤခံဂၤန့ၣ် အဖိန့ၣ် အမံၤကဲထီၣ်ဝဲဒၣ်လၢကၠီၤထံတၢၢ်န့ၣ်လီၤနီၤ. ဖဲန့ၣ်ခါန့ၣ် ဖုယ့ၤသ့းန့ၣ်ဟ့ၣ်လီၤဝဲဒၣ်ဒီးထံတၢၢ်တတၢၢ်န့ၣ်လီၤနီၤ. ကဲ ဖုလံၤဧၢနီၤ အဝဲဒၣ်အံၤ နဖိခွါတဂၤဒုးဒီး ပှၢ်လီၤအဲၣ်လီၤကွံဒိၣ်မး ဖုနာ်က့ဒီး ဖုဘၣ်သးမုာ်ဒိၣ်မးဒီး ဖုယုၢ်ဘၣ်န့ၢ်ပၠးဒီးအမံၤကဲဒီးအံၤ ဖုကဟ့ၣ်ပြၢဆၢအီၤလၢထံတၢၢ်တတၢၢ်အံၤလီၤနီၤ. ထံတၢၢ်တတၢၢ်အံၤန့ၣ် အဝဲမ့ၢ်ဟးထီၣ်ဟးလီၤတဘျီလၢ်လၢ်နာ်က့ မၢအဟးဝံဒီးထံတၢၢ်တတၢၢ်အံၤထီဘိန့ၣ် မၢဘ့ၣ်လီၤနီတဘျီတဂ့ၤဂ့ၤနၢ်ဟူဧါ. ဖဲအမံခါအီၣ်မ့ၤခါဒီးမၢဘ့ၣ်လီၤ မ့ၢ်ဟးထီၣ်တလီလီၤ လဲၤတလီလီၤက့ၤတလီလီၤန့ၣ်မးနီၤ ဟးဝံဒီးထံတၢၢ်တတၢၢ်အံၤမးမးမး. ဖဲန့ၣ်ခါဒီး ပှၢ်သုသ့ၣ်ဒီးမါဝၤခံဂၤန့ၣ် ဘါလီၤဝဲဒၣ်ဖုယ့ၤသ့းဘျီဒုးဒီး ဖုယ့ၤသ့းန့ၣ်ထွဲထီၣ်ခီၣ်က့ၤဒီးလၢအဖၠၣ်လၢအအိၣ်တၢ်လီၢ်တၢ်ကျဲန့ၣ်လီၤနီၤ. ပှၢ်ပကတဲအီၤလၢခံန့ၣ် ဖဲန့ၣ်ခါဒုး ကၠီၤထံတၢၢ်ဒုး ဟးပၠးအပၢ်ခံ ဟးပၠးအမိၢ်ခံ, အပၢ်မ့ၢ်ဟးထီၣ်ဟးလီၤလၢပှၢ်ပူၤန့ၣ် ဟးပၠးအပၢ်ခံ ဟးထီၣ်လၢသ့ၣ်ခံ ဟးညိလၢသ့ၣ်ခံ ပှၢ် ဖဲန့ၣ်ခါန့ၣ် အကအိၣ်ယဲၢ်နံၣ်မးနီၤ ကၠီၤထံတၢၢ်န့ၣ် တဲလၢအချ့မးနီၤ. ကၠီၤထံတၢၢ်န့ၣ်ကအိၣ်ယဲၢ်နံၣ်ခါန့ၣ် ဟးစံၣ်ပၠးအပၢ်ခံ ပှၢ်အပၢ်ဒုးမ့ၢ်ဟးစံၣ်လၢသ့ၣ်ခံဝၣ်ခံသ့ၣ် အဝဲစံၣ်ပၠးအပၢ်ကနၤလီၤ. တၢ်အပၢ်ဒုး တမ့ၢ်ထွံၣ်မံၤလၢအခီၣ်လွံၢ်ခီဝါဒုးန့ၣ် အဝဲလဲၤလၢဟီၣ်ခိၣ် ဘ့ၣ်ခိၣ်အီၤတသ့ လဲၤလၢသ့ၣ်ခံအီၤတသ့မးနီၤ. တၢ်ဃိသတးန့ၣ် ဟးစံၣ်ပၠးအပၢ်ခံဂၤန့ၣ် ပှၢ်ဝဲဟး အဝဲဖျဲးဒိးန့ၢ်အပၢ်ဒၣ်နီၤ ဟးဖုလၢသ့ၣ်ဝဲတခိၣ်ခံလၢန့ၣ်စဲးလၢန့ၣ်စဲးလၢန့ၣ်စဲးန့ၣ် ပှၢ်ဖုဂ့ၤမး ကဲမၤတၢ်အုးတဒုယဲနီၤ. ပှၢ်လၢခံဘျီန့ၣ် အပၢ်တဲအီၤ ဖိခွါဧၢ နၤဒုးနနီၢ်ဖးဒိၣ်လံနၤ တၢ်နာ်အံၤပၢ်ကလဲၤဒုးထံၣ်နၤဒီးပှၤတဝီဖိမး. ဖဲန့ၣ်ခါန့ၣ် တၢ်အိၣ်ယဲၢ်နံၣ်ဘျီဒုးတဲဒၣ်သ့လံ ပၢ် နကဒုးထံၣ်ယၤလၢဝၤတဝီဖိ ဝၤတဝီဖိန့ၣ်အိၣ်ဖဲလဲၣ်. ဒီးဝၤတဝီဖိန့ၣ်အိၣ်လၢန့ၣ် မ့ၢ်လီၤန့ၣ် ဝၤတဝီဖိန့ၣ် အကဲမနုၤဒုလီၤ. ဒီးဝၤတဝီဖိအကဲမနုၤဒုလဲၣ်ဒီး အကဲဝဲဒၣ်ဒ်သိးနမိၢ်န့ၣ် ဒီးမ့ၢ်ကဲန့ၣ်မိၢ်သးထံၣ်ဝဲယၤပၢ် ဘၣ်ဆၣ်န့ၣ်နီၤ အပၢ်န့ၣ်အိၣ်ဒီးအဆူၣ်အဒံးနာ်က့ မ့မ့ၢ်လၢအဖိခွါကၠီၤထံတၢၢ်န့ၣ် အဆူၣ်အဒံးတအိၣ်ဘၣ်. နာ်က့ဒီးအနးဒ့ခံန့ၣ်ဒီး တစူၣ်လီၤဃာ်ဒ်သိးထွံၣ်မံၤတဒုက့လီၤ. ဖဲန့ၣ်ခါန့ၣ်ဒီးလၢခံလီၤဒီးပၠးထီၣ်အပၢ်ဟံးလီၤဒီး အဝဲအိၣ်လၢအပၢ်ပျိၢ်ခိၣ်ဒီးအပၢ်လဲၤစၢၤလၢတဝီကတီၢ်ဘျီဒီး နထံၣ်ဧါန့ၣ် ဖိခွါ လၢန့ၣ် ပှၤဟးထီၣ်ဟးလီၤဒီဒူၣ်ထံၣ်ဧါ ပှၤဟးဒၢၣ်ထံ ပှၤဟးဒၢၣ်နိ ပှၤလဲၤကွၢ်ကျီၢ် ပှၤလဲၤနီၣ်ကျီၢ် မ့ၢ်ဘျီဒီး ပှၤလဲၤလၢဃုာ်ဟးက့ၤ ပှၤလဲၤလၢစ့ဟးက့ၤသ့ၣ် နထံၣ်ဧါ ဒီဒူၣ်နထံၣ်ဧါန့ၣ် ဖိခွါ. ဖဲန့ၣ်ခါန့ၣ် ကၠီၤထံတၢၢ်တဲဝဲဒၣ်ပၢ် ဒီးအမ့ၢ်ဒီးနီၤ ပှၤတဖၣ်န့ၣ်ဘၣ်ဒီမိၢ်မိၢ်ဒီး ဘၣ်လီၤ မိၢ်မိၢ်တအိၣ်လၢတဝီတဖျၢၣ်အပူၤ မ့ၢ်ဘၣ်တဲတီတီန့ၣ် နမိၢ်န့ၣ်နီၤ အဝဲဒၣ် ပၢ်ကတဲပၠးနၤလၢခံတဘျီ ဖဲန့ၣ်ခါဒီး အဝဲအပၢ်ဟဲနဲၣ်ပၠးအီၤတၢ်လီၢ်လၢဘျီဒီး ဝဲကွၢ်နီၣ်ဂၤဝဲဃဲ တၢ်ဒ်သိးအီၤဒီး အကဲဝဲဒၣ်ပှၤအိၣ်လၢပှၢ်ပူၤကဲန့ၣ်ဒီး အမဲာ်ထံနါထံကွၢ်နီၣ်တၢ်ဘၣ်ဂ့ၤမး ပှၤန့ၣ် အနီၢ်ဆံးဆံးဝဲဒၣ်လၢအဖျဲးတကါမးနီၤ. ပှၢ် ဖဲန့ၣ်ခါဒီး အဝဲဟးက့ၤပၠးဝဲဒၣ်အပၢ်ခံန့ၣ်လီၤနီၤ. အပၢ်ဟးက့ၤတုၤလၢအမိၢ်အိၣ်ဘျီဒီး ဖဲသ့ၣ်ခါန့ၣ်နီၤ အဝဲသ့ၣ်န့ၣ်ဆ့ၣ်နီၤဖီတ့ၤအီၣ်ဒၣ်ကၣ်အီၣ်ဒ့ၣ်ဧါ ကၣ်အီၣ်ညၣ်ဧါ ကၣ်အီၣ်တၢ်ဖံးတၢ်ညၣ်ဒ်သိးတၤဟိညၣ်မနုၤလီၤလၢန့ၣ် ဖဲန့ၣ်ခါန့ၣ် ကၠီၤထံတၢၢ်န့ၣ် အီၣ်ဝဲဒၣ်တၤဟိခီၣ်က့ဒုၣ်တခီခီစံးဝဲဒၣ် ပၢ်ပၢ် ဆိကမိၣ်သးလဲၤဟးလၢတဝီတဖျၢၣ်န့ၣ်ပူၤတဘျီနၤ ဖဲနလဲၤပၠးယၤမုၢ်ဘၣ်လီၤယဲၢ်ပၢ်, ယလဲၤနတအဲၣ်အီၤ. ဖိခွါ ခါခါအံၤန့ၣ် နနီၢ်ဆံးတစဲးဒံးမး, တၢ်မုၢ်ဟီဒုဒီး နမ့ၢ်လဲၤဒီးလဲၤယၤနီၤ, ဒ်သိးနမ့ၢ်လဲၤလၢဂီၤခီ မုၢ်ဟါလီၤဒီး နဟးက့ၤလၢပၢ်အိၣ်ယၤ ပၢ်ကအိၣ်ခိးနၤဖဲပှၢ်ကတီၢ်န့ၣ်. ဖဲန့ၣ်ခါန့ၣ်နီၤ အဝဲဒၣ်ကစီၤပၤဖိမုၣ်န့ၣ်တဲဝဲဒၣ်, ကၠီဖါထွံၣ်မံၤဧၢ, နဒုးလဲၤယဖိခွါလၢန့ၣ်ဒီး မ့ၢ်အဝဲလဲၤလၢပှၤကျါန့ၣ် ပာ်သူၣ်ပာ်သးကဘၣ်ကးအီၤန့ၣ် ညီနုၢ်န့ၣ် အဝဲအိၣ်လၢပှၢ်ကျါလဲၤလဲၤဒီး, အဝဲမ့ၢ်လဲၤဘျီန့ၣ် သ့ၣ်ညါအါထီၣ်လၢအတမုၢ်တကိးဘျီန့ၣ် အဝဲအမၤသးဘၣ်လီၤ. တၢ်ဃိသတးန့ၣ် အမ့ၢ်အိၣ်လၢပၢၤဖဲဖဲန့ၣ်လၢ အဝဲတဘၣ်ဒီအတမုၢ်တကိး တဘၣ်ဒီအဂိာ်မီၣ်ဘၣ် အဝဲကလီၤမံၤဒီး တၢ်ဃိသတးန့ၣ် ပကဘၣ်လဲၤဒုးလိာ်ကွဲအီၤလၢပှၤသ့ၣ်တဖၣ်န့ၣ်ကျါလီၤနီၤ. ပှၤတၢ်တနံၤန့ၣ် အဝဲဒၣ် ကၠီၤထံတၢၢ်န့ၣ် အီၣ်ဝဲဒၣ်တၢ်ဖံးတၢ်ညၣ်ဝံၤလီၤဒီး မံဝဲဒၣ်ဒီဖိမိၢ်ဒီဖိပၢ်သၢဂၤန့ၣ်နီၤ. လၢခံတနံၤဘျီဒုန့ၣ်နီၤ ပှၤအဝဲတဲပာ်ဝဲပၢ် လဲၤဆှၢယၤလၢတၢ်ပျီကတီၢ်ဒီး ယကလဲၤဟးလၢတဝီတဖျၢၣ်န့ၣ်ပူၤဝဲ. ဖဲန့ၣ်ခါဒီး အပၢ်နာ်က့တမၤယၢၤမၤနီၢ်သးအံၤဘၣ် တဲကျၢၤဝဲဒၣ်အမိၢ်ဘျီဒီး အဝဲပအုထီၣ်ဒီးအဖိခွါ ကၠီၤထံတၢၢ်န့ၣ်ဘျီဒီး လဲၤဝဲဒၣ်လၢတၢ်ပျီကတီၢ်န့ၣ် လဲၤဝဲဒၣ်လၢတၢ်ပျီကတီၢ်လၢထံၣ်ဝဲဒၣ်လၢပှၤကွၢ်ကျီၢ်ကွၢ်ပနၢ်ဖိသ့ၣ်တဖၣ်အီၤ တၢ်ဒ်သိးအဝဲတၢ်လီၢ်လိၣ်န့ၣ်အီၤဒုးတမ့ၢ်လၢကစီၤပၤနူၢ်ပူၤဘၣ်အဃိသတးန့ၣ်ဒီး ပှၤကွၢ်ကျီၢ်ဖိပှၤကွၢ်ပနၢ်ဖိအံၤ ကဲဝဲဒၣ်ပှၤတဝီဖိပှၤကမျၢၢ်ဖိကဲန့ၣ်မ့ၢ်နီၤ. ဖဲန့ၣ်ခါန့ၣ်ဒီး အံၤ ဖိခွါ နလဲၤလၢပှၤသ့ၣ်တဖၣ်န့ၣ်ကျါန့ၣ် နလဲၤလိာ်ကွဲလၢၤအီၤန့ၣ်. ဖဲန့ၣ်ခါန့ၣ်နီၤ ပှၤဝဲလဲၤစံၣ်အီၤလံနီၤ လဲၤစံၣ်အီၤလၢတၢ်ပျီပူၤလီၤဒီး လဲၤစံၣ်လဲၤစံၣ်လၢပှၤကွၢ်ပနၢ်ဖိသ့ၣ်တဖၣ်န့ၣ်အီၤဒီး အဝဲသ့ၣ်ကွၢ်ပနၢ်အိၣ်ဝဲဒၣ်နွံဂၤဃိးဂၤညါက့ အဝဲသ့ၣ်လိာ်ကွဲနၤဧၢ အလိာ်ကွဲဘျီဒီး ထံၣ်ဝဲဒၣ်လၢကၠီၤထံတၢၢ်န့ၣ်ဟဲဘျီဒီး လၢန့ၣ်ပှၤဟဲတဂၤ လၢန့ၣ်ပှၤဟဲတဂၤ ဖိသၣ်သ့ၣ်တဖၣ်န့ၣ် ပှၤကွၢ်ကျီၢ်ဖိတဖၣ်န့ၣ် ကဘၣ်မ့ၢ်တရၢၢ်ဃီလၢအသုက့လီၤ တဲဒၣ်ဖိသၣ်န့ၣ်. ဖဲန့ၣ်ခါဒီး ထံၣ်လၢကၠီၤထံတၢၢ်ဟဲစံၣ်အီၤလၢတၢ်ပျီန့ၣ် လၢအကပၤအီၤဝံၤဒီးထံတၢၢ်တဖျၢၣ်ကျိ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  ဟဲစံၣ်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 တုၤဖဲ ပှၤကွၢ်ကျီၢ်ဖိသ့ၣ်တဖၣ်န့ၣ် ကပၤဘျီဒီး ပှၤဝဲအိးထီၣ်အထံတၢၢ်န့ၣ် အဝဲအိးထီၣ်ဝဲတကွံာ်အီၤ အိးထီၣ်တကွံာ်ဘၣ်ဟီဒီး မၤသးဒ်သိးအဝဲလီၤဘှံးနာ်က့ ဘျါသွါနၤ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်ပှၤကွၢ်ကျီၢ်ဖိသ့ၣ်တဖၣ်န့ၣ် ယဘၣ်သးလိာ်ကွဲလၢသုက့ နဘၣ်သးလိာ်ကွဲလၢပက့ နဲနကဲမနုၤဒုလီၤ. ယဲယကဲပှၤကညီယၤ ဒီးနဲနအိၣ်ဖဲလဲၣ်. ယအိၣ်ဖဲပှၢ်ပူၤအံၤလဲၣ်. အိ နအိၣ်ပှဲၤဂၤလီၤ. ယအိၣ်လၢယမိၢ်ဒီးယပၢ်ယၤ. အိ ဖဲန့ၣ်ခါန့ၣ်ဒီး နပၢ်န့ၣ်မတၤတဂၤလီၤ. ယပၢ်န့ၣ်အိၣ်ဒီးအဆူၣ်အလီၤဃးထွံၣ်မံၤတဂၤန့ၣ်. အိ နပၢ်န့ၣ်ကဲဝဲဒၣ်ဖါထွံၣ်မံၤလၢ ဖါထွံၣ်မံၤဒီး ဒီးဖါထွံၣ်မံၤဖိခွါဒုးလိာ်ကွဲလၢပ ပအဲၣ်ဝဲယၤ ဘၣ်မနုၤအဃိလဲၣ် တၢ်လၢဖါထွံၣ်မံၤန့ၣ် ဒ်သိးပမိၢ်ပပၢ်တဲစိၤပလၢညါခါအသုသ့ၣ်လဲၤ လၢပတအိၣ်ဖျဲၣ်ဒံးဘၣ်ခါန့ၣ်မး လၢအဝဲသ့ၣ်လဲၤမၤဃုာ်န့ၣ် မ့ၢ်ဘၣ်တိဒီးဘီၣ်သိၣ်တၢ်အၢတၢ်သီအမနုၤဒုမနုၤဒုန့ၣ် ဖါထွံၣ်မံၤန့ၣ်မၤစၢၤအသုမး. ဒီးနမ့ၢ်ကဲဝဲဒၣ်ဖါထွံၣ်မံၤအဖိခွါဒုး ပလိာ်ကွဲလၢနၤမုာ်ယၤနၤ ပှၢ်ဖဲန့ၣ်ခါန့ၣ်ဒီး တၢ်အပၢ်အီၤဒုးကဲပၠးပှၤလၢအမံၤအိၣ်ဘၣ်လၢမၤစၢၤပှၤတဝီဖိကဲန့ၣ်ဒီး ဖဲန့ၣ်ခါန့ၣ်ဒီး ဖါထံကၠီၤထံတၢၢ်နာ်က့ဒီး ပှၢ်ပှၤဖိသၣ်သ့ၣ်တဖၣ်န့ၣ် လိာ်ကွဲဒၣ်လၢအီၤမုာ်ဝဲဒၣ်န့ၣ်နီၤ. ပှၢ်အဝဲလိာ်ကွဲလိာ်ကွဲလိာ်ကွဲတုၤလၢမုၢ်ဃ့ၢ်လီၤဘျီဒီး အဝဲတဲဝဲဒၣ်ပှၤကွၢ်ကျီၢ်သ့ၣ်တဖၣ်န့ၣ် ကဲနီၤ အဝဲဒၣ်တကိးခွါသ့ၣ်ဧၢ ယကက့ၤလီၤနီၤ. ဝဲဒၣ်နာ်က့ ပဘၣ်က့ၤက့လီၤ မုၢ်ဟါလီၤလံ ပကဘၣ်က့ၤနီၣ်ထီၣ်အံၤကျီၢ် က့ၤနီၣ်ထီၣ်အံၤပနၢ်အံၤလီၤ. ဖဲန့ၣ်ခါန့ၣ်ဒီး ကၠီၤထံတၢၢ်ဟးက့ၤစံၣ်အီၤလၢတၢ်ပျီကတီၢ်ဘျီဒုန့ၣ်ဒီး ပှၢ်ထံၣ်ဝဲဒၣ်လၢအပၢ်န့ၣ်နီၤ ထံၣ်ဝဲဒၣ်လၢအပၢ်လီၤဒီး အဝဲညိလီၤလၢအပၢ်ဖံဘၣ်ခိၣ်လိၤဘျီဒီး အပၢ်က့ၤထီၣ်စၢၤအီၤလၢပှၢ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ် အဝဲဟဲလိာ်ကွဲကိးနံၤဒဲးလီၤ. လိာ်ကွဲဝဲဒၣ်တနံၤနံၤ တနံၤနံၤ တနံၤနံၤ တနံၤနံၤဘျီဒုန့ၣ်ဒီး ယံာ်ထီၣ်ယံာ်ထီၣ်လၢခံဘျီန့ၣ်ဒီး ပကတဲကဒါလၢကစီၤပၤလၢအလဲၤလီသံအဖိမုၣ်ဂၤန့ၣ် အအိၣ်နီၤမး. တၢ်တနံၤန့ၣ်နီၤ ပှၤကစီၤပၤန့ၣ် ကိးထီၣ်ဝဲဒၣ်မိၢ်ကၠံမၤယၤ ဒီးပှၤဒွးတၢ်ကၢ်တၢ်ဖိသ့ၣ်တဖၣ်န့ၣ် တဲဝဲဒၣ် ကဲကဲကဲ နသုဒွးစါကွၢ်စါဒံးနီၤ ယဖိမုၣ်တဂၤန့ၣ် လီၤဖးလၢယၤဒုးဖးယံာ်လံ. တၢ်အဃိသတးန့ၣ် မ့ၢ်အအိၣ်အဆိကကလဲၣ်နီၤ အအိၣ်အဆိကကလဲၣ် မ့ၢ်ဝံၤလီၤန့ၣ် မ့ၢ်အမၤကလဲၣ် အီၣ်ကကလဲၣ်နီၤ. ဖဲန့ၣ်ခါန့ၣ်နီၤ ပှၤဝံၤကါ ဝံၤ ဝံနါလၢအဒွးတၢ်အကၢ်တၢ်သ့ၣ်တဖၣ်န့ၣ် ဒွးဒီးလံနီၤ ဒွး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 ဘျီဒီး တဲထီၣ်ဝဲဒၣ်ကစၢ်စီၤပၤဧၢနီၤ ပှၤမ့ၢ်နဖိမုၣ်ဒုးအိၣ်ဘၣ်ဂ့ၤဂ့ၤဝါဝါ အိၣ်ဆူၣ်အိၣ်ချ့လီၤ တၢ်မၤခီဒုး အတမုၣ်ကနီၤလၢၤဘၣ်. အတမုၣ်ကနီၤဒီး အဘၣ်မနုၤလီၤ. ဒီးကစီၤပၤဧၢ အတမုၣ်ကနီၤဒီး အမုၣ်ပှၢ်ယၤဒီး အဝၤအိၣ်လံမး. ဒီးပလဲၤပာ်အီၤပှၢ်မုၢ်သီထိတလိၣ်န့ၣ်ဒီး တဘိဒီးပှၤခူပှၤတဝီပှၤဝ့ၢ်နီတမံၤမံၤဒီး အဝၤအိၣ်ဒီးလၢမနုၤဒုလဲၣ်နီၤ. အဝၤအိၣ်လၢမနုၤဒုလဲၣ်ဒုး ပဒွးတဘၣ်ဘၣ် တၢ်မၤဟီဒုဒီး ပဒွးဒု ပထံၣ်ထိန့ၣ် အဝဲန့ၣ်ဒုး အဝၤအိၣ်လံ ကကဲန့ၣ်လီၤ. တၢ်မုၢ်ဃီန့ၣ် ဖဲပဒွးဝဲဒၣ်ကစီၤပၤဖိမုၣ်အခါန့ၣ် တၢ်အဆၢဟဲပိာ်ထီၣ်လၢဃၣ်ဃၢၤတခါအံၤ, မနုၤဒုးအဆၢဒီးလဲၣ်နၤ. ဖဲန့ၣ်ခါန့ၣ်နီၤ ပှၤဒွးတၢ်ဖိသ့ၣ်တဖၣ်န့ၣ် တဲထီၣ်ဝဲဒၣ် ခီၣ်ထံးခါန့ၣ် ပဒွးဖဲဝဲဒၣ်ကစီၤ အဝဲနဖိမုၣ်တဂၤလီၤမး. တယုၢ်တမီၢ်လီၤဒီး အဝဲဟဲဖျါထီၣ်လံအံၤတခါဒီး ဖဲနနူၢ်တဖျၢၣ်အံၤပူၤအံၤန့ၣ် ခါဆူညါ နီၢ်အနံၣ် 20 န့ၣ်နီၤ အဝဲဒၣ် ပှၤလၢအခိၣ်နူာ်ဖျဲး ပှၤလၢအဒွးတၢ်ဖျဲး ပှၤလၢအသ့အဘၣ် ပှၤလၢအအိၣ်ဒီးအစိကမီၤတဂၤ ကဟဲပၢၢ်ထီၣ်ဝဲလီၤဒီး ဖဲနနူၢ်တဖျၢၣ်အပူၤန့ၣ် အဝဲကဟဲပၢၢ်ထီၣ်ဝဲဒၣ်မး. တၢ်ဃိသတးန့ၣ် အကဲမတဂၤမတဂၤဒုး ပဒွးတဘၣ်ဒံးဘၣ် တၢ်မၤဟီဒုးဖျါဘၣ်စၢၤလၢ အဝဲကဟဲဘၣ်ဒုးလီၤတံၢ်လံ. တၢ်ဃိသတးန့ၣ်ဒီး ကစီၤပၤတဲဝဲဒၣ် အနံၣ် 20 မ့ၢ်ပှဲၤထီၣ်မးဒီး အဝဲဒၣ်ဒွးကဒါန့ၢ်ယၤတဘျီဒီး ပှၤစးထီၣ်ဖဲန့ၣ်ဘျီဒုန့ၣ်ဒီး နက့ၤလၢလီၢ် ယၤက့ၤလၢလီၢ် က့ၤဝဲဒၣ်လၢာ်ကၠီပျီနီၤ. ကဲ ပကက့ၤတဲကဒါဒီးလၢ ဖးထွံၣ်မံၤဒီးကစီၤပၤဖိမုၣ်သ့ၣ်တဖၣ်အဂ့ၢ်ဒီး ပှၤပကတဲဒီးဖဲန့ၣ် အဝဲသ့ၣ်အိၣ်ဒီးဖဲန့ၣ် ယုာ်ထီၣ် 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 ယုာ်ထီၣ်ဘျီန့ၣ်နီၤ ပှၤပှဲၤထီၣ်ဒီးဝဲဒၣ်အနံၣ် 20 ဘျီဒီး ဖးထွံၣ်မံၤန့ၣ် အိၣ်ဝဲဒၣ် 25 နံၣ်န့ၣ်လီၤနီၤ. အိၣ်ဝဲဒၣ် 25 နံၣ်ဘျီဒီး ဖိသၣ်ခွါလံနီၤ. ဖိသၣ်ခွါနာ်က့ဒုး ပှၤ လၢအကပၤဒုးထံတၢၢ်တဖျၢၣ်န့ၣ်ဒုး တဒိၣ်ထီၣ်ဘၣ်တထီထီၣ်ဘၣ် အတၢ်အိၣ်လီၢ်လီၢ်ဆဲးဆဲးလီၤ. ဖဲန့ၣ်ခါန့ၣ် အဝဲတဝံလၢၤနီတဘျီဘၣ်နီၤ. အတဘ့ၣ်လီၤဝဲနီတဘျီဘျီဘၣ်နီၤ. ပှၤတၢ်ဒ်သိးအဝဲ အိၣ်ယံာ်ထီၣ်ယံာ်ထီၣ်လီၤ အဝဲလဲၤပိာ်ဒီးပှၤကွၢ်ကျီၢ်ပှၤကွၢ်ပနၢ်ပပၢ်န့ၣ် ယံာ်ထီၣ်ယံာ်ထီၣ်ဘျီဒီး လၢခံန့ၣ် အဝဲတ့ထီၣ်ဝဲဒၣ်ဒီးတၢ်လီၢ်တလိၣ်, တၢ်လီၢ်တလိၣ်န့ၣ်နီၤ ဒ်သိးလၢမုၢ်ဂီၤခီတုၤလၢဟါလီၤခီန့ၣ် အဝဲလဲၤအိၣ်ဖဲတၢ်လီၢ်တလိၣ်လီၤ. လၢမုၢ်ဟါမး အဝဲဟးက့ၤကဒါလၢအမိၢ်အိၣ်, အိၣ်ဒီးဖဲန့ၣ်ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ လၢခံတနံၤန့ၣ် ကၠီၤထံတၢၢ်န့ၣ်တဲဝဲဒၣ် မိၢ်ဒီးပၢ်ဧၢနီၤ, ပှၤကမိၣ်သးဃ့သုအခွဲးတမံၤနၤ, ဒီးနဃ့ဒီးဃ့ယၤဒီးဘၣ်ဒီးမနုၤဒုလဲၣ်. ဖဲန့ၣ်အခါန့ၣ်ဒီး အဝဲဒၣ် ယမိၣ်သးတဲသုဒံးမး မိၢ်ဒီးပၢ်ဧၢ, ယအဲၣ်ဒိးလဲၤအိၣ်လၢတဝီပူၤမး, မ့ၢ်ဝံၤဘျီဒုး ယတဟးက့ၤလၢၤဘၣ်, ယကအိၣ်ဖဲဖဲန့ၣ်လီၤ. ဘၣ်မနုၤဃိလဲၣ် ယတူၢ်ဘၣ်ဒ်သိး ယဘၣ်လဲၤတၢ်က့ၤတၢ်ဒီးမနုၤအိၣ်အါဒံး, ဒီးဖိခွါဧၢ, ဒီးနအိၣ်တဂၤဒီးနကဟးတဒၣ်လၢမိၢ်ဒီးပၢ်ဒီး နကလဲၤမၤမနုၤဒု က့ၤမၤမနုၤဒုလဲၣ်. ယတဲတဘၣ်ဘၣ်နၤမိၢ်, အိၣ်တဘျီတခီၣ်န့ၣ် ယဘၣ်သးလဲၤအိၣ်လၢတဝီတဖျၢၣ်န့ၣ်ပူၤလီၤန့ၣ် ယကဘၣ်လဲၤယံာ်ထီၣ်ယံာ်ထီၣ်, ယကဘၣ်လဲၤယံာ်ထီၣ်ယံာ်ထီၣ် မ့ၢ်ဝံၤလီၤန့ၣ် ယကကဲထီၣ်ပၠးလၢပှၤမံၤဒိၣ်သၣ်ဒိၣ်တဂၤညါ, မ့ၢ်ဝံၤလီၤန့ၣ် ဘၣ်သ့ၣ်သ့ၣ် ယကကဲထီၣ်လၢကစီၤပၤညါမိၢ်ဧၢ. ဖိခွါ တၢ်ဂ့ၢ်တဖၣ်အံၤနသ့ၣ်ညါဒ်လဲၣ်. ယသ့ၣ်ညါဒုးတမ့ၢ်ယွၤမိၢ် အိၣ်အိၣ်အိၣ်ဒ်သိးဟဲထီၣ်လၢယသးပူၤန့ၣ် ယဲယဲန့ၣ်ယဲန့ၣ် ယမိၣ်သးလဲၤ ယမိၣ်သးမၤ ယမိၣ်သးလဲၤ ယမိၣ်သးမၤ ယဲယဲန့ၣ်လီၤ. ဖဲန့ၣ်အခါန့ၣ်မးဒီး ဖုယသ့ၣ်တပၤန့ၣ်ဟဲလံနီၤ, ဖုယသ့ၣ်တပၤန့ၣ်ဟဲဘျီဒီး ဖုယသ့ၣ်တပၤန့ၣ် နၢ်ဟူဝဲဒၣ်ကၠီၤထံတၢၢ်န့ၣ် တဲဒၣ်ဒ်န့ၣ်ဘျီဒီး ဖုလံၤ တဲဝဲဒၣ် နဖိခွါတဲအါန့ၣ်အဘၣ်လီၤ. နဖိခွါအံၤကဲဝဲဒၣ်ပှၤလၢအသူအပူၤတဂၤညါ, ကဲဝဲဒၣ်ပှၤလၢအဒုးတၢ်သးကဖျဲး, ဘၣ်သ့ၣ်သ့ၣ်န့ၣ် လၢညါတဃၣ်န့ၣ် အကကဲဝဲဒၣ်ပှၤလၢအဒုးတၢ်ဖျဲးတဂၤက့ၤ. တၢ်ဃိသတးန့ၣ်ဒီး တၢ်ဖံးတၢ်မၤလၢအဝဲကဘၣ်လဲၤန့ၣ် အိၣ်ဝဲဒၣ်ဒီဒူၣ်, ဒ်သိးအလိၣ်ဘၣ်သးဝဲဒၣ်တၢ်န့ၣ်နီၤ ပျဲလဲၤအီၤနီၤ ဖုလံၤသ့ၣ်. ဖဲန့ၣ်အခါန့ၣ်ဒီး ပှၤကစီၤပၤဖိမုၣ်ဒီးဖါထွံၣ်မံၤန့ၣ်တဲဝဲဒၣ် ဖုဧၢ ဝဲဒၣ်ဒုးပမိၣ်သးပျဲလဲၤနၤ တၢ်မၤဟီပဖိခွါဒီးအိၣ်တဂၤလီၤဒီး အိၣ်တဂၤန့ၣ်တဘၣ်နီတမံၤဘၣ်, ဖုသ့ၣ်ညါဘၣ်လၢာ်လံ, ဖုကွၢ်ကၠိဖျါဃာ်လၢာ်လံ, ခါဆူညါတၢ်ကမၤအသးန့ၣ်နီၤ, နဖိခွါန့ၣ် ကကဲထီၣ်ဝဲဒၣ်ပှၤလၢအဖျဲးတဂၤလၢ အဝဲဒၣ်မံၤဒိၣ်သၣ်ဒိၣ်တဂၤဘျီန့ၣ် အဝဲသ့ၣ်ကဟဲက့ၤကိးက့ၤသုလီၤ, သုကဘၣ်က့ၤအိၣ်ကဒါလၢနူၢ်ပူၤလၢကစီၤပၤဝ့ၢ်ပူၤန့ၣ်လီၤ. ဖဲန့ၣ်အခါန့ၣ်မးဒီး ဖါထွံၣ်မံၤဒီးအဝဲဒၣ်ကစီၤပၤဖိမုၣ်န့ၣ် ဆိကမိၣ်ထီၣ်ဝဲဒၣ် ဖုတဂၤအံၤတဲတၢ်ဒုးမ့ၢ်မ့ၢ်ဧါတမ့ၢ်ဧါ. ဖဲန့ၣ်အခါန့ၣ်ဒီး ဖုယသ့ၣ်န့ၣ်တဲထီၣ်ဝဲဒၣ် နသုဆိကမိၣ်ကဲန့ၣ်ဘၣ်, ဘၣ်ဆၣ်န့ၣ် ဖုန့ၣ်ကတဲသုလၢအမ့ၢ်လီၤတံၢ်လီၤနီၤ. ဖု, ဒီးပဆိကမိၣ်ထီၣ်လၢပသးအိၣ်ဒီး ပတဲတဲဒ်န့ၣ် နသ့ၣ်ညါဒ်လဲၣ်. ဘၣ်မးတဲတီတီန့ၣ် ဖုနာ်က့ဟးအါထိးဝဲဒၣ်ယံာ်ထီၣ်ယံာ်ထီၣ်ဒီး အနံၣ်အသီအလါပှဲၤပှဲၤအံၤဘျီဒုန့ၣ်ဒီး ဖုနာ်က့တၢ်သ့တၢ်ဘၣ်အိၣ်လၢဖုယ့ၢ်လီၤ. ဒ်သိးဖုတဲသုန့ၣ်မၤသုနၢ်ဟူဧါ, ကွဲးဒၣ်လၢသုဖိခွါအဂီၢ်န့ၣ် ဟ့ၣ်လီၤအခွဲးမၤဂီၢ်နီၤ. ပှၤဖဲန့ၣ်အခါန့ၣ် ကစီၤပၤဖိမုၣ်ဒီးဖါထွံၣ်မံၤန့ၣ် ဆိကမိၣ်ထီၣ်ဝဲဒၣ် လၢပဖိခွါအဂီၢ်ဒီး ပဘၣ်မၤလီၤမုၢ်နီၤ, ပမ့ၢ်အိၣ်ယဲလဲၤလိာ်ဒီး ပဖိခွါတဂၤအံၤ တၢ်လဲၤထီၣ်လဲၤထီတအိၣ်နီတမံၤမံၤဘၣ်. ပှၤဖဲန့ၣ်ခါန့ၣ်ဘျီဒီး လၢခံလီၤဒီး အဝဲသ့ၣ်ဟ့ၣ်ဝဲဒၣ်အခွဲးလၢ အဖိခွါန့ၣ် ကဘၣ်လဲၤအိၣ်ဝဲဒၣ်လၢတဝီပူၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖါထွံၣ်မံၤန့ၣ် ဘါလီၤဝဲဒၣ်အမိၢ်ဒီး ဖါထွံၣ်မံၤဝဲလဲၣ်, အဝဲဒၣ်ကၠီၤထံတၢၢ်န့ၣ် ကၠီၤထံတၢၢ်န့ၣ် ဘါလီၤဝဲဒၣ်အမိၢ်ဒီးအပၢ်မ့ၢ်ဝံၤဘျီဒ်န့ၣ်ဒီး တကၢထီၣ်ခံထွဲကီးဝဲဒၣ်လၢ တဝီပူၤန့ၣ်လီၤနီၤ. ပှၤလဲၤတုၤလၢအဝဲသ့ၣ်တ့ဝဲဒၣ်လီၢ်ဘျီဒီး တမုၢ်တကိးသ့ၣ်တဖၣ်န့ၣ် ဆ့ၣ်နီၤခးမီၢ်ကဲတနီၤခးမီၢ်ကဲ အူမီၢ်ကဲတနီၤအူမီၢ်ကဲ, ပှၤအူမီၢ်ကဲတဖၣ်န့ၣ် မ့မ့ၢ်ကၠီၤထံတၢၢ်ဒီးတအူမီၢ်ကဲဘၣ်နီၤ. ဆ့ၣ်နီၤအိၣ်လၢဒၢးပူၤန့ၣ် မၤဟူးယၤခီၣ်ကျဲကျဲကျဲ ဖဲအသ့ၣ်တ့ထီၣ်တၢ်လီၢ်လိၣ်န့ၣ် တစ့ၢ်ဝံၤဘျီန့ၣ်နီၤ ပှၤ အဝဲဒၣ် ထိၣ်တဘ့ၣ်နၤဧၢ, ထိၣ်တဘ့ၣ်န့ၣ် ထံၣ်ဝဲဒၣ်လၢ အဝဲအတၢ်ဟးယူၤကၠီၤဝဲဒၣ် တၢ်ညၣ်တကလုာ်နၤဧၢ, ပကတဲလၢတၢ်ညၣ်ဒ်သိးထိးညၣ်ကျီၢ်ညၣ်ခါန့ၣ် တကလုာ်မး တချုးမးနီၤ. ဖဲန့ၣ်ခါန့ၣ်ဒီး ပှၤလူၤပျးထွဲဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်အခံန့ၣ် ဟ့ မၤစၢၤက့ မၤစၢၤက့, လၢဘၣ်န့ၣ်ထိၣ်တဘ့ၣ်န့ၣ် ယူၤကၠီၤယတၢ်ညၣ်လံ, ယူၤကၠီၤယတၢ်ညၣ်လံ. ဖဲန့ၣ်ခါန့ၣ်ဒီး ကၠီၤထံတၢၢ်န့ၣ်ကွၢ်ဝဲဒၣ် ထိၣ်တဘ့ၣ်ယူၤကၠီၤတၢ်ညၣ်မ့ၢ်ဒီး လၢလီၢ်ခံဒီး ပှၤဟဲလူၤအိၣ်ခံဂၤညါက့ဒီး ဖဲန့ၣ်ခါန့ၣ်ဒီး ကၠီၤထံတၢၢ်တဲဝဲဒၣ်ပှၤလၢအဟဲလူၤဝဲဒၣ်အတၢ်ညၣ်လၢထိၣ်ဖးဒိၣ်တဘ့ၣ်န့ၣ်အိၣ်ခါန့ၣ်ဒီး ကၠီၤထံတၢၢ်န့ၣ်စံးဝဲဒၣ်အီၤ, ဖါတံၢ်, ဒီးအဘၣ်မနုၤဒုလီၤ, အံၤ အဝဲဒၣ် ယလိဃ့လီၤဂာ်တၢ်ညၣ်တခါဒီး အံၤအထိၣ်တဘ့ၣ်ယူၤကၠီၤလၢယတၢ်ဟီဒီး, အိ မ့ၢ်ယကမၤစၢၤနၤ ယကမၤစၢၤနၤ. ဖဲန့ၣ်ခါန့ၣ်ဒီး ကၠီၤထံတၢၢ်တကိးသ့ၣ်တဖၣ်န့ၣ်တဲအီၤဒီး နကမၤစၢၤဒ်လဲၣ်တကိး လၢန့ၣ်ထိၣ်ယူၤလၢတၢ်ဖးဖီဒီး, ဘၣ်ကိၢ်ဘၣ် ယမၤစၢၤသ့လီၤ, ယမၤစၢၤသ့လီၤ. ဖဲန့ၣ်ခိးကွၢ်ခိးကွၢ်, ဖဲန့ၣ်ခါန့ၣ်ဒီး ပှၢ်တကိးဖဲအခးမီၢ်ကဲအူမီၢ်ကဲတဖၣ်န့ၣ်ဒီး ကွၢ်ဝဲဒၣ်ကၠီၤထံတၢၢ်န့ၣ် မ့ၢ်ကမၤမနုၤလဲၣ် ကမၤမနုၤလဲၣ်. ဖဲန့ၣ်ခါန့ၣ်နီၤ ထိၣ်တဘ့ၣ်န့ၣ်ဟးယူၤဟးယူၤဟးယူၤလီၤဒီး ကၠီၤထံတၢၢ်န့ၣ် တကွၢ်ဝဲဒၣ်လၢထိၣ်တဘ့ၣ်န့ၣ်ယူၤဘၣ်နီၤ, ကွၢ်လီၤဝဲဒၣ်လၢဟီၣ်ခိၣ်ဖျၢၣ်လီၤ. ဒ်သိးတၢ်ကိၢ်ဝဲ ဖဲန့ၣ်ခါန့ၣ် ကၠီၤထံတၢၢ်ကွၢ်ဝဲဒၣ်လၢတၢ်ကိၢ်ဘျီဒီး ထိၣ်တဘ့ၣ်န့ၣ်ဟးယူၤဘျီဒီး အဒုကလၤန့ၣ်ဟးဖျါဝဲဒၣ်လၢဟီၣ်ခိၣ်ဖျၢၣ်နီၤ. ဖဲန့ၣ်ခါန့ၣ် ကၠီၤထံတၢၢ်ပလီၢ်အသးလံနီၤ, ထိၣ်အဒုကလၤတခါန့ၣ် ဟဲလိၤဃီၤလၢအအိၣ်ဘျီဒီး အဝဲယီၢ်ဝဲဒၣ်ထိၣ်တဘ့ၣ်န့ၣ် အဒုကလၤန့ၣ် တၢ်တၢ်တၢ်ဒီး ထိၣ်တဘ့ၣ်န့ၣ်လီၤတဲာ်ညါလၢကီၤလၤဒ့န့ၣ်ဝံၤဘၣ်န့ၣ်, ပှၢ် ဖဲန့ၣ်ခါန့ၣ်ဒီး ကၠီၤထံတၢၢ်အတကိးဒီးဖါတံၢ်ဝဲအလူၤဃိၣ်ထိၣ် ဒီးမါဝၤခံဂၤနာ်က့သးခုလီၤနၤ, ဝဲန့ၣ်ဒုး ကိၣ်ညၣ်စဲးဝဲစံၣ်ကၠီၤပတၢ်ညၣ်တချုးဘၣ်နၤဧၢ. ဖဲန့ၣ်ခါန့ၣ်ဒီး ပှၢ် ကၠီၤထံတၢၢ်လဲၤထၢထီၣ်ဝဲဒၣ်ထိၣ်တဘ့ၣ်န့ၣ်, လၢခံန့ၣ် မၤယဲၢ်နီတဘျီလၢၤတဂ့ၤ, နမ့ၢ်မၤဒီးတဘျီဒီး ယကမၤနၤတုၤလၢသံလီၤ. ပှၢ် ဖဲန့ၣ်ခါန့ၣ် အဝဲဟံးက့ၤတၢ်ညၣ်လီၤဒီး ပျၢ်ယူၤက့ၤဝဲဒၣ်ထိၣ်တဘ့ၣ်န့ၣ်လီၤ. ပှၢ် ပျၢ်ယူၤက့ၤထိၣ်တဘ့ၣ်န့ၣ်ဘျီဒီး ဟဲက့ၤဖ့ၣ်လီၤဝဲဒၣ်တၢ်ဖုပှၢ်ဒီးတၢ်မုၣ်ပှၢ်ခံဂၤန့ၣ် အတၢ်ညၣ်ဘျီဒီး တၢ်ဒီမါဝၤခံဂၤန့ၣ် စံးဘျုးစံးဖှိၣ်ဘျီဒီး အတၢ်က့ၤကဒီးဝဲဒၣ်န့ၣ်, ပှၢ်နၤ ဖဲန့ၣ်ခါန့ၣ် အတကိးသ့ၣ်တဖၣ်န့ၣ်တဲဝဲဒၣ် အ့ နၤ တကိးခွါဧၢ, မ့ၢ်နတၢ်သ့တၢ်ဘၣ်နတၢ်လၣ်တခါအံၤမ့ၢ်အရၤလံ. ယတဲတဘၣ်ယိၣ်ဘၣ် တၢ်တခါအံၤမ့ၢ်အိၣ်ဟဲသ့ဖဲလဲၣ်မးသ့ၣ်ညါဘၣ်. ဒ်သိးဟဲထီၣ်လၢယသးအိၣ် ယမ့ၢ်မၤယဲန့ၣ်န့ၣ်ကန့ၢ်, ယမ့ၢ်မၤယဲန့ၣ်ကန့ၢ်ဒီး ယမၤယ့ၢ်လီၤ. တကိးခွါဧၢနၤ မ့ၢ်နၤဒုးကနၤလီၤနၤ ဘျီညါဒုး. ဖဲန့ၣ်ခါဒီးနၤ ကၠီၤထံတၢၢ်န့ၣ် ဟးယၢ်ကီယၢ်ကီယၢ်ကီ ဟးကွၢ်တၢ်ဖဲန့ၣ်တနံၤဝံၤတနံၤ တနံၤဝံၤတနံၤန့ၣ်နီၤ. လၢခံတနံၤဘျီဒီး အဝဲလဲၤဝဲဒၣ်လၢထံယံၤဂၤဖးဒိၣ်တဖျၢၣ်နၤဧၢ, ထံယံၤဂၤဖးဒိၣ်တဖျၢၣ်န့ၣ်ဒုး အိၣ်ဝဲဒၣ်ဒီးတကီဖီသဲးမနၤဒီဒူၣ်. ဖဲန့ၣ်ခါန့ၣ်နီၤ ထံၣ်ဝဲဒၣ်လၢတၢ်ပိာ်မုၣ်တဂၤလဲၤလီၤအီလုၢ်ထံန့ၣ်လီၤနီၤ. ထံၣ်ဝဲဒၣ်လၢတၢ်ပိာ်မုၣ်တဂၤလဲၤလီၤအီထံဘျီဒီး လဲၤလီၤအီလုၢ်ထံဘျီဒုးန့ၣ်နီၤ အဝဲဘ့ၣ်လီၤဝဲဒၣ်အဖဲသ့ၣ်မနၤ အထံဖှံသ့ၣ်မနၤ ဖဲန့ၣ်ဘျီဒီးလဲၤလီၤအီလုၢ်ထံဝဲဒၣ်န့ၣ်နီၤ. ပှၢ် ဖဲန့ၣ်ခါန့ၣ် တမျၢ်တဂၤနၤဧၢ, တမျၢ်တဂၤန့ၣ် ထံၣ်ဝဲဒၣ်တၢ်မုၣ်ဂၤန့ၣ် ဘ့ၣ်လီၤဝဲဒၣ်အတၢ်ထူးတၢ်တီၤဖဲန့ၣ်ဘျီဒုးဒီး ဟဲဟံးန့ၢ်ဝဲဒၣ်တၢ်ထူးတၢ်တီၤဘျီဒုးန့ၣ်ဒီး ကအံၣ်ဝဲဒၣ်န့ၣ် ကအံၣ်ဘျီဒီး တၢ်ပိာ်မုၣ်တဂၤန့ၣ်ဒီး ဟဲက့ၤကရီ ကအံၣ်ဃိဝဲဒၣ်တၢ်ပိာ်ခွါဖဲ ဟဲတမျၢ်တၢ်တဂၤန့ၣ် ဟဲဃုဝဲဒၣ်ဝၤထူဝဲဝၤဘ့ၣ်လီၤပှၤတခါန့ၣ်နီၤ. ဝၤဃိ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 ဘျီဒီး တၢ်မုၣ်ဂၤန့ၣ်တဲဝဲ မၤစၢၤယၤက့ မၤစၢၤယၤက့ လၢဘၣ်အံၤ တမျၢ်တဂၤအံၤ စံၣ်ကၠီၤယထံဖှံထူယဖဲထူလံနီၤ. ဖဲန့ၣ်ခါန့ၣ် ဟဲတုၤလၢကၠီၤထံတၢၢ်အိၣ်ဘျီဒီး ကၠီၤထံတၢၢ်ဖီၣ်တံၢ်ဂၤညီ ကၠီၤထံဂၤဖီၣ်တံၢ်ဂၤဘျီဒီး တလိၣ်စံၣ်ဘၣ် တၢ်ဂ့ၢ်ဝဲယကစ့န့ၢ်သုနီၤ. ဖဲန့ၣ်ခါန့ၣ်ဒီး ပှၢ်တၢ်ပိာ်မုၣ်ဂၤန့ၣ်တဲဝဲဒၣ် တၢ်ဘျုးဒိၣ်မးလီၤ ကၠီဧၢ, အံၤအဝဲန့ၣ် ယအီလုၢ်ထံမုၢ်ဂုၢ်န့ၣ်နီၤ ယဘ့ၣ်လီၤဝဲဒၣ်ထံဖှံအမ့ၢ်ပသ့အနၢ်ဒ့အဖဲထူအတၢ်သ့ၣ်တဖၣ်အံၤ ယလဲၤအီလုၢ်ထံဘျီဒီး အဝဲဟဲလူၢ်န့ၢ်တၢ်လၢအဝဲစံၣ်န့ၣ်လီၤ. ဖဲန့ၣ်ခါန့ၣ်ဒီး တမျၢ်န့ၣ်တဲဒၣ် တမ့ၢ်ဘၣ် တမ့ၢ်ဘၣ် တၢ်ခဲအံၤယကစၢ်တၢ်လီၤ တမ့ၢ်ယအီၣ်ဃုာ်န့ၢ်နတၢ်ဘၣ်. ဖဲန့ၣ်ခါန့ၣ် ကၠီၤထံတၢၢ်န့ၣ်တဲဝဲဒၣ် ကဲ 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 ယကစ့န့ၢ်သု ယကစ့န့ၢ်သု တၢ်ဂ့ၢ်ဝဲ ကဲ တၢ်ပိာ်မုၣ်ဂၤန့ၣ်တဲဝဲဒၣ် တၢ်မုၣ်ဂၤလဲၣ် ကၠီၤထံတၢၢ်န့ၣ်တဲဝဲဒၣ် ကဲ တမျၢ်တဂၤအံၤ နတဲလၢတၢ်တခါအံၤနတၢ်မ့ၢ်ဧါ. ကဲ ဖဲန့ၣ်ခါန့ၣ် ဒ်သိးနတၢ်ဖိတၢ်လံၤန့ၣ်နီၤ အဝဲနကလီၤထီၣ်ဒီးတၢ်နၢမူနၢထံန့ၣ် နမၤဝဲဒၣ်မနုၤဒုထံလဲၣ်. ဖဲန့ၣ်ခါန့ၣ် အဝဲတဲဒၣ် သးဒုသးမၤဘၣ်ဃီလၢတနးခါကမူၣ်ထံဒီးယံာ်မှ့လၢအပှ့ၤဒိၣ်ဒိၣ်လီၤယၤ. ဖဲန့ၣ်ခါန့ၣ်ဒီး ကၠီၤထံတၢၢ်န့ၣ်က့ၤတဲလီၤကဒါဝဲဒၣ် ကဲ အဝဲဒၣ် ဒ့မုၣ်, နဲနတဲလၢနတၢ်န့ၣ်နီၤ အဝဲဒၣ်နတၢ်ထူးတၢ်တီၤသ့ၣ်တဖၣ်အံၤနီၤ နကလီၤထီၣ်န့ၣ် နကလီၤလၢမနုၤဒုထံလဲၣ်. ဖဲန့ၣ်ခါန့ၣ် ကၠီဧၢ, ယဲဒၣ်ဒုးယတမ့ၢ်ဝဲတၢ်အိၣ်တၢ်ယၢၤဖးဒိၣ်ဘၣ်, တၢ်သ့ၣ်တဖၣ်အံၤန့ၣ်ဒီး အိၣ်ဘၣ်လၢမိၢ်စိၤပၢ်ဃၣ် ပၢ်ဃၣ်လၢညါလံၤလံၤလံၤ ပာ်တီၢ်န့ၢ်ယၤအမှ့ၢ်အဃိသတးန့ၣ်ဒီး ယၤဒုး ယဆါအီၤဒီးယသးတတိၤဘၣ်, ထီဘိထီဘိန့ၣ် လါသံလါပှဲၤဘူၣ်မ့ၢ်ဘၣ်န့ၣ်နီၤ, ယကလီၤထီၣ်ဒီးကလီဂီၤကလီဝါထံန့ၣ်လီၤနီၤ. ကဲ ဖဲန့ၣ်အခါန့ၣ် ကဲတမျး နဟ့ၣ်လီၤယၤတၢ်ခါအံၤ ယကနၢဆါကွၢ်ဒံး. ပှၤတၢ်အီၤဒုး အဝဲကဲဝဲဒၣ်ပှၤလၢအိၣ်ညီနုၢ်လၢပှၢ်ပူၤတဂၤလီၤဒုး နၢတၢ်မနုၤဒုးဘၣ်ယၢ်သုလၢကျိၤလၢကျါန့ၣ်. ပှၤဖဲန့ၣ်အခါန့ၣ်ဒီး ကၠီထံတၢၢ်န့ၣ်နၢကွၢ်ဝဲလီၤဒီး အတၢ်နၢဝဲဒၣ်လၢကလီဂီၤကလီဝါန့ၣ်လီၤနီၤ. ဖဲန့ၣ်အခါန့ၣ် ကၠီထံတၢၢ်န့ၣ်ဟ့ၣ်လီၤက့ၤဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်လၢ တၢ်ပိာ်မုၣ်တဂၤန့ၣ်အစုပူၤလီၤ. ဒ့မုၣ်အံၤ နဟံးက့ၤနတၢ်ထူးတၢ်တီၤဘျီနက့ၤသ့လံ, တၢ်ဂ့ၢ်ဝဲကၠီကကွၢ်ကျဲၤက့ၤ. ဖဲန့ၣ်အခါန့ၣ်နီၤ အဝဲဒၣ်ကၠီထံတၢၢ်န့ၣ်ကွၢ်ဝဲဒၣ်လၢတမျးတဂၤန့ၣ်အိၣ်န့ၣ် ကဲ နကတဲတၢ်မ့ၢ်တၢ်တီမ့ၢ် နကလံၣ်အီၤနဆၣ်လဲၣ်, နမ့ၢ်လံၣ်အီၤနဆၣ်ဒီးတဲလၢယအၢတဂ့ၤနီၤ. ဖဲန့ၣ်အခါန့ၣ်မးဒီး အဝဲတမျးန့ၣ်တဲဝဲဒၣ်မ့ၢ်လီၤနီၤ, တၢ်တခါအံၤဒုးကဲဝဲဒၣ်တၢ်ပိာ်မုၣ်တဂၤန့ၣ်အတၢ်လီၤ. သရၣ်ဖိဧၢ, ဝံသးစူၤနၤလီၤ, မၤအၢမၤသီယၤတဂ့ၤနီၤ. ပှၢ်နမ့ၢ်မၤအၢမၤသီယၤဒီး ယၤနာ်ဂ့ၢ် ယမၤတဘၣ်လၢၤက့ဘၣ်လီၤ. ယအိၣ်ဝဲဒၣ်ဒီးယမိၢ်ဖိၣ်ဃဲခံဂၤလီၤ, ယဃုဖံးဃုမၤတဘၣ်ဘၣ်အဃိသတးန့ၣ်ဒီး တၢ်ကူၣ်လၢတကြၢးကူၣ်ဘၣ်န့ၣ် ယကူၣ်တဘၣ်ဖုးကဲအံၤန့ၣ်လီၤ. ကဲဝဲဒၣ်တၢတၢတဘျီဒုးလီၤ, ဝံသးစူၤလီၤ, လၢခံယတမၤနီတဘျီလၢၤဘၣ်. ဖဲန့ၣ်အခါန့ၣ်ဒီး ကၠီထံတၢၢ်န့ၣ်နၢ်ဟူဝဲလၢ အဝဲတဲဝဲဒၣ်အအိၣ်ဝဲဒၣ်ဒီးအမိၢ်ဖိၣ်ဃဲခံဂၤအဃိသတးန့ၣ်ဒီး ယတမၤနၤတၢ်နီတမံၤလၢၤဘၣ်, နကဘၣ်အၢၣ်လီၤယၤလၢခံန့ၣ်နီၤ, နတဘၣ်ဖံးဘၣ်မၤတၢ်မၤယဲၢ်နီတဘျီလၢၤတဂ့ၤ နၢ်ဟူဧါ. မ့ၢ်လီၤနီၤ. ပှၢ်ဖဲန့ၣ်အခါန့ၣ်လီၤဒုးဒီး အဝဲစ့ဒီးတၢ်ဂ့ၢ်ဝံၤတဘျီဒီး ပှၢ်တကိးအိၣ်တဖၣ်န့ၣ် ဟဲဃီၤဒီးလၢအိၣ်ဒီးအံၤနၤ, ဒီးလီၤတကိး, နတၢ်အံၤ နစ့တၢ်တကျါအံၤ အဘၣ်သဲၣ်လဲၣ် မ့ၢ်နမၤစ့ၢ်ကီးကလဲၣ်. ယတဲသုဝံၤလံ, တၢ်သ့တၢ်ဘၣ်အိၣ်လၢယၤန့ၣ် ယမ့ၢ်ဆိကမိၣ်လၢယသးအိၣ်မ့ၢ်ဘၣ်လၢအဘၣ်န့ၣ် အဝဲဘၣ်လီၤ, အကမၣ်တအိၣ်နီတဘျီဘၣ်. ပှၢ်မၤဒီးလၢခံတနံၤလီၤနၤဧၢ, တၢ်တနံၤန့ၣ်နီၤ အဝဲဒၣ် ဒီးတကးမိၢ်ပှၢ်တဒုနၤဧၢ, ဒီးတကးပိာ်မုၣ်တဒုနၤဧၢ, အဝဲထံၣ်ဝဲဒၣ်တၢ်ဖိသၣ်တဂၤန့ၣ် အိၣ်ဖျဲၣ်လီၤသီသီအဃိသတးန့ၣ်ဒီး အဝဲအိၣ်ဖျဲၣ်လီၤသီဒုတမ့ၢ်ကဘၣ်, တဲတၢ်ပိၢ်စၢ်န့ၣ်ဒီး အိၣ်ဖျဲၣ်လီၤလၢအဝဲကပူၤဂ့ၤတလါခံလါကဲကဲန့ၣ်တဂၤ, ထံၣ်ဝဲဒၣ်ဘျီန့ၣ်န့ၣ်နီၤ ဒီးတကးမုၣ်ပှၢ်တဂၤန့ၣ်နီၤ ထိၣ်လီကဲထီၣ်သးလၢတၢ်မုၣ်ပှၢ်တဂၤဘျီဒီး လဲၤဝဲဒၣ်လၢတၢ်ဒီမါဝၤလၢအိၣ်ဖျဲၣ်လီၤအဖိအသီတဂၤန့ၣ်အအိၣ်န့ၣ်, လဲၤဖဲန့ၣ်ဘျီဒီး လဲၤဃုန့ၢ်ဝဲဒၣ်ပှၤဖိန့ၣ်လီၤ. လဲၤဃုန့ၢ်ဝဲဒၣ်ပှၤဖိဘျီဒီး ပှၤမိၢ်ဒီးပှၤပၢ်ထံၣ်ဘျီဒီး လၢန့ၣ်တၢ်မုၣ်ပှၢ်တဂၤန့ၣ် စံၣ်ကၠီၤယဖိလံ, မၤစၢၤယၤက့, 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 မၤစၢၤယၤက့ဒီး လၢခံလၢခံဘျီဒ်န့ၣ်ဒီး တၢ်မုၣ်ပှၢ်ဖဲအစံၣ်ကၠီၤ ဒီးတကးမုၣ်ဖဲအစံၣ်ကၠီၤပှၤဖိတဂၤန့ၣ် ဟဲတုၤဒီးဝဲဒၣ်လၢကၠီထံတၢၢ်အအိၣ်န့ၣ်, ဟဲတုၤဒီးလၢကၠီထံတၢၢ်အအိၣ်ဘျီဒီး ကၠီထံတၢၢ်န့ၣ်ဖီၣ်ဃာ်ဝဲဒၣ်အစုန့ၣ်လီၤ. လၢကၠီထံတၢၢ်ဖီၣ်ဃာ်အစုတဘျီဃီန့ၣ် အဝဲကဲမနုၤဒုမနုၤဒုလၢကၠီထံတၢၢ်သ့ၣ်ညါတဘျီဃီလီၤ. တၢ်ဃိသတးန့ၣ် ကၠီထံတၢၢ်တဲအီၤ ဒီးဘၣ်မနုၤဃိနစံၣ်လဲၣ် နဟးကၠီၤဒီးဖိသၣ်တဂၤ, လၢန့ၣ်ပှၤဒီမါဝၤခံဂၤန့ၣ် ဟဲလူၤယၤမး အလူၢ်န့ၢ်ယဖိ အဲၣ်ဒိးလူၢ်န့ၢ်ယဖိအဃိသတးန့ၣ်, နတၢ်အံၤတမ့ၢ်ဘၣ် တမ့ၢ်ဘၣ်. ဖဲန့ၣ်အခါ ကၠီထံတၢၢ်တဲဝဲဒၣ် ကဲ, မ့ၢ်ဒ်န့ၣ် အိၣ်ခိးတစိၢ်ဖိလၢတၢ်ဒီမါဝၤခံဂၤန့ၣ် ဟဲမ့ၢ်တုၤမး ယကရှင်းန့ၢ်နၤဒ်န့ၣ် တၢ်ဂ့ၢ်ဝဲ နတဲနဖိတပှၢ်တၢၢ်လီၤတမ့ၢ်ဧါ. ယဖိလီၤ ယဖိတပှၢ်တၢၢ်အဃိသတးန့ၣ်ဒီး ယလဲၤ ယဟးက့ၤစံၣ် အဝဲသ့ၣ်ဟဲလူၢ်ယတၢ်လီၤ ယဟးက့ၤစံၣ်လံမး. အိၣ်ခိး အိၣ်ခိးတစိၢ်ဖိဘျီန့ၣ် တၢ်ဒီမါဝၤခံဂၤန့ၣ် ဟဲတုၤဘျီဒီး မၤစၢၤယ့ မၤစၢၤယ့ လၢန့ၣ်လၢန့ၣ် တၢ်မုၣ်ပှၢ်တဂၤအံၤလီၤ ယစံၣ်ကၠီၤပဖိ ဖဲမုၢ်ဂ့ၤန့ၣ် ပထိၣ်ပပၢၤလီၤဂာ်ပဖိလၢစၢၤ ပဒီမါဝၤခံဂၤအီၣ်မ့ၤန့ၣ် အဝဲဟဲလူၢ်န့ၢ်ဘျီဒီး အစံၣ်ဒီးပဟဲဃူအီၤန့ၣ်လီၤနီၤ. ကဲ တၢ်ဒီမါဝၤခံဂၤအံၤ တၢ်တဂၤအံၤ အကဲနဖိမ့ၢ်တပှၢ်တၢၢ်ဧါ. ဖဲန့ၣ်အခါဒီး တၢ်ဒီမါဝၤခံဂၤန့ၣ် တဲဝဲဒၣ် ယဖိတပှၢ်တၢၢ်လီၤ ဝဲဒၣ်ဖိဒိၣ်ခွါဧၢ. လၢဝဲတဂၤဒီးတဲဝဲဒၣ်အဖိ လၢအံၤတဂၤဒီးတဲဝဲဒၣ်အဖိ. ဖဲန့ၣ်အခါန့ၣ်နီၤ အဝဲဒၣ် ကဲ မ့ၢ်ကဲန့ၣ် ယကရှင်းန့ၢ်သုဒ်နီၤ ကဲ မတၤတဂၤဖိလဲၣ် မတၤတဂၤဖိလဲၣ် ဒ်သိးပကသ့ၣ်ညါန့ၣ်. ဖဲန့ၣ်အခါန့ၣ် ကၠီထံတၢၢ်န့ၣ် ပှၤတဲဝဲဒၣ် ကဲ နဲဒၣ်န့ၣ် နတဲလၢနဖိ နဟဲစံၣ်မ့ၢ်ဧါ အံၤ နဖီၣ်နၤလၢအစုလၢအမဲာ်ညါခံခီအံၤ. မ့ၢ်လီၤန့ၣ် တၢ်ဒီမါဝၤခံဂၤန့ၣ် တဲဝဲဒၣ် နသုတဲလၢနသုဖိအံၤမ့ၢ်ဧါ ဖဲန့ၣ်အခါန့ၣ်နီၤ နသုဖီၣ်လၢအခီၣ်ခံကပၤအံၤနီၤ. ကဲ မ့မ့ၢ်မတၤတဂၤဖိမတၤတဂၤဖိလီၤန့ၣ် သုကဘၣ်ယိမး ယိမ့ၢ်န့ၢ်တဂၤဒုးဖိလီၤပျဲန့ၣ်. ပှၤကၠီထံတၢၢ်မၤလီၤကဲနီဒုတၢ် မ့မ့ၢ်လၢတၢ်ဒီမါဝၤခံဂၤန့ၣ်ဒုး မဲာ်တမုာ်နါတမုာ်ဘၣ်. မ့မ့ၢ်လၢတၢ်ပိာ်မုၣ်ဝဲဒီးတကးမုၣ်တဂၤန့ၣ်ဒုး တဲဝဲဒၣ် ယိ ယိဘူး ယိဘူး. ဖဲန့ၣ်အခါန့ၣ်ဒီး ကဲ သုဖီၣ်ထီၣ်အစုခီၣ်ဝံၤလံဧါ မ့ၢ်ဝံၤလီၤဒီး ကဲ တၢ ခံ သၢ ယိနီၤ. ဖဲန့ၣ်အခါန့ၣ်ဒီး ဒီးတကးမုၣ်တဂၤန့ၣ်ယိနီၤ ဖိသၣ်တဂၤန့ၣ်ဒုးဟီၣ်ကိးပသူ ဒီးတကးမုၣ်တဂၤန့ၣ်ယိဘျီဒီးလၢ အဝဲဒၣ်ကဲဝဲဒၣ်ဖိသၣ်အမိၢ်ဒီးအပၢ်ခံဂၤန့ၣ်ဒုးတၢ် အဝဲသ့ၣ်အဖိဝဲ ယိဝဲသးကတိၤဝဲလဲၣ် တၢ်အဃိသတးန့ၣ်ဒီး အဝဲသ့ၣ်ပျၢ်ဝဲအခီၣ်ဘျီဒီး ဖိသၣ်တဂၤန့ၣ်လဲၤပၣ်ဃုာ်ဝဲဒၣ်လၢတၢ်မုၢ်ပှၢ်တဂၤန့ၣ်အိၣ်န့ၣ်လီၤနီၤ. ကဲ ဘျီန့ၣ် တၢ်မုၢ်ပှၢ်န့ၣ်တဲဝဲဒၣ် ကဲအံၤ ဖိဒိၣ်ခွါ နထံၣ်အံၤ ယဖိလီၤအံၤ ယယိန့ၢ်လံ နထံၣ်အံၤ ယယိန့ၢ်လံ. ဖဲန့ၣ်အခါန့ၣ်နီၤ အဝဲဒၣ် ကၠီထံတၢၢ်န့ၣ်တဲဝဲဒၣ် ကဲ မုၢ်ဂၤ ဟဲကၠီက့ၤဖိသၣ်တဂၤန့ၣ်လၢအံၤနီၤ. ဖဲန့ၣ်အခါန့ၣ် ကၠီထံတၢၢ်န့ၣ် ဟံးဒံးဖိသၣ်တဂၤန့ၣ်ဘျီဒုဒီး ကၠီထံတၢၢ်န့ၣ် ဟ့ၣ်လီၤက့ၤဝဲဒၣ်လၢတၢ်ဒီမါဝၤခံဂၤန့ၣ်အစုပူၤန့ၣ် ဒီးနမၤဒ်လဲၣ် နတဲအီၤယိမ့ၢ်န့ၢ်န့ၣ် ယဖိဒီး အဝဲသ့ၣ်ယိမ့ၢ်န့ၢ်အသ့ၣ်အဖိဒီး အံၤ ယယိန့ၢ်လံဒီး ယဖိတမ့ၢ်အီၤ ဘၣ်မနုၤဃိယမၤယဲလဲၣ်, နၤန့ၣ် နမ့ၢ်ကဲဝဲဒၣ်မိၢ်ကဲးကဲးန့ၣ်နီၤ နယိနဖိနသးတတိၤဘၣ်. ဘၣ်မနုၤဃိလဲၣ် တၢ်ဒီမါဝၤခံဂၤန့ၣ် ကဲဝဲဒၣ်အဖိအဃိသတးန့ၣ်ဒီး လၢနယိဘျီန့ၣ် အပျၢ်က့ၤဝဲဒၣ်အစုန့ၣ်လီၤ. အဝဲသ့ၣ်မ့ၢ်ယိယံၤ နဲနမ့ၢ်ယိန့ၣ် ဖိသၣ်တဂၤန့ၣ် အသးသမူကဘၣ်ဟးထီၣ်ဝဲကလီလီလီၤ. တၢ်အဃိသတးန့ၣ် ယပာ်ပနီၣ်နၤန့ၣ် နၤန့ၣ် နတကဲဝဲဒၣ် မိၢ်တဂၤအံၤအဖိနီတကဲးကဲးဘၣ်လီၤ, ဖိတဂၤအံၤအမိၢ်နီတကဲးကဲးဘၣ်လီၤနီၤ. ဖဲန့ၣ်ခါဒီး တၢ်ဒီမါဝၤခံဂၤန့ၣ်ဒီး သးခုဝဲဒၣ်န့ၣ် တၢ်ဘျုးဒိၣ်မးလီၤ ဖိဒိၣ်ခွါဧၢ, လၢနတၢ်ဆၢတဲာ်အဃိလီၤနီၤ. မ့တမ့ၢ်ဒ်န့ၣ်ဘၣ်ဒီး ယၤဒုးယမၤတၢ်တဘၣ်လၢၤဘၣ်, တၢ်အဃိသတးန့ၣ်ဒီး အဝဲဝံသးစူၤလီၤနီၤ, အဝဲတၢ်ဘျုးဒိၣ်မးလီၤ မုၢ်ဂၤသကက့ၤလီၤနီၤ. ပှၤမ့ၢ်ဝံၤလီၤဒီး ကဲ တၢ်ပိာ်မုၣ်ပှၢ်တဂၤန့ၣ် တၢ်မုၣ်ပှၢ်လၢအအိၣ်တီၢ်တဂၤန့ၣ် ကဲ မုၢ်ဂၤ, မ့ၢ်ဘၣ်တဲတတီၤန့ၣ် နၤန့ၣ်နတကဲပှၤကညီဘၣ်တမ့ၢ်ဧါ, တဲတတီၤနီၤ, နမ့ၢ်တတဲတတီၤဘၣ်ဒီး ယကမၤသံနၤခဲခါအံၤလီၤ. ဖဲန့ၣ်ခါန့ၣ်ဒီး တၢ်မုၣ်ပှၢ်တဂၤန့ၣ်အီၤဒုးဒီး ချံးလီၤခီၣ်ဘျီဒုးဒီး ဟီၣ်ဝဲဒၣ်န့ၣ် တဲဝဲဒၣ်, မ့ၢ်လီၤ ဖိဒိၣ်ခွါဧၢ, မုၢ်ဂၤဒီး မုၢ်ဂၤတကဲပှၤကညီဘၣ်, မုၢ်ဂၤကဲဝဲဒၣ်ဒီးတကးလီၤ. မုၢ်ဂၤထံၣ်ဝဲဒၣ်တၢ်ဖိသၣ်တဂၤအံၤ မုၢ်ဂၤမိၣ်သးအီၣ်အဃိသတးန့ၣ်ဒီး မုၢ်ဂၤန့ၣ်မၤကမၣ်ယဲယဲအံၤလီၤနီၤ. ကဲ မုၢ်ဂၤလၢခံန့ၣ် နတလိၣ်မၤယဲနီတစဲးလၢၤဘၣ်, တၢ်အီၣ်တၢ်အီလၢနကဘၣ်ဟးဃုအီၣ်န့ၣ် အိၣ်ဒီဒူၣ်လၢပှၢ်မုၢ်သီထိပူၤန့ၣ်, နမ့ၢ်မၤဒီးလၢခံတဘျီဒုးနီၤ ပာ်ကဲလၢယတၢ်ကမၣ်တဂ့ၤ, ယကမၤသံဘၣ်ဖုးနၤလီၤ. ဖဲန့ၣ်ခါဘျီဒီး ဒီးတကးမုၣ်ပှၢ်တဂၤန့ၣ်က့ၤကဒါဝဲန့ၣ် ပှၤပျၢ်က့ၤအီၤဘျီဒုးန့ၣ် ပှၤဒ်သိးလၢခံတနံၤလီၤလၢကစီၤပၤနူၢ်န့ၣ်နီၤ, ပှၤအဝဲသ့ၣ်ဒွးဝဲဒၣ်တၢ်ဒ်သိး မ့ၢ်ပှဲၤထီၣ်နံၣ် 20 ဘၣ်ဒွးတၢ်အဃိသတးန့ၣ်ဒီးလၢန့ၣ်နီၤ, ပှၤဝံတပၣ်န့ၣ်ဒွးဝဲဒၣ်ကၢ်ဝဲဒၣ်ဘျီဒုးန့ၣ်နီၤ, ပှၤကစၢ်စီၤပၤဧၢနီၤ, ဒ်သိးလၢညါပတဲနၤတၢ်ဖဲ တၢ်ဖိသၣ်တဂၤလၢ အဝဲကကဲဝဲဒၣ်ပှၤလၢအကၢ်တၢ်ဖျဲးအဒွးတၢ်ဖျဲးတဂၤန့ၣ်ဒုးခါဒုးနီၤ, အဝဲန့ၣ်အမံၤန့ၣ်ဟူထီၣ်ဒိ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 ၣ်လီၤ, အပရၢန့ၣ်ဟူထီၣ်ဒိၣ်ထီၣ်ဒိၣ်လီၤနီၤ, တယုၢ်တမီၢ်ဘၣ်ဒုး ဘၣ်သ့ၣ်သ့ၣ်န့ၣ် အဝဲကဟဲတုၤလၢနနူၢ်ပူၤလီၤ. တချုးတုၤလၢယနူၢ်ဘၣ်န့ၣ် ယမိၣ်သးလဲၤကိးန့ၢ်အီၤ, မ့ၢ်ဝံၤလီၤဒီး ယကပျၢ်လီၤညီသု တဂၤခံဂၤ, လဲၤထိၣ်လီၢ်ကဲသးလၢပှၤကညီဘျီဒုးန့ၣ်နီၤ, လဲၤယီၤစီၣ်သးလၢပှၤကညီဘျီန့ၣ် လဲၤဆီကွၢ်ဝဲဒၣ်တၢ်ဖိသၣ်တဂၤန့ၣ် အဂ့ၢ်အကျိၤတစဲးနၤဧၢ. ပှၤဖဲန့ၣ်ဘျီဒုးန့ၣ်နီၤ ကစီၤပၤနီၣ်လီၤဝဲဒၣ်မိၤဆံမၤယၤတဂၤခံဂၤလၢ ဘၣ်လဲၤကဲထီၣ်ဘၣ်သိးထီၣ်ဝဲဒၣ်ပှၤကညီအကူအကၤဒ်သိးပှၤတဝီဖိန့ၣ်ဘျီဒုးဒီး လဲၤဝဲဒၣ်တဝီပူၤန့ၣ်နီၤ, ဟးလူၤဃုပရၢပစၢၢ်ဝဲဒၣ်အဝဲဒၣ်ကၠီၤထံတၢၢ်န့ၣ်လီၤနီၤ. ဟးလူၤဃု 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 ဟးလူၤဃုဘျီဒီးလၢခံဘျီဒီး လဲၤထံၣ်ဝဲဒၣ်ကၠီၤထံတၢၢ်န့ၣ် အိၣ်ဝဲဒၣ်လၢကမါတဖျၢၣ်ကပၤဖဲအဒဲ အဝဲသ့ၣ်ပံၣ်ထီၣ်ဝဲဒၣ်ပှၤခးမီကဲလီၤ ဒီမုၣ်ဒီတကိးသ့ၣ်တဖၣ်န့ၣ် ခးဝဲဒၣ်မီကဲဖဲန့ၣ် အိၣ်ဝဲဒၣ်မီကဲဖဲန့ၣ်နီၤ. ဖဲန့ၣ်အခါန့ၣ်နီၤ ပှၤကစီၤပၤအပျဲၢ်သ့ၣ်တဖၣ်န့ၣ် ဟဲတုၤဘျီဒုးဒီး ဖဲဖဲအံၤန့ၣ် ပှၤမံၤဝဲဒၣ်လၢကၠီၤထံတၢၢ်န့ၣ်အိၣ်တဂၤဂၤကဧါ. ဖဲန့ၣ်အခါန့ၣ်ဒီး ကၠီၤထံတၢၢ်န့ၣ် ကနၣ်ထံတၢ်ဃဲၤ ဘျီဒုးဒီးအတကိးလၢအအူမီကဲအခးမီကဲတဖၣ်န့ၣ်တဲဝဲဒၣ် ကၠီၤထံတၢၢ်န့ၣ်န့ၣ် တၢ်တဂၤန့ၣ်လီၤန့ၣ် အဆ့ၣ်နီၤဖဲဒဲပူၤန့ၣ်လီၤ. ဒီးဘၣ်မနုၤဃိနဟးဃုကၠီၤထံတၢၢ်လဲၣ်. ပဟဲလီၤတဝီဝံၤ ပနၢ်ဟူဝဲဒၣ်ဖိသၣ်လၢအဝဲဆၢတဲာ်တၢ်ဘၣ် အဝဲကၠိကမီၤဂ့ၤန့ၣ် အိၣ်ကၠီၤထံတၢၢ်တဂၤလီၤ. ပှၤတဲပၠးပအမံၤအသၣ်ယဲန့ၣ်အဃိသတးန့ၣ်ဒီး ပဟဲဃုအီၤဖဲလီၤ. ဒီးမ့မ့ၢ်ကၠီၤထံတၢၢ်ဒုးမ့ၢ်လီၤဝဲန့ၣ် အဝဲဆၢတဲာ်တၢ်ဘၣ် အဝဲဒွးတၢ်လဲၤဘၣ်ကၢ်တၢ်ဒီး ဘၣ်ထိၣ်ယူၤလၢမူခိၣ်မးန့ၣ် မၤလီၤတဲာ်ဝဲဒၣ်ဘၢဘၢလီၤဒီး ဝ့ၢ် အကၠိကမီၤန့ၣ်ဆူၣ်တဘၢဘၢန့ၣ်ညါ ဆူၣ်ဝဲသု. ဖဲန့ၣ်ခါန့ၣ်ဒီး အဃိသတးန့ၣ်ဒီး ပှၤကစီၤပၤအပျဲၢ်တဖၣ်န့ၣ်အီၤဒုးဒီး ဃၣ်အီၤလီၢ်ခံဒီးက့ၤဝဲဒၣ်န့ၣ်နီၤ. က့ၤဘျီဒုးန့ၣ် ပှၤမ့ၢ်ကၠီၤထံတၢၢ်ဒုးဆိကမိၣ်ဝဲ ပှၤတပၣ်အံၤ ဘၣ်မနုၤဃိဟဲဃုသ့ၣ်ညါယၤယဲယဲအံၤလဲၣ်နၤ. ပှၤဒ်သိးလၢခံတဘျီဒီးဒုးဒီး ဖဲန့ၣ်ကစီၤပၤအပျဲၢ်တဖၣ်န့ၣ် က့ၤတဲဖျါထီၣ်ဝဲဒၣ်လၢကစီၤပၤအိၣ်လံနီၤ. ပှၤခဲခါအံၤဒုး ပတိၢ်နီၣ်ဝဲဒၣ်ဒီးဖိသၣ်တဂၤန့ၣ်လံနီၤ. ပတိၢ်နီၣ်ဝဲဒၣ်ဒီးပှၤတဂၤန့ၣ်လံ. ပှၤတဂၤန့ၣ်ဒုး အယီၢ်ဒုး အသးနံၣ်ဒုးကအိၣ်ဝဲဒၣ်ဒ်သိး20ဘျဲၣ် ကလိၤလၢနလံၤခွါတဂၤလီၤ. တၢ်မၢခီဒုးန့ၣ်ဒီး တၢ်မၢခီဒုးန့ၣ်ဒီး ပှၤဝဲဒၣ် ပှၤတဲဝဲဒၣ်အဂ့ၢ်အကျိၤဒုး ပှၤနၢမူနၢဆှီ နမ့ၢ်ဧါတမ့ၢ်ဧါဒုး တယာ်တဘၣ်ယံၤဘၣ်. တၢ်ဃိသတးန့ၣ်ဒီး သုမ့ၢ်ထံၣ်နီၣ်ဂၤအလီၢ်လံနီၤ လၢခံတနံၤန့ၣ် လဲၤကိးန့ၢ်ဝဲဒၣ် ပှၤတဂၤန့ၣ် မၢဟဲထီၣ်လၢနူၢ်ဝံၤ ယအဲၣ်ဒိးထိၣ်ကွၢ်အီၤ ယအဲၣ်ဒိးဒွးကွၢ်စၢ်တဘျီအံၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ်မိၢ်ကၠံမၤယၤသ့ၣ်တဖၣ်န့ၣ်ဒီး ပှၤလၢအဝဲဒၣ်ဝံလၢအဒွးတၢ်ကၢ်တၢ်သ့ၣ်တဖၣ်န့ၣ် တဲဝဲဒၣ်ကစၢ်စီၤပၤ နမၤယဲန့ၣ်တသ့ဒံးဘၣ်နဟါ နကဘၣ်ပြၢအီၤ နကဘၣ်ဆါကွၢ်အီၤမ့ၢ်မိၢ်နီၢ်နီၢ် နဘၣ်ဆါကွၢ်အီၤသၢပတီၢ်မ့ၢ်ဝံၤမးဒီး အဝဲဒၣ် နဟဲက့ၤကိးလၢအသ့ဧါ. ဒ်သိးအဝဲဒၣ်နာ်ဂ့ၢ်တလိၣ်လိၣ်ပကဟဲကဲဘၣ်ပှၤလၢနူၢ်ပူၤ ဒ်သိးဟဲထိၣ်ဒွးတၢ်လၢနဂီၢ်သ့ၣ်မနုၤသ့ၣ်တဖၣ်န့ၣ်ဒီး အဝဲဒၣ်ပဘၣ်မၤတၢ်သၢမျိုးအံၤဒီး ပဘၣ်ဒွးကွၢ်တၢ်ကၢ်ကွၢ်တၢ်သၢမျိုးမ့ၢ်ဖျိမးဒီး ပဘၣ်ကဲဘၣ်န့ၢ်နပျဲၢ်သ့ဒီး တၢ်ဃိသတးန့ၣ် တဘျီဃီန့ၣ် လဲၤကိးန့ၢ်အီၤယဲန့ၣ် ပတူၢ်လိာ်နၤတသ့ဘၣ် နကဘၣ်ဆါကွၢ်အီၤက့ၤနီၤ. ပှၤဖဲန့ၣ်အခါန့ၣ်နီၤ အဝဲဒၣ် ဖဲန့ၣ်အခါန့ၣ်နီၤ အဝဲဒၣ်ကစီၤပၤန့ၣ်တဲဝဲဒၣ် နသုတဲန့ၣ်ဘၣ် တၢ်အဃိသတးန့ၣ် လၢခံတနံၤန့ၣ် ကဲ အဝဲဒၣ်မိၢ်ကၠံမၤယၤဖဲ မဆါဂၢၤခံဂၤသၢဂၤန့ၣ် သုလဲၤလၢလၢအအိၣ်န့ၣ် သုလဲၤဆါကွၢ်အီၤတၢ်တမံၤ ယကတဲပၠးသုလံ. ဖဲန့ၣ်အခါန့ၣ်နီၤ အဝဲဒၣ် ကစီၤပၤန့ၣ်တဲလီၤဝဲဒၣ်အပျဲၢ်ခံဂၤသၢဂၤန့ၣ်ဝံၤဘျီဒီး လၢခံတနံၤလီၤန့ၣ်နီၤ အပျဲၢ်သၢဂၤန့ၣ်ဟဲလံနီၤ ဟဲကၠီၤဝဲဒၣ်ဒီးသ့ၣ်တကုာ် ဟဲကၠီၤဝဲဒၣ်ဒီးသ့ၣ်တကုာ်န့ၣ်နီၤ အဝဲသ့ၣ်သွဲၣ်ဝဲဒၣ်ညါထဲသိးသိးပြးလီၤ ထဲသိးသိးပြးလီၤ ဘၣ်ဆၣ်န့ၣ်နီၤ နမ့ၢ်ပာ်လီၤနစုလၢတၢ်ခၢၣ်သးန့ၣ် သ့ၣ်န့ၣ် အမ့ၢ်အဝဲဒၣ် ပာ်လီၤနစုလၢအခၢၣ်သးမး အဲၣ်ဒိးတဲဝဲဒၣ်ပာ်လီၤစုလၢအခၢၣ်သးဘျီဒုန့ၣ် ဒ်သိးနကၠီၤထီၣ်န့ၣ် အမ့ၢ်ဃၢလၢန့ၣ်တပၤ ဖှံလၢန့ၣ်တပၤကအိၣ်လီၤ. တၢ်မၤန့ၣ် အအဲၣ်ဒိးစးဝဲဒၣ်အခိၣ်ကၠီၤဖဲလဲၣ်တကပၤ အခီၣ်ထံးဖဲလဲၣ်တကပၤမးနီၤ. သ့ၣ်တဘိနီၤဒုး ပှၤသွဲၣ်ဝဲဒၣ်ဒုး ဒ်သိးဃူဃူသီသီပြးလီၤ ထဲသီသီပြးလီၤ. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဒၣ်ဒီပျဲၢ်ဒီး အဝဲကစီၤပၤပျဲၢ်သ့ၣ်တဖၣ်န့ၣ် ဟဲဃီၤလၢ အဝဲဒၣ်ကၠီၤထံတၢၢ်အိၣ်လံနီၤ. ဟဲတုၤလၢကၠီၤထံတၢၢ်အိၣ်ဘျီဒီး ပှၤတဲထီၣ်ဝဲဒၣ်ကၠီၤထံတၢၢ် အဝဲဒၣ်ပှၤတဲလၢနထိၣ်တၢ်ဒွးတၢ်ကၢ်တၢ်သ့ကၢ်တၢ်ဘၣ်န့ၣ် ဘၣ်မနုၤဃိလဲၣ်နီၤ အဝဲဒၣ် ပဘၣ်သးဆါကွၢ်ဆါနၤတၢ်တမံၤဒ် ဒီးသုဆါကွၢ်သ့လီၤမ့ၢ်နီၤ. အဝဲဒၣ်တၢ်သ့တၢ်ဘၣ်လၢအိၣ်လၢယၤဒုး တမ့ၢ်သုဆါကွၢ်ယၤသ့ၣ် သုတဘၣ်ဟ့ၣ်အလဲက့ဘၣ်. တမ့ၢ်လၢအဝဲကဆါန့ၢ်သုမ့ၢ်ဝံၤသ့ၣ် သုတဘၣ်ဟ့ၣ်ယၤက့ဘၣ်အဃိသတးန့ၣ် ဆါကွၢ် free free လီၤဒုး သုဆါန့ၢ်လီၤသု ဘၣ်နီတမံၤဝဲလဲၣ်. ဖဲန့ၣ်ခါန့ၣ် ကဲအံၤ ပကထုးထီၣ်နၤလၢသ့ၣ်တဘိအံၤ သ့ၣ်တဘိအံၤနီၤ ပမၤနီၣ်ဂၤမိၢ်မိၢ်နီၢ်နီၢ်လီၤဒီး အခၢၣ်သးအံၤ နကၠီလီၤလၢပျံၤဝဲ အခၢၣ်သးတတီန့ၣ်နီၤ ဘျီဒုန့ၣ် ပကမၢနပီမးမး မ့ၢ်အခိၣ်ကၠီၤဖဲလဲၣ်တကပၤ အခီၣ်ထံးဖဲလဲၣ်တကပၤလဲၣ်နီၤ. ဖဲန့ၣ်ခါန့ၣ်ဒီး ပှၤ ကၠီၤထံတၢၢ်န့ၣ် ကၠီထီၣ်ဝဲဒၣ်ပျံၤတဘိန့ၣ်လီၤဒီး ကၠီလီၤစဲးဝဲဒၣ်ဘျီဒီးတၢ် ကၠီဒုးကၠီတတီခၢၣ်သးလီၤနီၤ. သ့ၣ်တဘိန့ၣ် ပကတဲလဲၣ်ထဲသီသီလီၤ. တၢ်မၤခီန့ၣ် အဝဲကၠီဝဲဒၣ်တတီခၢၣ်သးဘျီန့ၣ် အဝဲတၢ်အဃၢဖှံနၤ လၢဝဲတကပၤန့ၣ်လီၤ အဝဲတကပၤန့ၣ်ဝံၣ်ထီၣ်သး. ဖဲန့ၣ်ခါန့ၣ်ဒီး ကၠီၤထံတၢၢ်န့ၣ်တဲဝဲဒၣ် ကဲ လၢအဝံၣ်ထီၣ်တပၤအံၤဒုးအခိၣ်ကၠီၤ, လၢအခိၣ်သၣ်ဃံလီၤစိတကပၤအံၤဒုး ကဲဝဲဒၣ်အခီၣ်ထံးမး. ဒီးနလဲၤသ့ၣ်ညါကကလီၤ. မ့ၢ်ဘၣ်တဲတတီန့ၣ် တၢ်လၢသ့ၣ်န့ၣ်နီၤ အပှၢ်န့ၣ် အပှၢ်လၢအခီၣ်ထံးလီၤ. ထီၣ်လၢအကၠီၤခံဘျီန့ၣ် အဘီၣ်အဘီၣ်အဘီၣ်အဃိသတးန့ၣ်ဒီး အလဲသ့ၣ်မနုၤမ့ၢ်အိၣ်န့ၣ် အလဲန့ၣ်အိၣ်ဝဲဒၣ်လၢအခီၣ်ထံးတကပၤလီၤနီၤ. အဝဲဒၣ် မ့မ့ၢ်လၢအဖၢခိၣ်တပၤန့ၣ် အလဲတအိၣ်ဘၣ်, လၢအကၠီၤခံတကပၤန့ၣ် အလဲတအိၣ်ဘၣ်. တၢ်ဃိသတးန့ၣ် ယတဲသုသ့လီၤ. လၢအလီၢ်တကပၤအံၤန့ၣ် အခီၣ်ထံး, လၢအထီၣ်လၢတၢ်ဖၢခိၣ်တပၤန့ၣ် အခိၣ်ကၠီၤ. ပှၢ်ဖဲန့ၣ်ခါန့ၣ်နီၤ အဝဲပီတၢ်ဘၣ်လံနီၤ. ဘၣ်ဘျီဒုန့ၣ်ဒီး ပှၢ်ကစီၤပၤပျဲၢ်ခံဂၤသၢဂၤန့ၣ် ဟးက့ၤသူၣ်ဖှံသးညီလၢက့ၤတုၤလၢစီၤပၤအိၣ်ဘျီဒီးတဲထီၣ်ဝဲဒၣ်, ကစၢ်စီၤပၤဧၢနီၤ, အဝဲဒၣ် ပလဲၤဆါကွၢ်ပှၤတဂၤန့ၣ်ဝံၤလံနီၤ. အဝဲပီတၢ်န့ၣ်ဘၣ်ကစီဒီန့ၣ်လီၤ. အံၤ သ့ၣ်လၢအခိၣ်သၣ်ခံလီၤစိတကပၤန့ၣ် အပီဝဲဒၣ်လၢအခီၣ်ထံး, လၢအခံဝံၣ်ထီၣ်သးတကပၤ ကဲဝဲဒၣ်အကၠီၤခိၣ်န့ၣ်လီၤနီၤ. ဘၣ်မနုၤဃိအဝဲ ပီဝဲဒၣ်ဘၣ်လဲၣ်န့ၣ်နီၤ အစ့ပၠးပခဲလၢာ်ခဲဆ့လီၤ. လၢအခိၣ်လီၤစိတကပၤန့ၣ် ခီပညီအခီၣ်ထံး, အခီၣ်ထံးန့ၣ်အိၣ်ဝဲဒၣ်ဒီးအလဲအဃိသတးန့ၣ်ဒီး အဝဲအဃၢမး လီၤဝဲဒၣ်လၢတကပၤလီၤ. မ့မ့ၢ်လၢအကၠီၤခံန့ၣ် အလဲတအိၣ်ဘၣ်အဃိသတးန့ၣ်ဒီး အဝဲထီၣ်ဝဲဒၣ်လၢတၢ်ဖးဖီကဲန့ၣ်လီၤနီၤ. ကစီၤပၤတဲဘၣ်လံ ဘၣ်လံ. ကစီၤပၤတဲဘၣ်လံဘျီဒီး လၢဝံလၢအကါတၢ်ဒွးတၢ်သ့ၣ်တဖၣ်န့ၣ်တဲဝဲဒၣ်, အဘၣ်နာ်ဂ့ၢ် အဘၣ်တပတီၢ်ဒံးလီၤ. တၢ်ဃိသတးန့ၣ်ဒီး အဘၣ်တပတီၢ်ဒံးလီၤ. အိၣ်ဒံးလၢခံခံပတီၢ်ဒံး, အိၣ်ဒံးခံပတီၢ်န့ၣ်နီၤ နဆါအီၤမ့ၢ်န့ၣ်မး ပကတူၢ်လိာ်လၢနဟးက့ၤကိးလၢနနူၢ်ပူၤသ့န့ၣ်လီၤနီၤ. ပှၤဖဲန့ၣ်ခါဒီး ကစီၤပၤဟးကူၣ်ထီၣ်တၢ်လၢသီတမံၤဒီးလံနီၤ. ပှၤနၤ လၢခံတနံၤဘျီဒုန့ၣ်နီၤ ပှၤကစီၤပၤနီၣ်ထီၣ်ဒီးအပျဲၢ်ဒီးလံနီၤ ဘၣ်မၢလဲၤမၤဝဲဒၣ်ယဲလဲၣ်န့ၣ်နီၤ. အဃိသတးန့ၣ်ဒီး အဝဲဒၣ်နီၤ အဝဲဒၣ်ကစီၤပၤန့ၣ် အဝဲဒၣ်တဲလီၤဘၣ်ဝဲဒၣ်အပျဲၢ်ဝံၤဘျီဒီး လၢခံတနံၤဘျီဒီး အပျဲၢ်လဲၤဝဲနီၤ ကစီၤပၤတဲယလဲၣ်ယလဲၣ်အီၤဒီး ပတတဲလၢၤဘၣ် ပမ့ၢ်တဲန့ၣ်ကဘၣ်တဲခံဝီ. တၢ်ဃိသတးန့ၣ်ဒီး လၢအပျဲၢ်လဲၤမ့ၢ်တုၤလၢကၠီၤထံတၢၢ်အိၣ်မးဒီး ပကတဲပၠးယါနီၤ. ပှၤဖဲန့ၣ်ခါန့ၣ်နီၤ ကစၢ်စီၤပၤအပျဲၢ်သ့ၣ်တဖၣ်န့ၣ် ဟဲဃီၤလံနီၤ ဟဲဃီၤလၢအဝဲဒၣ် ကၠီၤထံတၢၢ်အိၣ်ဘျီဒီး ပှၤကၠီၤထံတၢၢ် မဟါဂၢၤန့ၣ် မဟါဂၢၤနပီတၢ်တခါန့ၣ် ဘၣ်လီၤတံၢ်အဃိသတးန့ၣ် ပှၤပဘၣ်သးမၢဆါကွၢ်နပီနၤလၢတၢ်လၢအသီတမံၤလီၤမးနီၤ. တၢ်လၢန့ၣ်အီၤဒီး ကစီၤပၤန့ၣ်ဖျဲလီၤဃာ်ဝံၤလံဧါ. ကစီၤပၤဖျဲလီၤဃာ်ဝံၤဘျီဒုဒီး အဝဲတဲဝဲဒၣ် ဒီး သုမ့ၢ်မိၣ်သးဆါဒီးဆါယါနီၤ အဝဲဒၣ်ယၤဒုး တမ့ၢ်ယသ့ယဘၣ်ယံဘၣ်, ယဆါန့ၢ်သု free free လီၤမး တၢ်မၤမ့ၢ်ကမၣ်ဒီး မၤအၢမၤသီယၤအံၤတဂ့ၤဧါ. မၤအၢမၤသီဝဲလဲၣ်နၤ ကစီၤပၤအပျဲၢ်န့ၣ်တဲဝဲဒၣ်ဒ်န့ၣ်လီၤဒီး ဖဲန့ၣ်ခါန့ၣ် ကၠီၤထံတၢၢ်အီၤဒီး တသ့ၣ်ညါဝဲဒၣ်လၢအကဲကစီၤပၤပျဲၢ်ဒံးဘၣ် ပှၤခံဂၤသၢဂၤန့ၣ်. ဖဲန့ၣ်ခါန့ၣ်ဒီး ကဲ ယကဘၣ်ဆါယၤလဲၣ် တၢ်ဆါတခါခါအံၤဒီး တဘျီညါ ပကတဲနၤလၢထးခိၣ်လီၤမး မ့ၢ်ဝံၤဘျီဒုန့ၣ်နီၤ နကဘၣ်ခးမါကွၢ်မး. ကဲနီၤ အဝဲဒၣ် ပတဲဒိကမါတဖျၢၣ်အပူၤ, ကမါတဖျၢၣ်န့ၣ် အခၢၣ်သးန့ၣ် အိၣ်ဝဲဒၣ်ဒီးဃိးထူၣ်တထူၣ်, အိၣ်ဝဲဒၣ်ဒီးဃိးထူၣ်တထူၣ်နီၤ မ့ၢ်ဝံၤဘျီဒီး လၢအဝဲဒၣ်ထံကျါန့ၣ် အိၣ်ဝဲထိန့ၣ်တမၣ်လဲၤလဲၤလီၤ. မ့ၢ်ဝံၤဘျီဒုန့ၣ်နီၤ အဝဲဒၣ် ဘၣ်ဆၣ်န့ၣ် တၢ်အုးတဒုန့ၣ် ဒ်သိးကလဲၤအီၣ်ဘၣ်ဝဲဒၣ် ဃိးတခိၣ်န့ၣ် အသၣ်န့ၣ် အဘၣ်မၤဝဲကကလီၤ. ပှၢ် မ့ၢ်ကဲန့ၣ် တၢ်အုးဒုန့ၣ် အကပိာ်ကပၤန့ၣ် တၢ်အိၣ်တမံၤမံၤဧါ. ပကတဲကလဲၣ် အိၣ်ဝဲဒၣ်ဒီးပျံၤတဘိမး, အိၣ်ဝဲဒၣ်ဒီးပျံၤတဘိ. ဘၣ်ဆၣ်န့ၣ် ကၠီၤထံတၢၢ်တဲ ဘၣ်ဆၣ်န့ၣ် မ့ၢ်ကဲ ပတတဲလၢတၢ်အုးဘၣ် ယကတဲလၢယၤလီၤ မ့ၢ်ကန့ၢ်ဧါ. ဒီးနတဲဆါကွၢ်မးနီၤ တၢ်ဒ်သိးတၢ်အုးအီၤဒုး အကဲဝဲဒၣ်တၢ်ဖိတၢ်လံၤတရံးဆၣ်ကဲန့ၣ် အတၢ်သ့ၣ်ညါတအိၣ်ဒ်သိးပှၤကညီမး. တၢ်ဃိသတးန့ၣ် ဘၣ်သ့ၣ်သ့ၣ်န့ၣ် မ့မ့ၢ်လၢတၢ်အုးန့ၣ် အဝဲအလဲၤမၤတဘၣ် မ့မ့ၢ်လၢယၤန့ၣ် ယမၤဘၣ်. ဒီးနကမၤကကလီၤ. ဖဲမုၢ်နတဲဝဲဒၣ်တၢ်အုးတဒုန့ၣ် အကပိာ်ကပၤန့ၣ် အိၣ်လၢမနုၤဒုလဲၣ်, အိၣ်ဒီးပျံၤ. အအိၣ်ဒီးပျံၤလီၤ. တၢ်မၤခီဒုန့ၣ်နီၤ နလဲၤကူထံဒုတန့ၢ်ဘၣ်, နမ့ၢ်လဲၤကူထံန့ၣ် တမၣ်ကအီၣ်နၤ. တၢ်မၤခီန့ၣ်နီၤ ဃိးသၣ်တခါန့ၣ် ဒ်သိးနကအီၣ်ဘၣ်အဂီၢ်န့ၣ် နဘၣ်မၤကကလီၤ. ဖဲန့ၣ်ခါအံၤဒီး ကၠီၤထံတၢၢ်န့ၣ်တဲထီၣ်ဝဲဒၣ်, ပှၤတၢ်တခါဒုးမ့ၢ်ဧါတမ့ၢ်ဧါသ့ၣ်ညါဘၣ်နီၤ, ပှၤတဲပၠးဝဲဒၣ်ယၤယဲယဲအံၤလီၤ, ယတဲကဒါယဲယဲအံၤလီၤနီၤ, ဝဲမ့တမ့ၢ်ဘၣ်ဟီဒီးဃ့ဝံသးစူၤသု. တၢ်ဃိသတးန့ၣ်ဒီး ကၠီၤထံထၢၣ်တဲဝဲဒၣ် ပျံၤမ့ၢ်အိၣ်ဒုးညီညီလီၤမၢ်နီၤ, ဒီးပျံၤမ့ၢ်အိၣ်န့ၣ်ညီညီန့ၣ်မ့ၢ်လံ. အဝဲကၠီၤထံထၢၣ်န့ၣ်တဲအီၤ, ယဲန့ၣ်ပျံၤတဘိန့ၣ် ကထီဖးယံာ်ညါဧါ, ထီလၢတဲတသ့တဲတဘၣ်ဝဲန့ၣ်, မ့ၢ်ကဲန့ၣ်ကဲထီၣ်လံ ယမၤဘၣ်ဝဲယၤ, နကမၤဒ်လဲၣ် ဒ်သိးနကအီၣ်ဘၣ်ဝဲဒၣ် ဃိၤတခိၣ်န့ၣ်အသၣ်န့ၣ်. ဖဲန့ၣ်ခါန့ၣ်ဒီး ကၠီၤထံထၢၣ်န့ၣ်တဲဝဲဒၣ် ကဲကွၢ်လံနီၤ ယကမၤပၠးသု, ပတဲဒိအံၤ ကမါအခၢၣ်သးန့ၣ် အိၣ်ဝဲဒၣ်ဒီးဃိၤတထူၣ်, မ့ၢ်ဝံၤဘျီဒုန့ၣ်နီၤ လၢအဝဲဒၣ်အဖီလာ်န့ၣ် အိၣ်ဝဲဒၣ်ထိနဲတမၣ်လီၤတမ့ၢ်ဧါ သုတဲမုၢ်ကန့ၣ်, အိၣ်ဝဲဒၣ်တမၣ် ယမ့ၢ်လဲၤကူထံဒုတမၣ်ကအီၣ်ယၤမ့ၤ. ဘၣ်ဆၣ်န့ၣ် ကၠီၤထံထၢၣ်ပၠးဝဲဒၣ်အဒိတဲာ်မးနီၤ, ကၠီၤထံထၢၣ်တဲအံၤ ပျံၤအိၣ်တဘိမ့ၢ်ဧါ, ပျံၤတဘိအံၤ နကၢထီၣ်ဖဲ ကမါကပၤသ့ၣ်တခိၣ်အံၤအခီၣ်ထံးဘျီန့ၣ်နီၤ, နဟးစၢ်တရံးဝဲဒၣ်ပျံၤ နသုတဲန့ၣ်ပျံၤတဘိန့ၣ် အထီလၢထီလၢတဲတသ့လၢၤဘၣ်မ့ၢ်ဧါ. တၢ်အဃိသတးန့ၣ်အံၤ နကၢဃာ်ဖဲသ့ၣ်တခိၣ်အံၤအခီၣ်ထံးလၢကျၢၤကျၢၤဘျီဒုန့ၣ်နီၤ, အဝဲဒၣ် နလဲၤတရံးဝဲဒၣ်ကမါတဘ့ၣ်န့ၣ် နတွံၢ်လီၤလၢပျံၤတဘိန့ၣ်, နတွံၢ်လီၤလၢပျံၤတဘိန့ၣ်လီၤဒီး နဟးတရံးဘျီဒီး နစိာ်ထီထီၣ်ပျံၤန့ၣ်နီၤ, စိာ်ထီထီၣ်စိာ်ထီထီၣ် နပာ်တရံးဝဲဒၣ်ကမါတဖျၢၣ်အံၤ ပာ်တရံးပာ်တရံးနီၢ်အဝီ 10 န့ၣ် ပာ်တရံးအဝီ 10 ဘျီန့ၣ်နီၤ, လၢပျံၤအိၣ်တီၢ်အကၠီၤခံနီၤ နဟဲက့ၤကၢဒီးတလိၣ်ဃီတီတီဖဲမုၢ်နကၢအလီၢ်န့ၣ်, မ့ၢ်ဝံၤဘျီန့ၣ်နီၤ ကဲဝဲဒၣ်ပျံၤန့ၣ်အိၣ်ခံဘိလီၤတမ့ၢ်ဧါ, ဖဲဝဲဒၣ် ဃိၤတခိၣ်န့ၣ်အခံဒီးလၢသ့ၣ်တခိၣ်အံၤအခီၣ်ထံးန့ၣ်, ဖဲန့ၣ်အခါန့ၣ်မးဒီး ကစီၤပၤပျဲၢ်တဖၣ်န့ၣ်တဲဝဲဒၣ်, ဖဲမုၢ်ဂုၢ်ပသရၣ်တဲပၢၢ်န့ၣ် ပနၢ်တပၢၢ်ဒီး, အဃိသတးန့ၣ်ဒီး ခဲခါအံၤဒီး ပှၤဝဲတဂၤတဲတၢ်ဘၣ်က့နီၤ, တၢ်ဒ်သိးတဲဒၣ်ဖိစၢ်န့ၣ်နီၤ အိၣ်ဒီးပျံၤဧဲ, ဒ်သိးကအီၣ်ဘၣ်ဃိၤသၣ်ဒီး နကၢဃာ်ပျံၤတခါန့ၣ်ဖဲ သ့ၣ်တခိၣ်ဘျီဒီး ကၢဃာ်လၢကျၢၤကျၢၤဘျီဒီး နလဲၤစၢ်တရံးန့ၣ်နီၤ တၢ်ပျံၤဟီဖးထီညါအံၤဒီး နစၢ်တရံးဝဲဒၣ်ကမါဖျၢၣ်န့ၣ် စၢ်တရံး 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 စၢ်တရံးဘျီဒီး နဟဲက့ၤကၢကဒါဒီးလၢ အဝဲတကပၤဘျီဒီး ပျံၤန့ၣ်ကဲထီၣ်ဝဲဒၣ် ခံဘိယါန့ၣ်နီၤ. ဒ်သိးသုတဲယၤမုၢ်ဂုၢ်သိးန့ၣ် တၢ်အုးမ့ၢ်ဧါအံၤ, တၢ်အုးန့ၣ်တဲရ့ၣ် ပှၤကညီမးလဲၤဂာ်သ့ဒီးအံၤ ပျံၤတခံဘိအံၤအလိၤအံၤ, ဖဲန့ၣ်ခါန့ၣ် မ့မ့ၢ်တၢ်အုးဘျီဒီး တၢ်အုးခံတၢ်အုးဒုန့ၣ် လဲၤဂာ်ဝဲပျံၤလိၤဘျီဒီး လဲၤဒဲးအီၣ်ဝဲဒၣ်ဃိၤသၣ်န့ၢ်ဝဲဒၣ်န့ၣ်, ယကဲန့ၣ်ဟီနီၤ, ပှၤမ့ၢ်ကဲနၤအံၤထံဆးလီၤမး, တၢ်မၤဟီဒုမ့ၢ်ဧါတမ့ၢ်ဧါဒု ပတသ့ၣ်ညါဘၣ်, ပကက့ၤစးကစၢ်စီၤပၤမ့ၢ် ပကက့ၤစးဝဲဒၣ်ပသရၣ်မးနီၤ. အဝဲတတဲပၠးကစၢ်စီၤပၤဘၣ် sorry ထးခိၣ်ယီၢ်စဲး, တၢ်ဝဲဒၣ် ကၠီၤထံတၢၢ်တသ့ၣ်ညါလၢအသုသ့ၣ်ကဲ ကစီၤပၤပျဲၢ်ဧဲ, ဒီးမ့ၢ်ကဲန့ၣ် ပကက့ၤစါကွၢ်ထံၣ်ဧါနီၤ, မ့ၢ်မ့ၢ်ဧါတမ့ၢ်ဧါမ့ၢ်ဝံၤမးဒီး ပကဟဲကဒါလၢနအိၣ်ဧါနီၤ. ပှၤမ့ၢ်ဝံၤလီၤဒီး အဝဲသ့ၣ်က့ၤကျီလၢစီၤပၤအိၣ်ဘျီဒီး က့ၤတဲပၠးဝဲဒ်သိးကၠီၤထံတၢၢ်မၤပၠးသုမၤဆါန့ၣ်ဘျီဒီး ပှၤကစီၤပၤတဲ Oh my God ထံဆးဒီးပှၤဝဲ တၢ်ဃိသတးန့ၣ်ဒီး ဖဲန့ၣ်တခါန့ၣ် တၢ်တပတီၢ်အံၤဘၣ်ဒီးလံနီၤ, အိၣ်တီၢ်ဒံးလၢခံတပတီၢ်ဒံးအဃိသတးန့ၣ် ဝံသ့ၣ်တဖၣ်န့ၣ်တဲဝဲဒၣ်ကဲ, ခဲခါအံၤဒု အတၢ်ဝံၤခံပတီၢ်ဒံးလီၤ, အိၣ်တီၢ်ဂ့ၤလၢအလီၢ်ခံတပတီၢ်ဒု နကဘၣ်ဆါကွၢ်မ့ၢ်ဝံၤမး နဟးက့ၤကိးလၢနူၢ်ပူၤသ့န့ၣ်လီၤနီၤ. ပှၤဖဲန့ၣ်ခါဒု ကၠီၤထံတၢၢ်ဒုအိၣ်ဃဲးဃဲးနၤ, ကစီၤပၤအီၤဒုဟးဃုကူၣ်ထီၣ်တၢ်လၢသီတခါဒီးနၤဧၢ ပျၢ်န့ၣ်, ပျၢ်န့ၣ်ခါန့ၣ်နီၤ အဝဲကၠီၤထံတၢၢ်န့ၣ် ပှၤဖဲန့ၣ်ခါဘျီန့ၣ်နီၤ ကစီၤပၤန့ၣ်တဲလီၤဝဲဒၣ် အပျဲၢ်လၢသီတမျိုးဒီး, လၢသီတမျိုးနာ်က့ အဝဲဒၣ် မ့ၢ်လဲၤတုၤလၢကၠီၤထံတၢၢ်မး ပကတဲပၠးက့လီၤနီၤ. ဖဲန့ၣ်ခါန့ၣ်နီၤ ပှၤကစီၤပၤပျဲၢ်သီန့ၣ်နီၤ ကစီၤပၤတဲလီၤ ကၢ်ခီကၢ်ခီကၢ်ခီဝံၤဘျီဒီး အဝဲသ့ၣ်ဟဲလီၤလၢ အသုသ့ၣ် ကၠီၤထံတၢၢ်အိၣ်ဒီးလံနၤ, ဟဲတုၤလၢကၠီၤထံတၢၢ်အိၣ်ဘျီဒီး ပှၤကၠီၤထံတၢၢ်ဧၢ, ပှၤနပီတၢ်မၤဟါတခါန့ၣ်ဘၣ်ဒီးလံနၤ, တၢ်ဃိသတးန့ၣ်ခဲခါဒု ပှၤမ့ၢ်နၤဒုနၤကနးနၤ နကဲပှၤလၢပီတၢ်ဖးဖျဲးတဂၤညါနၤ, တၢ်ဃိသတးန့ၣ်ဒီး အဝဲဒၣ် တၢ်တဘျီညါအံၤ အဝဲပကအိၣ်တီၢ်အံၤလီၢ်ခံတဘျီလီၤ. တၢ်တဘျီအံၤမ့ၢ်ဝံၤလီၤ လၢခံပတဟဲမၤစိာ်နၤနီတဘျီဘျီလၢၤဘၣ်. ဒီးသ့ဝဲယၤ နမၤန့ၢ်လီၤ ဘၣ်နီတမံၤဝဲလဲၣ်. တၢ်ဃိသတးန့ၣ်ဒီး ပှၤလၢခံဘျီဒုန့ၣ်ဒီး ကၠီၤထံတၢၢ်န့ၣ်တဲဝဲဒၣ် ကဲ ယကဘၣ်မၤဒီးမနုၤဒုလီၤ လၢခံတပတီၢ်န့ၣ်. ကဲ လၢခံတပတီၢ်န့ၣ်နီၤ ဒ်သိးအဝဲဒၣ်ပကတဲနၤ ဒ်သိးသီခါန့ၣ် အအီၣ်ဆိလၢမုၢ်ထူၣ်န့ၣ်လၢပှဲၤနၣ်ရံၣ်လဲၣ်နသ့ၣ်ညါ, ဒီး 12 နၣ်ရံၣ်ဧါ, မုၢ်ထူၣ်ပှၢ်လံကံန့ၣ် သီခါကဘၣ်အီၣ်ဆိဒီး လၢန့ၣ်သီခါတပၤန့ၣ်နီၤ အဝဲဒၣ်လဲၤဟံးစိန့ၣ်နီၤ အဝဲဟးက့ၤယီၤဝဲဒၣ်ဒီး အဟးက့ၤကၠီၤဝဲဒၣ်ဒီးအစိ, မ့မ့ၢ်လၢအဝဲဒၣ်ပတဲဒိအိၣ်ဒီးတိၤတဘိနီၤ, ထံကျိတဘိ အိၣ်လၢတိၤတဘိ, တိၤတဘိန့ၣ် ကကြီဝဲဒၣ်ပှၤကညီတဂၤလီၤ. ဖဲန့ၣ်ခါန့ၣ် ပှၤစီၤပၤပျဲၢ်သၢဂၤန့ၣ် တဲဝဲဒၣ်ကၠီၤထံတၢၢ်, ကဲသီခါတပၤ မ့ၢ်ဝံၤလီၤဒီး ကီၤလၤဖုပှၢ်ဟးယီၤဆါတၢ်တဂၤ အဝဲယီၤဝဲဒၣ်ဒီးနၤခံဖျၢၣ်. ဖဲန့ၣ်ခါန့ၣ်နီၤ သီခါတပၤန့ၣ် အိၣ်လၢထံဝၢ်ခီဝဲတပၤ, မ့ၢ်ဝံၤလီၤန့ၣ်နီၤ လၢကီၤလၤဖဲအတီဆါတၢ်တဂၤန့ၣ်အီၤဒုး အိၣ်ဝဲဒၣ်လၢတိၤခၢၣ်သးတီတီလီၤ. တိၤတဘိန့ၣ်အီၤဒုးန့ၣ်နီၤ ကကြီဝဲဒၣ်ပှၤကညီတဂၤလီၤ. တၢ်ဃိသတးန့ၣ် လၢအဝဲဒၣ်သီခါအီၤဒုး ကဘၣ်ဟးက့ၤလၢထံဝၢ်ခီဒ်သိးမုၢ်ထူၣ်လံ 12 နၣ်ရံၣ်မ့ၢ်ဘၣ်န့ၣ် ကဘၣ်ဟးက့ၤအီၣ်ဆိလီၤ. လၢ 12 နၣ်ရံၣ်ဘၣ်ဟးက့ၤမ့ၢ်တတုၤဘၣ်ဒီး အဝဲကနီၤကး. တၢ်ဃိသတးန့ၣ် ဖဲအဝဲသ့ၣ်ဟးက့ၤလၢတိၤလိၤခါန့ၣ်နီၤ ဘၣ်တိၢ်နီၣ်လိာ်သးသၢဂၤန့ၣ်လီၤ. ကဲဝဲဒၣ်ပှၤတီဆါတၢ်တဂၤ မ့ၢ်ဝံၤလီၤဒီး ပှၤလၢဃၣ်ဃၢၤတဂၤန့ၣ်နီၤ အိၣ်ဒီးပှၤတီဆါတၢ်တဂၤ, ပှၤတီဆါတၢ်တဂၤန့ၣ်အီၤဒုးကီၤလၤ အအိၣ်ဝဲဒၣ်တၢ်ခၢၣ်သး, မ မ့မ့ၢ်လၢထံကျိဝၢ်ဝဲတပၤအီၤဒုန့ၣ် အိၣ်ဝဲဒၣ်ဒီးဖုသီခါ, လူဝဲတကပၤအီၤဒုဒီး အိၣ်ဒီးတၢ်ဖုပှၢ်တဂၤက့နၤ, တၢ်ဃိသတးန့ၣ် တိၤတဘိန့ၣ်ဟီဒုန့ၣ် ပလဲၤလိာ်သးတသ့ဘၣ် အပီကြီဝဲဒၣ်တဂၤလီၤ. ဖဲန့ၣ်ခါန့ၣ် ကဲ ဒ်သိးဖုသီခါန့ၣ် ကဟးက့ၤအီၣ်ဘၣ်ဆိအဂီၢ်န့ၣ် နကမၤကလဲၣ်. အီ နတဲယၤန့ၣ် အိၣ်ဝဲဒၣ်ဖုသီခါတပၤ ကီၤလၤတဂၤဒီး တၢ်ဖုပှၢ်လၢဃၣ်ဃၢၤတဂၤ, အဝဲသ့ၣ်တပၣ်န့ၣ်အီၤဒီး ကဘၣ်ဟးက့ၤအရေးပေါ်ဒ်သိးသိးလီၤ, ကဘၣ်ကဲဝဲဒၣ်အရ့ဒိၣ်ဒ်သိးသိးလီၤ. အဝဲတဂၤနာ်ဂ့ၤ 12 နၣ်ရံၣ်မ့ၢ်ဘၣ် ဘၣ်ဟးက့ၤလၢဝၢ်ဃီတပၤ, အဝဲတဂၤနာ်ဂ့ၤ 12 နၣ်ရံၣ်မ့ၢ်ဘၣ်န့ၣ်နီၤ ဘၣ်ဟးက့ၤလၢဝၢ်ဃီတပၤ, ဒ်သိးသီခါန့ၣ် ကက့ၤအီၣ်ဘၣ်ဆိလၢအနၣ်ရံၣ်လၢအဆၢကတီၢ်ဘၣ်ဘၣ်အဂီၢ်န့ၣ် ဘၣ်မၤဒ်လဲၣ်န့ၣ်, ဖဲန့ၣ်ခါန့ၣ်နီၤ ကၠီၤထံတၢၢ်န့ၣ် ဆိကမိၣ်ထီၣ်ဝဲဒၣ်, ကဲန့ၣ် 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 ကဲန့ၣ်ဝံၤလီၤဒုဒီး တၢ်လၢကီၤလၤဖုပှၢ်တဂၤန့ၣ် အဝဲအံၤ အယိးဆါတၢ်န့ၣ် အအိၣ်ဒီး အယိးဝဲဒၣ်နၤခံဖျၢၣ်မးနီၤ, အလီၢ်ခံတဖျၢၣ် အမဲာ်ညါတဖျၢၣ်, အီ တၢ်တခါန့ၣ် ညီညီလဲၣ်, ဒီးညီညီန့ၣ်မ့ၢ်လံ ဘၣ်မၤကလဲၣ်လီၤ. ဒီးဖုသီခါဆ့ၣ်နီၤလၢနၤဝဲတဖျၢၣ်ပူၤဃဲး, တၢ်ဖုပှၢ်လၢဝဲတဂၤဒီး ဆ့ၣ်နီၤဖဲနၤဝဲတဖျၢၣ်ပူၤဃဲး, မ့ၢ်ဒီးကီၤလၤဖုပှၢ်န့ၣ် ယိးထီၣ်လၢအခၢၣ်သးတီတီလီၤဒီး အဝဲဃၣ်တရံးသးဘျီဒီး နၤက့ၤလၢကျဲ ယၤက့ၤလၢကျဲဒီး ညီညီဖိလီၤဒီး မ့ၢ်အဘၣ်က့ဧါ ဘၣ်တဘၣ်သ့ၣ်ညါဘၣ်နီၤ, ပကက့ၤဆဲးကွၢ်စါယါနီၤ, မ့ၢ်ဘၣ်မးဒီး ပကဟဲတဲကျၢၤနၤလၢခံတဘျီဒီး, အီ ကွၢ်လၢသုလီၤ မ့ၢ်ကဲန့ၣ်. ဖဲန့ၣ်ခါန့ၣ်ဒီး ပှၤကစီၤပၤပျဲၢ်တဖၣ်န့ၣ်က့ၤဒီးလံနၤ, ကစီၤပၤပျဲၢ် ပှၤယတဲမ့ၢ်သုနၢ်ပၢၢ်ယၤသ့ၣ်ညါ, ပှၤတဲပျဲယၤကဲန့ၣ်အဃိသတးန့ၣ် ယတဲလီၤ, မ့ၢ်မ့ၢ်ယၤတမ့ၢ်ယၤတသ့ၣ်ညါဘၣ်နီၤ, တၢ်ဃိသတးန့ၣ်ဒီး အဝဲဆိကမိၣ်လၢ ပှၤတဲယၤကဲန့ၣ် ယတဲပျဲကဒါပှၤခံကဲန့ၣ်လီၤနီၤ, မ့ၢ်ကမၣ်ဟီဒီးဝံသးစူၤ, တၢ်ဃိသတးန့ၣ်ဒီး ပှၤကစီၤပၤပျဲၢ်တဖၣ်န့ၣ်က့ၤတုၤဒီးလၢ ကစၢ်စီၤပၤအိၣ်ဘျီဒီး တဲထီၣ်ဝဲဒၣ် ကစၢ်စီၤပၤဧၢနီၤ, ကဲ ဒ်သိးနတဲတိၤအသိးန့ၣ် ပလဲၤတဲအီၤ, မ့ၢ်ဘျီဒီး အဝဲဟ့ၣ်ဝဲဒၣ်အတၢ်စံးဆၢန့ၣ်နီၤ, ဖဲန့ၣ်အခါန့ၣ် အဝဲတဲပျဲဝဲဒ်သိးကၠီၤထံတၢၢ်တဲပျဲအီၤမဆါန့ၣ်လီၤနီၤ, တၢ်သီခါတဖၣ်န့ၣ်ဟးက့ၤ အဝဲဒၣ်ကီၤလၤဖုပှၢ်တဂၤန့ၣ်ဟးက့ၤ, မ့ၢ်လီၤတၢ်ဖုပှၢ်လၢဝဲတဂၤဒီး အရ့ဒိၣ်ဘၣ်ဟးက့ၤလၢဝဲတကပၤအံၤဒီး တဲဒၣ်ပိၢ်စၢ်န့ၣ်ဒီး တိၤတဘိန့ၣ်အီၣ်ကြီတဂၤလီၤ, တဂၤလၢတမိၣ်သးက့ၤလီၢ်ခံဘၣ်ဒီး တလီၤဆီဘၣ် ကီၤလၤဖုပှၢ်မၢဝၢ်လီၤဖဲ အဝဲယိးဆါတၢ်နၤခံဖျၢၣ်န့ၣ်ပူၤတဂၤတဂၤလီၤဒီး ကီၤလၤဖုပှၢ်ယိးဒီး ကီၤလၤဖုပှၢ်ဃၣ်တရံးသးဘျီဒီး ဘၣ်ဝဲဒၣ်တဂၤလၢလီၢ်တဂၤလၢလီၢ်ကဲန့ၣ်နီၤ, ပှၢ်ဖဲန့ၣ်အခါန့ၣ် ကစီၤပၤတဲဘၣ်လံ ဘၣ်လံ, မ့ၢ်တဘျီညါအံၤပှၤတဂၤန့ၣ် နလဲၤကိးန့ၢ်အီၤသ့လံ မ့ၢ်ဟဲပာ်လၢဝ့ၢ်ပူၤန့ၣ်, ဖဲန့ၣ်အခါန့ၣ်ဒီး တၢ်ဆါကွၢ်ဝဲဒၣ်သၢဘျီလၢာ်န့ၣ် ဘၣ်ဝဲဒၣ်သၢဘျီလၢာ်လီၤအဃိသတးန့ၣ်ဒီး ဝံၤလၢအကါတၢ်ဃၣ်ဃၢၤတဖၣ်န့ၣ် တတဲဝဲဒၣ်တၢ်နီတမံၤလၢၤဘၣ်န့ၣ်, တတဲဝဲဒၣ်တၢ်နီတမံၤဘၣ်ဘျီဒုဒီး ပှၢ်လၢခံတနံၤဘျီဒုဒီး ပှၢ်ကစီၤပၤပျဲၢ်သၢဂၤန့ၣ်ဟဲလီၤလံနၤ, ပှၢ်နၤဝဲဒၣ်ဒုတမံၤတမံၤဒု ပဟဲဆါကွၢ်နၤဒုသၢဘျီအံၤနီၤ နပီညါဘၣ်သၢဘျီလၢာ်လီၤ. ယပီဘၣ်သၢဘျီလၢာ်န့ၣ်မ့ၢ်လံ, တၢ်မုာ်ခီဒုန့ၣ် အဝဲဘၣ်မနုၤဃိသုဟဲဆါယၤတတးဘျီတးဘျီခါအံၤသုဟဲဒီးလံ မ့ၢ်သုကဆါလၢသီတမံၤဒီးဟီဧါ, ဆါလၢသီဒုတမ့ၢ်လၢၤဘၣ် မ့ၢ်ဘၣ်တဲနၤတီတီန့ၣ်နီၤ ပကတဲနၤတၢ်မ့ၢ်တၢ်တီလီၤ. ပဟဲလီၤလၢတဝီပူၤအံၤနီၤ ပသိးဝဲဒၣ်ဆ့ကၤဒ်သိးပှၤတဝီဖိသိးလီၤ. ဘၣ်ဆၣ်န့ၣ် ပတကဲပှၤတဝီဖိဘၣ် ပကဲဝဲဒၣ်ကစီၤပၤသဲးအပျဲၢ်မူကၠံမၤယၤသ့ၣ်တဖၣ်န့ၣ်လီၤ. ဟ့, ဒီးသုကဲလၢကစီၤပၤပျဲၢ်ညါသုဟဲဆါပသီထုးပှၤညီဖှီၣ်သံလံၤဂီၤဒ်သိးယၤလၢ ဘၣ်မနုၤအဃိလဲၣ် နၤန့ၣ်နကဲပှၤသူပှၤပှိၤမး, ကစၢ်စီၤပၤသ့ၣ်ညါဘၣ်နဂ့ၢ်လၢထးလံ ပှၤဒွးကွၢ်န့ၣ်နီၤ, ပှၤဒွးကွၢ်န့ၣ် တယုာ်တမီၢ်ဘၣ်န့ၣ် ပှၤသူပှၤပှိၤကပၢၢ်ထီၣ်ဝဲဒၣ်တဂၤအဃိသတးန့ၣ်ဒီး အဝဲဒၣ်ပဟဲဃုနၤဘၣ်ဘျီဒီး ပဆါကွၢ်နၤယဲန့ၣ်လီၤ. ခဲခါအံၤန့ၣ် နမၤဝဲဒၣ်ဘၣ်လၢာ်ကၠီပျီလံ, လၢအပူၤကွံာ်န့ၣ် နမၤဆၢတဲာ်န့ၢ်ပှၤညီ နမၤန့ၢ်ပှၤညီဒီးပှၤဃုဒၣ်သ့ၣ်မနၤ ဒီးတကးသ့ၣ်မနၤ ပှၤဃုကျီၢ်ဖိ ပှၤဃုပနၢ်ဝဲတၢ်ဒိၣ် နဒွးန့ၢ်ပှၤညီန့ၣ် ပှၤတၢ်ဘၣ်ကိးဂၤဒဲးလီၤ. အဃိသတးန့ၣ် နဂ့ၢ်နကျိၤန့ၣ် ဟူထီၣ်ဝဲဒၣ်ဝ့ၢ်တဖျၢၣ်အံၤ နူၢ်ဖျၢၣ်ပူၤန့ၣ် ဖးဒိၣ်ညါ. တၢ်ဃိသတးန့ၣ်ဒီး တုၤလၢပှၤဒွးဝဲဒၣ်လီၤဒီး ဟူထီၣ်ဝဲဒၣ်လၢကစီၤပၤနၢ်ပူၤလီၤဒီး ကစီၤပၤန့ၣ်မၢပဟဲကိးနၤန့ၣ်လီၤ. ကဲကဲကဲ မၤယုာ်မၤနီၢ်နသးဒံး နလဲၤမ့ၢ်တလဲၤဘၣ်လဲၣ်. ခဲအံၤဒု ယကဲဝဲဒၣ်ပှၤဖှီၣ်ဖိဖိၣ်ဃဲဖိတဂၤလီၤဒီး ကစီၤပၤမးကိးယၤမိၣ်သးထံၣ်ယၤဒံးဒု လိၣ်ဝဲလဲၣ်နၤ ယလဲၤသ့ဝဲသုနီၤ. ဖဲန့ၣ်အခါန့ၣ် ဝဲပျးထီၣ်ဝဲဒၣ်ကစီၤပၤပျဲၢ်ခံလီၤဒီး တဲဝဲဒၣ်တမုၢ်တကိးတဖၣ်န့ၣ် ဘၣ်ကိၢ်တဂ့ၤနၤဝဲ, ယကဟးက့ၤဟးလၢသုအိၣ်ဒံး အိၣ်ခိးယၤဖဲဖဲမးမးနီၤ. ဖဲန့ၣ်အခါန့ၣ် အတကိးပှၤကွၢ်ကျီၢ်ဖိတဖၣ်န့ၣ်တဲအီၤ ပှၢ်ဖဲန့ၣ်အခါန့ၣ် အဝဲသ့ၣ်လဲၤလံနီၤ. လဲၤပျးကစီၤပၤခံဘျီဒီး တုၤလၢကစီၤပၤထံၣ်ဘၣ်အီၤဘျီဒီး ပှၢ်ကစီၤပၤကွၢ်ဝဲဒၣ်ကၠီၤထံတၢၢ်အမဲာ်သၣ်န့ၣ် ဘၣ်ဒီလၢအမဲာ်သၣ်အီၤဒီး ကၠီၤထံတၢၢ် နဘၣ်ဒီမးလၢကစၢ်စီၤပၤတဂၤဃီလီၤမုၢ်လီၤကၢၤ အသ့ၣ်ပာ်သူၣ်ပာ်သးဘျီဒီးတဲဝဲဒၣ်, ဘၣ်ဒီဘၣ်ဒီတသ့ၣ်ညါဘၣ် ယဲဒၣ်ဒု ကဲဝဲဒၣ်ဖိၣ်ဃဲလီၤမး ဖဲတဝီဖျၢၣ်ပူၤအံၤ ဒီးနမိၢ်နပၢ်မး အအိၣ်ဒံးဧါ. ယမိၢ်ယပၢ်ဒုအအိၣ်နီၤ အဝဲအိၣ်ဝဲဒၣ်လၢကစၢၢ်ခီၣ်ထံးတလိၣ်န့ၣ် တၢ်မၤကစၢၢ်ခီၣ်ထံးဖဲလဲၣ်ဒိၣ်ဖဲလဲၣ်လူၢ်အီၤဒုဒီး နံၣ်လၢလါယုာ်ဘျီဒုဒီး ကစီၤပၤန့ၣ်တနီၤဘၣ်လၢၤက့ၢ်ဘၣ်. ဘၣ်ဆၣ်နာ်ဂ့ၤဂ့ၤ အဝဲန့ၣ်ဒု အဝဲကဲဝဲဒၣ်ကစီၤပၤလံၤခွါလီၤနီၤ တၢ်လၢကၠီၤထံတၢၢ်န့ၣ်. တၢ်ဃိသတးန့ၣ်ဒီး ကဲ ခဲအံၤဒု နသုကိးယၤဝံၤလံနီၤ နသုကမၤကလဲၣ်န့ၣ် တဲလၢ ယဘၣ်မၤစၢၤသုမနုၤဒုလဲၣ်. ဖဲန့ၣ်အခါန့ၣ် ကစီၤပၤတဲ ကဲကဲကဲ အိၣ်ခိးဘၣ်စၢၤ ဆူညါတနွံမး ဟဲက့ၤအိၣ်ဘှံးအိၣ်သါဖဲအီၣ်မ့ၤအီတၢ်အီၣ်ဘၣ်တၢ်မ့ၢ်ဝံၣ်မ့ၢ်ဆၢ နမ့ၢ်ဘျ့ထီၣ်သွါထီၣ်မးဒီး တၢ်လၢပကဘၣ်မၤန့ၣ် ပကတဲလီၤနၤယါနီၤ. လၢခံတနံၤဘျီဒုန့ၣ်နီၤ အဝဲဒၣ်ပှၤ ဝဲဒၣ်ကၠီၤထံတၢၢ်န့ၣ် အိၣ်ဘၣ်လၢကစီၤပၤနူၢ်လံယါန့ၣ်, အီၣ်ဘၣ်ဒၣ်ဝံၣ်ဝံၣ် ကးဘၣ်ဆ့ကူဆ့ကၤသဲးဂ့ၤဂ့ၤယါန့ၣ်, ပှၤကူဘၣ်ဒၣ်သဲးဂ့ၤဂ့ၤ ဒၢးဘၣ်ခီၣ်ဖံးသဲးဂ့ၤဂ့ၤဘျီဒုဒီး ပှၤ အဝဲအိၣ်ဝဲမုာ်က့ၢ်လီၤနၤဧၢ, တုၤလၢခံတနံၤလီၤန့ၣ် အခါဘၣ်လံနီၤ, ပှၤဝဲဒၣ် ပျၢ်န့ၣ်နီၤ အဝဲဒၣ် ကစီၤပၤန့ၣ်ကိးထီၣ်ဝဲဒၣ်ပှၤဝံဖိကၢ်ဖိ ပှၤဒွးတၢ်ဖိသ့ၣ်တဖၣ်န့ၣ် ဒီဒူၣ်မ့ၢ်ဝံၤလီၤဒီး အမိၢ်ကံမၤယၤဒီးအပျဲၢ်လၢအဒုးတၢ်ဖျဲးဖျဲးသ့ၣ်တဖၣ်န့ၣ် ကိးကိးဝဲဒၣ်ဃဲး, ကိးဝဲဒၣ်ဒီဒူၣ်ဘျီဒုန့ၣ်ကဲနီၤ အဝဲဒၣ် ခဲခါအံၤဒု တၢ်တဘျီညါအံၤနီၤ ပကစးကွၢ်ဝဲဒၣ်ပှၤလၢ အဝဲအဒွးတၢ်မ့ၢ်တီတဂၤဒီး ယကပာ်လၢယပျဲၢ်ခီၣ်ထံးမး ယကပာ်လၢယစုထံး ယကပာ်လၢအဝဲကဲဝဲလၢအဒွးတၢ်ဖျဲးလၢကတၢၢ်လီၤ. ခဲခါန့ၣ် ပကပြၢဝဲဒၣ်ပှၤလၢ ဝံဝံသ့ၣ်တဖၣ်အံၤအိၣ်ဝဲဒၣ်အါဂၤမး တၢ်ဃိသတးန့ၣ် ပကဒွးအံၤလၢအဝဲသ့ၣ် ဒွးတၢ်ဘၣ် ပကဃုထၢထီၣ်အံၤမးနီၤ ကဃုထီၣ်ထီၣ်အံၤဝဲဒၣ်လၢအဒွးတၢ်ဖျဲးဖျဲးလၢကတၢၢ်တဂၤဘျီန့ၣ် ကပာ်ဝဲဒၣ်လၢအခီၣ်ထံးန့ၣ်လီၤနီၤ. ပှၤဖဲန့ၣ်ခါန့ၣ်နီၤ အဝဲဒၣ် ကစၢ်စီၤပၤန့ၣ်တဲဝဲဒၣ် တၢ်လၢသုဒွးဘၣ်န့ၣ်ဒွး မ့ၢ်တၢ်ဒုးလၢခံဘျီတဘျီပကဘၣ်ဒုးအံၤန့ၣ် မ့ၢ်ပကနၢၤဧါတနၢၤဧါ. ဖဲန့ၣ်ခါန့ၣ်နီၤ ဝံလၢဃၣ်ဃၢၤသ့ၣ်တဖၣ်န့ၣ် ဒွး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 ဘျီဒုန့ၣ်နီၤ ဖဲန့ၣ်ခါန့ၣ် ဒွးဝဲဒၣ်ဒုတဲဝဲဒၣ်လၢကနၢၤကိးဂၤဒဲးလီၤ. ဘၣ်ဆၣ်န့ၣ် အဝဲသ့ၣ်တဲအါန့ၣ်ဘၣ်နီၤ အဝဲသ့ၣ်တဲဝဲဒၣ်န့ၣ်နီၤ ပမ့ၢ်လဲၤဒုးတၢ်တဘျီအံၤန့ၣ် ပကနၢၤ ဘၣ်မနုၤဃိလဲၣ် ခဲခါအံၤ နဖိမုၣ်အိၣ်လၢတအိၣ်လၢၤဘၣ်အဃိသတးန့ၣ် ပကနၢၤလီၤတံၢ်လံနီၤ ပှၤဒွးတဂၤဂၤ ပှၤတဲလၢနၢၤ ပှၤဒွးတဂၤဂၤ ပှၤတဲလၢနၢၤ ဘၣ်အံၤလၢကၠီၤထံတၢၢ် ကၠီၤထံတၢၢ်ဒွးတဘျီဃီန့ၣ် ပှၢ်နၤ ဝဲကစၢ်စီၤပၤဧၢနီၤ မ့ၢ်ဘၣ်တဲနၤတီတီဒု ယဲယဒွးဒုဟဲထီၣ်တမျိုးအံၤ နာ်က့ပကနၢၤဒုမ့ၢ် တၢ်ဒုးတဘျီအံၤနီၤ ယမ့ၢ်တပာ်ဘၣ်ဒုတနၢၤဘၣ်. ပှၢ်ဖဲန့ၣ်ခါန့ၣ် မ့ၢ်မ့ၢ်တၢ်က ဒီးဝံလၢဃၣ်ဃၢၤသ့ၣ်တဖၣ်ဒုတဲဝဲဒၣ်လၢကနၢၤ ဘၣ်ဆၣ်န့ၣ် အဝဲလၢမတၤဂၤမ့ၢ်ပာ်နၢၤ မတၤဂၤမ့ၢ်ပာ်နၢၤအီၤဒုတတဲက့ၤဘၣ်. တၢ်မုၢ်ခီဒုန့ၣ်နီၤ ဖဲန့ၣ်ခါန့ၣ် ကၠီၤထံတၢၢ်တဲဝဲဒၣ်ကစီၤပၤလၢ တၢ်ဒုးတဘျီအံၤ သးမ့ၢ်ပာ်မးကနၢၤလီၤ. သးမ့ၢ်တပာ်ဘၣ်ဒုတနၢၤဘၣ်. တၢ်ဃိသတးန့ၣ် ဒ်သိးကလီၤတံၢ်ယၤတလီၤတံၢ်ယၤန့ၣ်နီၤ အဝဲဒၣ်ကစီၤပၤန့ၣ်တဲဝဲဒၣ် ဒ်သိးလီၤတံၢ်ယၤတလီၤတံၢ်ယၤ မတၤဂၤဒွးတၢ်ဘၣ် မတၤဂၤဒွးတၢ်ဘၣ်လဲၣ်န့ၣ်နီၤ အဝဲဒၣ်တၢ်တဘျီညါအံၤ ယကကွဲးဆၢအီၤဝဲဒၣ်လံာ်လၢကစီၤပၤနူၢ်ဝဲတဒူၣ်န့ၣ်အိၣ်န့ၣ် မ့ၢ်လီၤယကဃ့ဒုးကဒါတၢ်လၢအီၤမး ပလဲၤဒုးတၢ်တဘျီညါအံၤ အဝဲဒၣ်နတလိၣ်လဲၤဘၣ် ကၠီၤထံတၢၢ် နကဘၣ်အိၣ်တီၢ်ဖဲနူၢ်လီၤ. တုၤလၢပလဲၤဒုးမ့ၢ်တနၢၤဘၣ် လၢခံတဘျီန့ၣ် ပကလဲၤဒုးကဒါဒီးနၤဒီး မ့ၢ်ပာ်လၢနၤမ့ၢ်နၢၤမးဒီး အဝဲဒၣ်မတၤဂၤဒွးတၢ်ဘၣ် မတၤဂၤဒွးတၢ်ဘၣ် တၢ်ဃိသတးန့ၣ် အဝဲဒၣ် ပကဆၢတဲာ်အံၤမးနီၤ မ့ၢ်ဝံၤလီၤမး ပကဃုထၢထီၣ် ပှၤလၢအဒွးတၢ်ဘၣ်လၢကတၢၢ်လၢနူၢ်တဖျၢၣ်အပူၤန့ၣ်လီၤနီၤ. ပှၢ်ဖဲန့ၣ်ခါန့ၣ်နီၤ ကစီၤပၤဆၢလံာ်ဝံၤလီၤဒီး ပှ့ၤဒီးဖဲန့ၣ်ခံသီသၢသီဘျီဒီး လဲၤဒုးတၢ်လံ လဲၤဒုးတၢ်ဒီးကစီၤပၤတပျၢ်လဲၤဝဲဒၣ် ကၠီၤထံတၢၢ်ဘၣ်နီၤ ကၠီၤထံတၢၢ်ဒီးဘၣ်အိၣ်လၢနူၢ်န့ၣ် ကွၢ်ကၠိတၢ်လၢ အဝဲဒၣ်နူၢ်ပူၤန့ၣ် အိၣ်ကၠိလၢအိၣ်လၢနူၢ်လီၤဒီး ကွၢ်ကၠိတၢ်လၢပှၤလဲၤဒုးလိာ်သးတကပၤန့ၣ် ပှၢ်တၢ်တနံၤန့ၣ် ကစီၤပၤခံဖှဲးန့ၣ် တဝီ ကစီၤပၤနူၢ်ခံဖျၢၣ်န့ၣ် ရဲၣ်လိာ်သးတၢ်ပျီတဘ့ၣ်န့ၣ် အကတီၢ်ဘျီန့ၣ်နီၤ ဒုးလိာ်သးလံ ဒုးလိာ်သးဒ်သိးလၢညါန့ၣ်နီၤ အူထီၣ်ကွဲးဧါ ဒိထီၣ်တဖုဧါ ဒိထီၣ်မနုၤလဲၣ် အူထီၣ်လီၤထီၣ်ဒုးလိာ်သးသီၣ်ညါကျိကျိကျါကျါကျ့ကျ့ကျါကျါ ကဆီကိးကသ့ၣ်ကိးကလၢ်နၤ ဘၣ်ဆၣ်န့ၣ်နီၤ တၢ်ဒုးတဘျီန့ၣ် အိၣ်ထိန့ၢ်ပှၤသံလီၤ ဘၣ်ဆၣ်န့ၣ် တနၢၤနီတခီခီဒီးဘၣ်နၤ တနၢၤနီတခီဘၣ်လီၤဒီး နၤဂုၤလီၤခံ ယၤဂုၤလီၤခံဘျီဒီး လၢခံကွဲးကျၢလိာ်သးလၢာ်လံလီၤနၤ ကဒုးလၢခံတဘျီဒီးမးယါနီၤ လၢမ့ၢ် ready ဒီးလၢခံတဘျီမးဒီး ပကဆှၢလိာ်သးတၢ်ပရၢဒီး ပကဒုးလိာ်သးလီၤယါနီၤ ပှၢ်ဖဲန့ၣ်ခါဒီး ကၠီၤထံတၢၢ်ဒုးအိၣ်လၢနူၢ်ပူၤန့ၣ်ဃဲ တၢ်စ့ဖိဘျီန့ၣ် မုၢ်ဟါလီၤဘျီန့ၣ်နီၤ ကစီၤပၤဖှဲးသ့ၣ်ဟးက့ၤလံနီၤ အပျဲၢ်ဘၣ်ဒိတဖၣ်န့ၣ် ဘၣ်ဒိလၢသံတီၢ်တဖၣ်န့ၣ်သံတီၢ် မ့ၢ်ဘျီဒီးလၢတသံဘၣ်ပၣ်န့ၣ် ဟးက့ၤဝဲဒၣ်န့ၣ်နီၤ ဖဲန့ၣ်ခါန့ၣ်နီၤ ပှၢ်ကၠီၤထံတၢၢ်န့ၣ်လဲၤတဲဝဲဒၣ် ကစၢ်စီၤပၤ မၤသးဒ်လဲၣ် တၢ်ဒုးတဘျီညါအံၤ ပှၢ်နၤ တၢ်ဒုးတဘျီညါဒုး ဝံသ့ၣ်တဖၣ်န့ၣ် တဲဝဲဒၣ်လၢကနၢၤ ဘၣ်ဆၣ်န့ၣ်တနၢၤဘၣ် အဃိသတးန့ၣ်ဒီး ကဲထီၣ်ဒီးသယံၤပှဲၤဒီးလီၤနၤ တၢ်ဃိသတးန့ၣ် ပမ့ၢ်ဘၣ်တဲနၤတီတီန့ၣ်နီၤ ကၠီၤထံတၢၢ် ကစီၤပၤလၢနူၢ်ဃၣ်ဃၢၤတနူၢ်န့ၣ် ယဒုးဒၣ်လၢအီၤအံၤခံဘျီလံ အိၣ်တနၢၤနီတဘျီဘျီ အိၣ်ဝဲဒၣ်အသယံၤလဲလဲလီၤ တနၢၤနီတဘျီဘျီဘၣ် ယတဲသုဝံၤလံ မ့ၢ်ပာ်လၢယၤန့ၣ်နၢၤလံတဘျီညါဒုး ဒီးပာ်လၢနၤလၢပာ်လၢနၤဆူညါတဘျီ ပကွၢ်လၢပပှၤနီၣ်ဂံၢ်သ့ၣ်မနုၤ မ့ၢ်ပှဲၤမ့ၢ်ဘၣ်ဂီၢ်ဒီးလၢကၠီပျီမးဒီး ပကလဲၤဃ့ဒုးဒီးယၤနီၤ ပှၢ်လၢခံတနံၤဘျီန့ၣ်န့ၣ်နီၤ ကၠီၤထံတၢၢ်န့ၣ် အိၣ်အိၣ်အိၣ် ပကတဲလဲၣ် ပူၤထီၣ်ဒီးပှဲၤဒီးဖဲန့ၣ်ကဘၣ်တနံၣ်မးနီၤ ပှဲၤဒီးဖဲန့ၣ်ကဘၣ်တနံၣ်ဘျီဒီးလၢခံဘျီန့ၣ်နီၤ ပှၢ်ကစီၤပၤသ့ၣ်မနုၤ ready လံနီၤ အဖုကစီၤပၤန့ၣ် ကၠီၤထံတၢၢ်အဖုကစီၤပၤန့ၣ် ready လၢကဘၣ်လဲၤဒုးတၢ်လၢခံတဘျီဒီးလံ တၢ်ဃိသတးန့ၣ်ဒီး ပှၢ်ကတဲာ်ကတီၤထီၣ်သုးမုၢ်သုးဘိလီၤဒီး ကွဲးကြၢးအီၤလံာ်လၢ ကစီၤပၤတဃၣ်ဃၢၤတနူၢ်န့ၣ်အိၣ်ဒီးလံနၤ တၢ်မၤဟီတၢ်တဘျီညါဒုး ကၠီၤထံတၢၢ်ဒုးပာ်လံ ကၠီၤထံတၢၢ်ဒုး တမၤတၢ်နီတမံၤဘၣ် မၤလၢဒီတဘိလီၤ မၤလၢဒီတဘ့ၣ်လီၤ ဒီးအဝဲထံတၢၢ်လၢအကပၤတဖျၢၣ်ဘၣ်ဟီဒီး ကသ့ၣ်တဒုဘၣ်ဟီန့ၣ် တၢ်ပိၢ်ထီၣ်တၢ်န့ၣ် လဲၤအိၣ်ခိးလိာ်သးလံနီၤ ကွဲးဆၢတၢ်ပရၢလၢကစီၤပၤနူၢ်ဃၣ်ဃၢၤတဖျၢၣ်န့ၣ်အိၣ်ဘျီဒီး ကဒုးလိာ်သးယါနီၤ ဟဲရဲၣ်လိာ်သးလၢတၢ်ပျီကတီၢ်တကီဝါတကီဝါဒီးလံဘၣ်န့ၣ် အူထီၣ်ကျိၣ်အူထီၣ်ကွဲးမနုၤ ဒိထီၣ်မျိာ်ဒိထီၣ်မနုၤလဲၣ် မ့ၢ်ဝံၤဘျီဒုန့ၣ် ဝၢ်လီၤဒုးလိာ်သးဒီးလံနီၤ ဒုးယါန့ၣ် ဖဲန့ၣ်ခါန့ၣ် ကစီၤပၤအီၤဒုးတၢ်ဒ်သိး ပှၤမ့ၢ်ဒုးအါန့ၣ်နီၤ ကစီၤပၤသ့ၣ်တဖၣ်န့ၣ် တန့ၢ်ဒုးဘၣ် ဘၣ်ကွၢ်ကၠိတၢ်မ့ၢ်အပျဲၢ်န့ၣ် ဒုးတၢ်ပျဲၢ်ပျဲၢ်ပျဲၢ်ယဲလီၤ ဘၣ်နီထီၣ်ပျဲၢ် ဘၣ်သုးလီၤပျဲၢ် ဘၣ်နီထီၣ်ပျဲၢ်ယဲန့ၣ်မး ဖဲန့ၣ်ခါန့ၣ် ကစီၤပၤန့ၣ်နီထီၣ်ဆိဝဲဒၣ်အပျဲၢ်တသိး နီၣ်ထီၣ်ဝဲဒၣ်အပျဲၢ်တသိးလီၤဒီး ဒုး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 လီၤဒီး အပျဲၢ်တသိးန့ၣ် လီၤဘိကလၢာ်လီၤဒီး နီၣ်ထီၣ်လၢခံတသိး, နီၣ်ထီၣ်လၢခံတသိးဘျီဒီး ပှၢ်အပျဲၢ်ပၢ်န့ၣ်ဒုးဒုးဒုး အိၣ်လၢန့ၣ်ပာ်န့ၣ်ဒုးဒုး နၤဒုးယၤဒုး နၤဒုးယၤဒုး သံတနီၤသံဒီး အပျဲၢ်လီၤစှၤဘျီဒီး နီၣ်ဒီးတသိးဒီး ဖဲန့ၣ်ခါန့ၣ်ဒီး ကၠီၤထံတၢၢ်တဲဝဲဒၣ် ကစၢ်စီၤပၤ ဒီးနတပျၢ်လီၤယၤနီတဘျီဒံးဧါ, လၢန့ၣ်နပျဲၢ်တဖၣ်န့ၣ် သံကလၢာ်လီၤဒီး ပှၢ်ဖဲန့ၣ်ခါန့ၣ်ဒီး တၢ်တဘျီန့ၣ်နီၤ ကစၢ်စီၤပၤန့ၣ်တဲ ကဲ တၢ်တဝီညါဒီးဘၣ်ဂ့ၤနၤလီၤ, မၤလၢအဂ့ၤကတၢၢ်ဝံၤလီၤနီၤ. ဖဲန့ၣ်ခါန့ၣ်နီၤ ပှၢ်တၢ်ဒ်သိး ပှၤဒုးလိာ်သးခံလၢညါဒီး ပၢ်ဒီးကဆီပၢ် ပၢ်လၢကသ့ၣ်ပၢ် ပၢ်လၢလ့ၣ် ပၢ်လၢကျီၢ် ပၢ်အမျိုးစုံဝဲနီၤ. ဖဲန့ၣ်ခါန့ၣ် ကၠီၤထံတၢၢ်ဝၢ်လီၤပယီၤလၢပှၤမဲာ်ညါလၢကတၢၢ်လီၤ. လၢဒီတဘ့ၣ်ဝၢ်လီၤပယီၤန့ၣ် လူၤကျီညါ ကွၢ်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  ကျီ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  တုၤလၢအကသ့ၣ်ဒ့န့ၣ်လီၤဃံၤဒီး အဝဲညီညါလၢကသ့ၣ်အဃၣ်ဃၢၤတဖၣ်န့ၣ်နီၤ ပှၢ်ဒ်သိးလၢအနီၢ်ဆံးခါ အဝဲဟးညိလၢသ့ၣ်ခံသ့ၣ်တဖၣ်န့ၣ်နီၤ အပၢ်ကွၢ်ဝဲဒၣ်လီၤဃာ်လၢတၢ်အုးဒု. ဖဲန့ၣ်ခါန့ၣ်ဒီး ကစီၤပၤကွၢ်ကၠိဝဲဒၣ် ဝဲ ကၠီၤထံတၢၢ်ဒုးညါ ကၠီၤထံတၢၢ်ဟးညိညါလၢကသ့ၣ်ခိၣ်ထံထံ လၢကဆီခိၣ်ထံထံ လၢကျီၢ်ခိၣ်ထံ ညိဒုးညိဒုးညိဒုး ဒုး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  တဘျီဃီန့ၣ် ပှၢ်လဲၤညိဝဲဟီတုၤလၢ ကစီၤပၤလၢလူၤလၢ အဝဲတနူၢ်န့ၣ် အအိၣ်န့ၣ်လၢကဆီခိၣ်န့ၣ် ကၠီၤယါဒီး အဝဲနဲၣ်ဝဲဒၣ်ကဆီ နဲၣ်ဝဲဒၣ်ကစီၤပၤတဂၤန့ၣ် အကိာ်ဘိတဃဲၤန့ၣ် ကဲ ကစၢ်စီၤပၤဧၢနီၤ ယတအဲၣ်ဒိးမၤသံနၤဘၣ်. မၢဂ့ၤဝဲဒၣ်နပျဲၢ်တဖၣ်န့ၣ် ပာ်လီၤက့ၤတၢ်စုကဝဲၤဒ်အီၤ နမ့ၢ်တပာ်ဘၣ်ဒီး ယကဘၣ်မၤသံနၤလီၤနီၤ. ပှၢ်တၢ်အဝဲညိဖျဲးယဲဒၣ် ဟးညိညါကွံာ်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  လၢကသ့ၣ်ခိၣ်ထံကဆီထံ ညိပယီၤလၢကစီၤပၤအိၣ်ဘျီဒီး နဲၣ်ပယီၤကစီၤပၤတဂၤန့ၣ် ကိာ်ဘိလၢဒီဘျီဒီး တုၤလၢကစီၤပၤန့ၣ် မၢထီၣ်ဝဲဒၣ်အပျဲၢ်ဖဲအကတီၢ်ခံဂၤန့ၣ် အူထီၣ်ဝဲဒၣ်ကွဲးန့ၣ် သီၣ်သၢပီ ပီ ဘျီန့ၣ်ဒီး ပှၢ် နၢ်ဟူလၢကစီၤပၤပျဲၢ်တဖၣ်န့ၣ် နၢ်ဟူဝဲဒၣ်လၢ အအိၣ်ဝဲဒၣ်အသ့ၣ်ဖှဲးတပၤန့ၣ်ဒီး ကစီၤပၤလၢအဝဲသ့ၣ်လဲၤဒုးဝဲတဖှဲးန့ၣ်မ့ၢ်နီၤ အဖှဲးန့ၣ်အူထီၣ်ဒၣ်လၢ ဘၣ်ပာ်လီၤစုကဝဲၤလံအဃိသတးန့ၣ်ဒီး အဝဲသ့ၣ်ပာ်လီၤဝဲဒၣ်စုကဝဲၤဘျီဒီး တူၢ်ဝဲဒၣ် ဟ့ၣ်ဆူဘျီဒီး တူၢ်ဃာ်ဝဲဒၣ်လၢာ်ကၠီပျီနီၤ. ဖဲန့ၣ်ခါန့ၣ် ကၠီၤထံတၢၢ်တဲဝဲဒၣ် ကဲ ကစၢ်စီၤပၤဧၢနီၤ ယၤဒုး ယတအဲၣ်ဒိးမၤသံတၢ်ဘၣ် တၢ်မုၢ်ခီဒုး ခါခါအံၤဒီး ဒ်သိးယတဲနၤ နပာ်လီၤန့ၣ်ဒီး အဝဲယစံးဘျုးစံးဖှိၣ်နၤဒိၣ်မးလီၤ. ဖဲန့ၣ်ခါန့ၣ်ဒီး ကၠီၤထံတၢၢ်ညိလီၤလၢကဆီခိၣ်ဘျီဒီး ဘါလီၤဝဲဒၣ်ကစီၤပၤတဂၤန့ၣ်ဘျီဒီး ဟးက့ၤဝဲဒၣ်န့ၣ်နီၤ. ဟးက့ၤလၢပှၤကျါန့ၣ် ပှၢ်ဖျါညါလီၤဃာ်မးဒ်သိးလၢ ပှၤဒူပှၤကိးကဲကဲနၤဝဲန့ၣ် ဖျါညါလၢ slow motion န့ၣ်. ဖဲန့ၣ်ခါန့ၣ် အဖုကစၢ်စီၤပၤကွၢ်ကၠိအီၤညါ ပှၢ်သးပှၤတဂၤဒုးကနၤမး ဒ်သိးအဝဲဟီဝဲဒၣ် အဝဲကၢ်ဝဲဒၣ် အဝဲဒွးဝဲဒၣ်အသိးန့ၣ် မ့ၢ်ပာ်လၢအီၤမးဒီး အဝဲကနၢၤဒီး အဝဲနၢၤညီတပှၢ်တၢၢ်လီၤမးနီၤ. ပှၢ်ကတဲဒီးလၢအချ့ဒီးလၢခံဘျီဒီး အဝဲသ့ၣ်လဲၤဒုးဒၣ်နၢၤဘျီဒီး ဟးက့ၤသူၣ်ဖှံသးညီဝဲဒၣ်န့ၣ်နီၤ တကူၣ်သ့ၣ်န့ၣ်လၢနူၢ်န့ၣ်. ဖဲန့ၣ်ခါန့ၣ် ကစၢ်စီၤပၤန့ၣ် ကိးဃီၤဝဲဒၣ်ကၠီၤထံတၢၢ် နၤဒုးနီၤ ခီၣ်ထံးခါန့ၣ် နဒွးတၢ်ဖျဲးအဃိသတးန့ၣ် ယကပာ်နၤလၢဝံလၢအကၢ်တၢ်ဒွးတၢ်ဖျဲးလၢကတၢၢ်ညါ. တၢ်မုၢ်ဟီန့ၣ် ခါခါအံၤ နဒုးတၢ်ဒီးဖျဲးအဃိသတးန့ၣ်ဒီး ယကပာ်ပနီၣ်အံၤနၤလၢ ပှၤလၢအဒုးတၢ်ဖျဲးလၢကတၢၢ်လၢယသုးမုၢ်သံၣ်ဘိသ့ၣ်တဖၣ်အံၤ အကျါခဲလၢာ်ခဲဆ့န့ၣ် နဝဲဒၣ်နကဘၣ်ပၢဝဲဒၣ်သုးမုၢ်သံၣ်ဘိသ့ၣ်တဖၣ်အံၤလီၤ. ကဲ အဝဲဒၣ်နဆွေနမျိုး နပုၢ်နဝဲၢ် နမိၢ်နပၢ်မ့ၢ်အိၣ်န့ၣ် နမုၣ်တကိးသ့ၣ်မနုၤမ့ၢ်အိၣ်န့ၣ် လဲၤကိးန့ၢ်ကိးဂၤဒဲး ဟးက့ၤကိးဖှိၣ်အံၤလၢ အဝဲဒၣ် ယနူၢ်ပှ့ၤခဲလၢာ် ယကဒုးအိၣ်သုလၢတၢ်လီၢ်တၢ်ကျဲ, ယကကွၢ်ထွဲသု ယကလုၢ်အီၣ်သု ကနးနးလီၤ. တၢ်လၢအဲၣ်ဒိးမၤန့ၣ် မၤန့ၢ်ခဲလၢာ်လီၤ. ဖဲန့ၣ်ခါန့ၣ်ဒုး ကၠီၤထံတၢၢ်ဒုး ဆိကမိၣ်ဝဲဒၣ် ပှၢ်ဘၣ်ပိာ်ဒၣ်ဝဲဒုး ယမိၢ်ဒီးယပၢ်ခံဂၤန့ၣ် ဘၣ်အိၣ်ညါလၢပှၢ်ပူၤန့ၣ် ဖးယံာ်လံ. တၢ်ဃိသတးန့ၣ်ဒုး တၢ်တနံၤညါဒုး ယဘၣ်က့ၤကိးဝဲဒၣ်ယမိၢ်ယပၢ်လီၤနီၤ. ဖဲန့ၣ်ခါန့ၣ်နီၤ ကၠီၤထံတၢၢ်တဲဝဲဒၣ် ကဲ ယကက့ၤကိးဝဲဒၣ်ယမိၢ်ယပၢ်လီၤ. တၢ်တဘျီညါ ယမ့ၢ်က့ၤကိးဝဲဒၣ်ယမိၢ်ယပၢ်န့ၣ် ယလိၣ်ဘၣ်ဝဲဒၣ်သုးမုၢ်သံၣ်ဘိ အဂၤ 7000 ဘၣ်လဲၤပၠးယခံနီၤ. ဖဲန့ၣ်ခါန့ၣ်ဒီး အဝဲဒၣ်ကစီၤပၤန့ၣ်တဲဝဲဒၣ် ဒီး ကၠီၤထံတၢၢ်ဧၢ, နမ့ၢ်က့ၤကိးဝဲဒၣ်နမိၢ်နပၢ်ဒီး ယကလဲၤပၠးနခံမး တန့ၢ်ဧါ. အိ ကစၢ်စီၤပၤဝဲ တၢ်မ့ၢ်တကၢၢ်သးဘၣ် မ့ၢ်အဲၣ်ဒိးလဲၤဒုးလဲၤန့ၣ်လီၤမး ကစၢ်စီၤပၤ. ဖဲန့ၣ်ခါန့ၣ်ဒီး ပၠးအီၤလီၤသးခံဒီး သုးမုၢ်သံၣ်ဘိသ့ၣ်မနုၤလၢာ်ကၠီပျီဘျီဒီး ပှၤမၤလၤကပီၤဝဲဒၣ်တဝီတဖျၢၣ်န့ၣ်ပူၤန့ၣ်နီၤ ပှၤတဲဝဲဒၣ်လၢကဲ တၢ်တနံၤညါန့ၣ်နီၤ ဝဲဒၣ် သုးခိၣ်ကၠီၤထံတၢၢ်တဂၤအံၤနီၤ ဒုးဒၣ်ဖျဲးအဃိသတးန့ၣ်ဒီး ကဲထီၣ်ဝဲဒၣ်သုးလၢအခိၣ်ဘၣ်ပၢပြးဝဲဒၣ်သုးသ့ၣ်တဖၣ်အံၤအဃိသတးန့ၣ်ဒီး တၢ်တနံၤညါအံၤ က့ၤက့ၤကိးဝဲဒၣ်အမိၢ်ဒီးအပၢ်အဃိသတးန့ၣ်ဒီး ပှၤဝၤဒီတဝီန့ၣ်သးခုဝဲဒၣ်န့ၣ်လီၤနီၤ. ကန့ၣ်ဒုးဒီးကသ့ၣ်ဒီးကဆီလဲၤညါဒီဒူၣ်လၢပှၢ်မုၢ်သီထိပူၤန့ၣ်လီၤနီၤ. က့ၤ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  လဲၤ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 တုၤလၢပှၢ်မုၢ်သီထိလ့ဘ့ၣ်ပှၢ်တဘ့ၣ်န့ၣ်အကျါဘျီန့ၣ်နီၤ. ဖဲန့ၣ်ခါန့ၣ် ကၠီၤထံတၢၢ်န့ၣ်လဲၤလၢတၢ်မဲာ်ညါဒီး ကၠီၤထံတၢၢ်န့ၣ်က့ၤစံၣ်လီၤဘျီဒီး ဝါ အမိၢ်ဒီးအပၢ်ဖးထွံၣ်မံၤန့ၣ်ကွၢ်ဝဲဒၣ်အီၤ ပှၤတဂၤအံၤဘၣ်ဒီလၢယဖိခွါမးလဲၣ် တၢ်မုၢ်ပှၢ်ဧၢ. ဖဲန့ၣ်ခါန့ၣ် အမိၢ်ဒီးတၢ်သးပှၢ်ထီၣ်အံၤလံ တၢ်ဖဲန့ၣ် တၢ်အဖိခွါအိၣ် 20 ဘျဲၣ်လံဘျီဒီး အမိၢ်ဒီးအပၢ်န့ၣ်သးပှၢ်ထီၣ်အံၤဒီး ဒီးယဝၤဖးထွံၣ်မံၤဧၢ ယကွၢ်ဒီးဘၣ်ဒီယဖိခွါ, ယဖိခွါဒီးအကူအကၤတကပြုၢ်ကပြီၤကဲကဲဒီး တၢ်မုၢ်ခီဒီးလၢခံဂၤဒီး ဒီမါဝၤခံဂၤန့ၣ် ကွၢ်ထံကွၢ်ထံဒီးထံၣ်ဝဲဒၣ်လၢကပၤန့ၣ်လၢထံတၢၢ်တဖျၢၣ်အီၤဒီး မ့ၢ်ဝဲယၤ ပဖိခွါဝဲယၤ ပှၤဖုပှၢ်ဧၢ, နကွၢ်စါဒ်အကပၤန့ၣ် အဝဲဝံဝဲဒၣ်လၢထံတၢၢ်လၢဖုယံၤသ့ၣ်ဟ့ၣ်အီၤလၢညါတဖျၢၣ်န့ၣ်ထံၣ်ယၤ. ဖဲန့ၣ်ခါန့ၣ်မးဒီး ကၠီၤထံတၢၢ်ကဲ မိၢ်ဒီးပၢ်ဧၢ သုအဆိကမိၣ်ထီရၣ်တဂ့ၤ ကဲယၤလီၤ. တၢ်တနံၤညါအံၤ ယဟဲက့ၤကိးက့ၤသုလၢ ယကက့ၤကိးသုလၢနူၢ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ် ကစီၤပၤနာ်က့ဟဲလီၤလံနီၤ အပျဲၢ်ဘၣ်ဟဲယီၤပယၤလၢ ဒ်သိးအဝဲယီၤတၢ်တခါန့ၣ်ခိၣ်န့ၣ်, အပျဲၢ်ဟဲယီၤဘျီဒုန့ၣ် ဟဲတုၤဖဲလီၤဒီး ဖဲလဲၣ် ကၠီၤထံတၢၢ်, နတဲနမိၢ်နပၢ်နလိၤဆူလဲၣ်, ယကကွၢ်စါမဲာ်သၣ်တဘျးက့ၤ, မ့ၢ်နကဲပှၤသူပှၤပိာ်ဒီတဂၤညါဒု နမိၢ်ဒီးနပၢ်နာ်က့ဒု ကဘၣ်မ့ၢ်ပှၤကနးက့ၤလီၤသုနီၤ. ဖဲလဲၣ် ကစၢ်စီၤပၤကကွၢ်စါတဘျးနီၤ. ဖဲန့ၣ်ခါန့ၣ်ဒီး ကစၢ်စီၤပၤကွၢ်ဝဲဒၣ် တၢ်တဂၤအံၤမ့ၢ်လၢယဖိမုၣ်ဟီမုၢ်နီၤ. ဖဲန့ၣ်ခါန့ၣ်ဒီး ကစီၤပၤဖိမုၣ်နာ်က့ကွၢ်ထီၣ်ဝဲဒၣ်အပၢ်မဲာ်သၣ်န့ၣ်ဒီး လီၤဃာ်လၢယပၢ်ကစီၤပၤဟီမုၢ်နီၤ. ဖဲန့ၣ်ခါန့ၣ်ဒီး လၢခံဘျီဒီးကစီၤပၤန့ၣ်စံးဝဲဒၣ်, နၤန့ၣ် နကဲဝဲဒၣ်ကစီၤပၤဖိမုၣ်တမ့ၢ်ယၤ လၢညါခါန့ၣ်. မ့ၢ်လီၤ ကစၢ်စီၤပၤဧၢ, လၢညါခါန့ၣ် ယကဲဝဲဒၣ်ကစၢ်စီၤပၤလီၤ. ခီပညီယပၢ်တဂၤန့ၣ် တအဲၣ်ကွံယၤဘၣ်အဃိသတးန့ၣ်ဒီး ဟဲလီသံယၤလၢလ့ဖျၢၣ်ယၤခီၣ်ထံးန့ၣ် ယဘၣ်အိၣ်ဝဲဒၣ်တုၤလၢခါခါန့ၣ်လီၤ. ဖဲန့ၣ်ခါန့ၣ်မးဒီး ကစၢ်စီၤပၤန့ၣ်တဲဝဲဒၣ်အပျဲၢ်တဖၣ်န့ၣ် ကဲကဲကဲ ပာ်လီၤယၤ ပာ်လီၤယၤနီၤ. ကစၢ်စီၤပၤန့ၣ်လဲၤဃီၤလၢအဖိမုၣ်အိၣ်ဘျီန့ၣ်ဒီး ဖိမုၣ်ဧၢနီၤ, ပၢ်ဒုးလၢနၤအီၣ်ဘၣ်ဝဲဒၣ်ဝံသ့ၣ်တဖၣ်န့ၣ်အဃိဒီး ဟဲမၤဘၣ်ဖိမုၣ်ကဲလီၤနီၤ. ဖဲန့ၣ်ခါန့ၣ် ဖိးဟုလီၤသးဒီဖိပၢ်ခံဂၤန့ၣ်ဟီနီၤ, လၢဖါထွံၣ်မံၤအီၤဒုးကွၢ်တၢ်ယဲန့ၣ် မ့ၢ်ဘၣ်မၤယဲလီၤယဲလီၤ. ဒီးဖိမုၣ် နဝၤန့ၣ်ဖဲလဲၣ်တဂၤလဲၣ်. ဖဲန့ၣ်ခါန့ၣ်ဒီး အဝဲကစီၤပၤဖိမုၣ်န့ၣ်နဲၣ်အီၤဝဲဒၣ်အံၤ ယဝၤန့ၣ်ကဲဝဲဒၣ်ဖါထွံၣ်မံၤတဂၤအံၤလီၤ. ဖဲန့ၣ်ခါန့ၣ်ဒီး ကစီၤပၤထံၣ်ဖုးအဝဲအမၤဒ်အဝဲဖုးဆၢဖုးညီဒီး ဒီးယမါတဂၤဆူၣ်ဒ့ထီရၤလီၤ. တဲတဘၣ်အံၤဘၣ် ယကဟဲထံၣ်လိာ်သးလၢအီၤဖဲန့ၣ်ဒီး ယထီၣ်ပှၢ်လိၤဒီးဖဲဒီး ကဲဝဲဒၣ်ဝဲဒၣ်ဖိအိၣ်တဂၤန့ၣ် အိၣ်ဝဲဒၣ်နလံၤခွါကၠီၤထံတၢၢ်န့ၣ်မ့ၢ်, မ့ၢ်ကဲကၠီၤထံတၢၢ်န့ၣ်ယလံၤလီၤမ့ၢ်နီၤ. ပၢ်ဧၢ နဖိအိၣ်ဝဲဒၣ် ကၠီၤထံတၢၢ်န့ၣ်နလံၤလီၤ ပၢ်ဧၢ. ပှၢ် ဖဲန့ၣ်ခါန့ၣ်ဒီး ကစီၤပၤနာ်က့ ဖုလံၤဧၢနီၤ, ဖုတသ့ၣ်ညါလၢနၤနီတစဲးစဲးဘၣ်, ဖုမ့ၢ်သ့ၣ်ညါလၢနၤယၤ ဖုတမၢနလဲၤဒုးတၢ်ကဲကဲန့ၣ်ဘၣ်နီၤ, ကစၢ်ကစၢ်ဖုလံၤဧၢ, ဖဲနလဲၤဒုးတၢ်ခါနမ့ၢ်သံဘၣ်ဖုဒုးနီၤ ဖုဒုးတထံၣ်ဘၣ်အလံၤခွါလၢၤဘၣ်နီၤ. ပှၢ် ဖဲန့ၣ်ခါန့ၣ်နီၤ ပှၢ်သူၣ်ဖှံသးညီလံ ထံၣ်ဘၣ်က့ၤလိာ်သးအဃိသတးန့ၣ်ဒီး လၢခံဘျီဒုးန့ၣ်ဒီး ဟးက့ၤကိးက့ၤဝဲဒၣ်လၢနူၢ်ပူၤ ကိးဃုာ်ဒီးဖုယံၤသ့းကၠီ, ဖုယံၤသ့းနာ်က့ ဘၣ်ကဲထီၣ်ဝဲဒၣ်ပှၤဂ့ၤပှၤဝါဖဲနူၢ်ဖျၢၣ်န့ၣ်ပူၤယဲ, တၢ်မၤဒီးအဝဲအိၣ်ဖဲနူၢ်ပူၤနာ်က့ဒီး မ့ၢ်အဲၣ်ဒိးလဲၤဟးထိးဒီးလဲၤ, မ့ၢ်ဘၣ်သးဟးက့ၤဒီးဟးက့ၤ, မ့ၢ်ဘျီန့ၣ်နီၤ ကၠီၤထံတၢၢ်နာ်က့ၤကိးဝဲဒၣ်ဒီးအတကိးလၢပှၤကွၢ်ကျီၢ်ဖိသ့ၣ်တဖၣ်န့ၣ်ဒီး အဆွေအမျိုးဒီးခဲသ့ၣ်မနၤခဲလၢာ်ခဲဆ့ဘျီဒီး ဟးက့ၤအိၣ်ဖှိၣ်ဝဲဒၣ်ဖဲနူၢ်ဖျၢၣ်န့ၣ်ပူၤဘျီန့ၣ်ဒီး ပှၢ် သူၣ်ဖှံသးညီအိၣ်မုာ်ဆိးပၢၤဘျီဒုးန့ၣ်ဒီး ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ကဲ အဝဲဒၣ် ဖိၣ်ဃဲကၠီၤထံတၢၢ်ဒီးအဖုကစီၤပၤအပူၤဒုးကတၢၢ်ဝဲဒၣ်ဖဲလီၤနီၤ. ယတကိးခွါတဂၤန့ၣ် တဲပျဲယၤအသိးဒီး ယတဲက့လီၤ. မ့ၢ်ကမၣ်ဟီဒီး အဝဲဒၣ်အဝံသးစူၤယၤနီၤ. တၢ်ဃိသတးန့ၣ် တမံၤတမံၤဂ့ၤ တၢ်ဘျုးသုဖးဒိၣ်ကံနီၤ. ကိးဂၤဒဲး မိၢ်ပၢ်ဖံဖုလၢကနၣ်အံၤတၢ်သ့ၣ်တဖၣ်န့ၣ်နီၤ တၢ်ဘျုးဖးဒိၣ်နီၤ. ကဲ ဒ်သိးယတဲတ့ၢ်သုသ့ၣ်န့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.